ညီတၢ်စံၣ်ဃဲၤတဲဃဲၤနီၤ, ဖါသးတီမ့ၢ်ပှၤပံဝၤကျၢၤနီၤ, အိၣ်ဖျဲၣ်ပၣ်ဃုာ်ဒီးသီသံၣ်မဲာ်နီၤ. အဃိန့ၣ် တမံၤတမံၤဝဲဒီး ပတတဲအါတဲကၢ်လၢၤဘၣ်နီၤ, ဒီပုၢ်ဒီဝဲၢ် ပကလဲၤလၢတၢ်တဲလီၤနၤ. ပှၤတၢ်နၤ တၢ်တဲဝဲလူၤပျၢၤတဘျီနီၤ, ပှၤတဝီဖးဒိၣ်အိၣ်ဝဲတဖျၢၣ် တဲဝဲ. တဝီဖးဒိၣ်တဖျၢၣ်န့ၣ် နၤလီၤဘီလီၤမုၢ်နီၤ, တဝီဒိၣ်မးတဲဝဲ, သနာ်က့န့ၣ် အိၣ်ဝဲဒၣ်လၢစီၤပၤတၢ်ပၢလီၤနီၤ, တဝီဖျၢၣ်န့ၣ်တဲဝဲ. နာ်သက့ဖဲတဝီဖျၢၣ်န့ၣ်အပူၤန့ၣ် အိၣ်ဒီးတၢ်ဒီမိၢ်ဝၤခံဂၤနီၤ, အိၣ်ဝဲဒၣ်လၢတဝီဖးဒိၣ်န့ၣ်အဃၢၤန့ၣ်တဲဝဲ. ဘၣ်မနုၤဃိလဲၣ်, နံၣ်လိာ်သးပှၤဖှီၣ်ဖိယာ်ဖိ ပှၤမုၣ်ကမဲဖိဃဲနီၤ, မ့ၢ်ဝဲအဝၤန့ၣ်နီၤ, မ့ၢ်ဝဲဒၣ်ပှၤဖိၣ်ဃဲနီၤယ့ၣ်လီၤ. အမါနာ်က့သ့ၣ်န့ၣ်နီၤ, မ့ၢ်ဝဲဒၣ်ပှၤဖိၣ်ဃဲလီၤ တဲဝဲ, အိၣ်ဝဲလၢတဝီဃၢၤန့ၣ်. အိၣ်ဝဲဒၣ်ဒီးအစံာ်လီၢ်တက့ၢ်က့ၤနီၤ, သနာ်က့နၤ ကျီၢ်ပနၢ်နီၤ, ဘၣ်ဃးလၢတၢ်ဖိတၢ်လံၤကထဲအီၣ်တၢ်ကမၤအီၣ်တၢ်တအိၣ်ဘၣ်တဲဝဲ. ဘၣ်ဖဲတၢ်စူၤခါအဆၢကတီၢ်န့ၣ်နီၤ, လဲၤငါန့ၢ်ဝဲပှၤကျီၢ်ပှၤပနၢ်န့ၣ်နီၤ, ငါဝဲမ့ၢ်ဝံၤန့ၣ် ဘၣ်လၢပှၤမၤဘုမၤဟုမ့ၢ်ဝံၤန့ၣ်တဲဝဲ, ပှၤဃ့ဝဲဘုပှဲၤနၤပှဲၤနၤလဲၣ်နီၤ, ကဘၣ်ဟ့ၣ်က့ၤဝဲကျီၢ်ပနၢ်လၢငါဝဲသ့ၣ်တဖၣ်န့ၣ်အလဲၤတဲဝဲ. မၤဝဲဒ်န့ၣ် တနံၣ်ဘၣ်တနံၣ်, တနံၣ်ဘၣ်တနံၣ်နီၤ, တၢ်ဒီမိၢ်ဝၤခံဂၤန့ၣ် အိၣ်မူဝဲဖှီၣ်ဖှီၣ်ယာ်ယာ်ကီကီခဲခဲနာ်က့သ့ၣ်န့ၣ်နီၤ, ဘၣ်ဃးလၢတၢ်အ့ၣ်လိာ်ဆိးက့လိာ်သးဒုး တအိၣ်နီတဘျီဘၣ်တဲဝဲ. အ့ၣ်လိာ်ကွံလိာ်သးဂ့ၤမးလီၤနီၤ. မၤဝဲဒ်န့ၣ် ယံာ်ထီၣ် ယံာ်ထီၣ်ယံာ်ထီၣ်လီၤန့ၣ်နၤ, တဲဝဲအမါန့ၣ်ဟဲဒၢထီၣ်နီၤ. အမါန့ၣ်တၢ်တနံၤနီၣ်ထီၣ်သးနၤဧၢ, ဒီးဘှီနၤဧၢ, နဒီးမဲာ်ထံမဲာ်နိပျၢ်နၤ, ပှၤအဝၤန့ၣ်ကွၢ်လီၤဝဲအမါန့ၣ်နၤ သ့ၣ်ညါဝဲလံ. အလၤ တဲဝဲ ဒ့မုၣ်ဧၢ, တဲဝဲ နဒၢအသု နတၢ်အံၤလီၤတူၢ်လီၤဆီဘၣ်သရၣ်မးနၤ. ပှၤသးမၤတပ့ၢ်ဘၣ်နၤဧၢ ကၠီ တဲဝဲ, သးဘူၣ်သးဘှီး သးသူၣ်လီၤဘှံးသးလီၤဘှံး မဲာ်မူနါဝ့ၤနၤ. ပှၤဒီး ပျိၢ်ဆါယီၢ်ဆါရၣ်မး တဲဝဲ, အိၣ်ဘှံးအိၣ်ဘှံးနၤ, ဒ့မုၣ် တဲဝဲ ဘၣ်ကျီနဒၢဧါ တဲတဘၣ်ဘၣ်နၤ. ပှၤနာ်သက့သ့ၣ်နၤဧၢ, ဒ့မုၣ် သနာ်က့ဒီးနဒၢထီၣ်နီၤ, သးတၢ်ဆိကမိၣ်မ့ၢ်တကမၣ်ဘၣ်န့ၣ်နီၤ, အိၣ်ခိးသးကလဲၤကိးန့ၢ်ဝဲဒၣ် မုၢ်ဂၤနီတဂၤနီၤ, မၢဟဲဖီၣ်ကွၢ်နသွံၣ်ဒီးမၤကွၢ်နၤဒံးနီၤ. ဆၢကတီၢ်ဂၤန့ၣ် အါတက့ၢ်လၢပှၤသူဝဲဝိစၢၤသ့ၣ်တဖၣ်လီၤ တဲဝဲ. အဝၤန့ၣ်လဲၤလီၤဝဲလၢတဝီပူၤန့ၣ်နီၤ, လဲၤဃ့ဝဲတၢ်မၤစၢၤဒီးမုၢ်ဂၤဖဲန့ၣ်တဂၤဒီးယ့ၣ်နီၤ, ဘၣ်ဃးလၢဒုးအိၣ်ဖျဲၣ်ပှၤဖိတကပၤန့ၣ်နၤ, လဲၤကိးန့ၢ်ဝဲဒီးဃ့ဝဲတၢ်မၤစၢၤန့ၣ် ဟဲတုၤဖဲအဟံၣ်န့ၣ်တဲဝဲ. ခဲန့ၣ်ဘျီန့ၣ် မုၢ်ဂၤန့ၣ်ကွၢ်လီၤဝဲဃဲ ဃဲဃဲ, အိ ဖိဒိၣ်မုၣ်ဧၢ နဒၢအသု နကဲမံနီၤနီၤ, မုၢ်ဂၤကဖီၣ်ကွၢ်နဟၢဖၢဒံးတဲဝဲ. အဝဲစံၣ်ဝဲဒၣ်နီၤ, ဖိဒိၣ်မုၣ်ဂၤဟၢဖၢယၢ်ခီယၢ်ခီ မၤကွၢ်ဝဲမူးနီၢ်နီၢ်လီၤမးနီၤ, ဒ်သိးသ့ၣ်ညါဝဲအသိးတၢ်လဲၤခီဖျိအိၣ်န့ၣ်တဲဝဲ, ဖီၣ်ကွၢ်ဝဲသွံၣ်ကျိၤ ဖီၣ်ကွၢ်ဝဲကွၢ်ဝဲန့ၣ်တဲဝဲ. အိ ဖိဒိၣ်ဧၢ နမါဒုးဒၢထီၣ်လံနီၤ, သနာ်က့န့ၣ်နၤ, မုၢ်ဂၤဒီးသးခုစၢၤနၤက့နီၤ, သုထီၣ်ပှၢ်ဒီးဖးယံာ်ဖိလံ, ဖိတအိၣ်နီတဂၤဘၣ်နၤ, နမါဒီးဒၢထီၣ်ဒီးမုၢ်ဂၤသးခုစၢၤနၤက့တဲဝဲ. အိ မ့ၢ်ဧါ, မုၢ်ဂၤနသးခုန့ၣ်ကိးညါဒံးနၤ, သးသးခုန့ၣ်ဒိၣ်န့ၢ်နၤဒံးမုၢ်ဂၤ, ပှၤသူၣ်ပိၢ်သးဝးဝဲတဂၤန့ၣ်နၤ တဲဝဲ အမါဒၢထီၣ်န့ၣ်. ကဲန့ၣ်ဘျီန့ၣ်နၤ တုၤလၢမုၢ်ဂၤတဂၤန့ၣ်နီၤ ဖီၣ်ကွၢ်သ့ၣ်ညါဝဲလၢအမါန့ၣ်ဒၢထီၣ်န့ၣ် မုၢ်ဂၤန့ၣ်က့ၤဝဲလီၤနီၤ. ပှၤသးတမုာ်ဒံးဘၣ်နီၤ, တၢ်လၢအဝဲတၢ်ပိာ်မုၣ်အဝၤန့ၣ်နီၤ အဲၣ်ဒိးလဲၤဒွးကွၢ်ဝဲ, ဘၣ်မနုၤဃိလဲၣ် အဖိတဂၤအံၤန့ၣ်နီၤ, မ့ၢ်ဒိၣ်ထီၣ်အဂီၢ်န့ၣ်နီၤ မ့ၢ်အကျိၤဧါတကျိၤဧါနီၤ အဲၣ်ဒိးသ့ၣ်ညါဝဲ. ဒီမုၢ်ဝၤခံဂၤန့ၣ် တၢၣ်ပီၣ်တၢၣ်ပီဝဲဘျီန့ၣ်နီၤ လဲၤလီၤဝဲလၢဝ့ၢ်ပူၤန့ၣ်တဲဝဲ. သနာ်က့နၤ လၢတဝီပူၤဒုး မ့ၢ်ဘၣ်တဲဝ့ၢ်ပူၤဧါသုနီၤ တၢ်တဝီဖးဒိၣ်ဒီး လဲၤလီၤဝဲလၢဝ့ၢ်ပူၤ အဝဲသ့ၣ်အိၣ်လၢတဝီဃၢၤမးနီၤ, သနာ်က့နၤ ခဲန့ၣ် ဝံသးပှၢ်အိၣ်ဒီးတဂၤဒီးယ့ၣ်နီၤ, ဘၣ်ဃးလၢတၢ်ဒွးတၢ်ကၢ်ဘ့ၣ်ဒံးစယၤဒီးသု ဘၣ်တဲန့ၣ် လဲၤလီၤဝဲလၢဘ့ၣ်ဒံးစယၤဒီး ပှၤဒွးတၢ်အိၣ်န့ၣ်နီၤ, လဲၤတုၤခဲလီၤနၤ ပှၤဖုဧၢတဲဝဲ, သနာ်က့ဒီးလိၣ်ဘၣ်တၢ်မၤစၢၤတမံၤနီၤ, မ့ၢ်နဃ့စုဘိးခီၣ်လဲၤထဲလဲၣ်, သနာ်က့ဒီးသးကဒွးကွၢ်ဒံး သးမါတဂၤဒံး, သနာ်က့သးမါဒုးဒၢထီၣ်လံနီၤ, ကဲဒွးကွၢ်ဒံးနၤ မ့ၢ်သးဖိတဂၤအံၤနီၤ, မ့ၢ်အိၣ်ဖျဲၣ်န့ၣ်နၤ, မ့ၢ်ကဂ့ၤဧါ မ့ၢ်ကအၢဧါ, မ့တမ့ၢ်ဘၣ်န့ၣ်နီၤ, မ့ၢ်ပကတဲမး မ့ၢ်ကပီၤကျဲဧါတပီၤကျဲဘၣ်ယဲန့ၣ်မးနီၤ, အဲၣ်ဒိးသ့ၣ်ညါဝဲယ့ၣ်, ဘၣ်မနုၤဃိလဲၣ် အဝဲသ့ၣ်န့ၣ်နၤ, နာ်ဝဲလၢတၢ်ဒွးန့ၣ်အတီလီၤမးနီၤ, ဝံသ့ၣ်လၢညါန့ၣ် လၢခံလၢပျၢၤသ့ၣ်တဖၣ်န့ၣ်, အါတက့ၢ်လၢဒွးတၢ်ဒုးထံၣ်တဆူ ဒွးတၢ်တီမး ဝံသ့ၣ်တဖၣ်န့ၣ်တဲဝဲ. ခဲဘျီန့ၣ် ဝံန့ၣ် တဲထီၣ်ဝဲကဲကဲ မ့မ့ၢ်ဒ်န့ၣ် တၢ်လံၤမုၣ်တၢ်လံၤခွါနီၤ ဟဲသုးဘူးလီၤသုသးလံအံၤနီၤ, အဝဲဖုကဒွးနၤထံၣ်ဝဲ. ခဲန့ၣ်ဘျီန့ၣ်နၤ တဲဝဲတၢ်လၢဝံသးပှၢ်တဂၤန့ၣ် ကွၢ်လီၤဝဲတၢ်ဒီမိၢ်ဝၤခံဂၤန့ၣ်နၤ ယၢ်ခီယၢ်ခီလီၤန့ၣ် စးထီၣ်ဒွးဝဲတၢ်ဒွးလီၤတဲဝဲ, ဒွးလီၤ, ဒွး, ဒွးနၤ ပှၤတဖျါဖိယ့ၣ်နၤ, ပှၤတဲထီၣ်ဝဲဒ်လဲၣ်န့ၣ် ပှၤတၢ်လံၤမုၣ်တၢ်လံၤခွါဧၢ, ဝဲဒုးနဖိတဂၤဒုးကတီၤ ဖိသၣ်ဝဲအံၤဒုး နၢၤဒုၣ်နၢၤဒါနၤ, ပှၤစုတိၤကီၢ်တိၤဂ့ၤမး. သနာ်က့န့ၣ်နီၤ အိၣ်ဖျဲၣ်မ့ၢ်ဝံၤန့ၣ် နကွၢ်ဖဲအချၢဃံန့ၣ်, အချၢဃံန့ၣ် သုကွၢ်ဝဲန့ၣ် တၢ်မ့ၢ်လီၤတူၢ်လီၤဆီဘၣ်သုမံၤမံၤန့ၣ်နီၤ, အဝဲဒီးဒုးနဲၣ်ပျးမၤဖျါပှၤညီတဂ့ၤ, ဘိၣ်အီၤဘံၣ်ဘံၣ်ဘၢဘၢ, တုၤလၢအကစၢ်ဒိၣ်ထီၣ်နာ်က့သ့ၣ်န့ၣ်နီၤ မၢမၤဖျါအလိၤအချၢဃံ တၢ်လီၤတူၢ်လီၤဆီငါတဂ့ၤနီၤ. သနာ်က့မ့ၢ်အိၣ်ဖျဲၣ်ဝံၤဘၣ်သ့ၣ် အတၢ်လီၤတူၢ်လီၤဆီကအိၣ်မံၤမံၤ တၢ်လံၤမုၣ်တၢ်လံၤခွါ မၤန့ၢ်ဧါ မၤနီၣ်ဃာ် သးပ့ၤနီၣ်တဂ့ၤ ဖုလံၤဧၢနီၤ. ပှၢ်ဝံၤန့ၣ် တုၤလၢဒွးတၢ်တၢ်ဒွးဆၢထီၣ်ယါလီၤန့ၣ်နီၤ ပှၤခံဂၤန့ၣ်ဒုးသူၣ်ခုသးခုသူၣ်ပိၢ်သးဝးန့ၣ် တဲတဂ့ၤနၤ ပှၤစံးဘျုးစံးဖှိၣ်ဝဲဝံၤတဂၤန့ၣ်နီၤ ကလီၤထီၣ်ဝဲဒီးတီၣ်ထီၣ်ဝဲဒီးပှဲၤမူးနီၢ်နီၢ်လီၤန့ၣ်နီၤ တုၤလၢတၢ်ခဲလၢာ်ခဲဆ့ဒီးကနၣ်ဒီးတၢ်လီၤတူၢ်လီၤဆီတအိၣ်နီတမံၤလီၤဒီး တဲထီၣ်က့ၤဝဲဝံသးပှၢ်တဂၤန့ၣ်နီၤ ကဲဖုဧၢနီၤ သ့ၣ်ညါဘၣ်တၢ်အဆၢလံနၤ တၢ်ဘျုးတၢ်ဖှိၣ်လီၤနီၤ ထိလီၤခိၣ်န့ၣ်က့ၤလီၤတဲဝဲ ပှၢ်က့ၤဝဲန့ၣ်နၤ ခီဖျိလၢနီၤ နၢ်ဟူဘၣ်ဝဲဖိတဂၤတအိၣ်ဖျဲၣ်ဒံးဘၣ်န့ၣ်နီၤ ဝံဒွးန့ၢ်အီၤဆၢဖျါယါလီၤန့ၣ် သူၣ်ခုသးခုလီၤတဲဝဲ သူၣ်ခုသးခုမးတကးဘၣ်န့ၣ်နီၤ အမါန့ၣ်အဲၣ်ဒိးလဲၤမၤစၢၤတၢ်လၢ တၢ်ဖံးတၢ်မၤလီၢ်နီၤ ဒ်သိးသူၣ်အီၣ်ဖျးအီၣ်တၢ်န့ၣ်နီၤ တအဲၣ်အမါလဲၤလၢၤဘၣ်တဲဝဲ ကစၢ်န့ၣ်မၤဝဲတဂၤလီၤနီၤ မၤဝဲယါန့ၣ်နၤ အမါန့ၣ်ပာ်ဝဲလၢဟံၣ်လီၤမးနီၤ sorry မၤဝဲယါန့ၣ် တနံၤဘၣ်တနံၤ တသီဘၣ်တသီနၤ အမါန့ၣ်ဒၢပှၢ်ထီၣ် ပှၢ်ထီၣ်ပှၢ်ထီၣ်နၤ အလါအါလီၤန့ၣ် တဲဝဲနၤ ပှၤ တၢ်တနံၤန့ၣ်ဒုး တဲထီၣ်ဝၤယံၤနၤ သ့ၣ်ညါလိာ်သးယံၤနၤ ပှၤ ကၠီဧၢ သနာ်က့တၢ်တနံၤညါအံၤနၤ နကဘၣ်အိၣ်ဝဲလီၤနီၤ လဲၤလၢသံၣ်လဲၤလၢဃုာ်တဂ့ၤနီၤ လီၤဂာ်မးဒ်သိးသး အဲၣ်ဒိးဆူဘၣ်သးသးသးဖိကအိၣ်ဖျဲၣ်လဲၣ်တဲဝဲ အိ မ့ၢ်ဧါဒ်မုၢ်မ့မ့ၢ်ဒ်ဒုး ကၠီတလဲၤလၢဃုာ်လၢသံၣ်လၢၤဘၣ်နၤတဲဝဲ အဝဲအိၣ်ဝဲဒီဒီန့ၣ် တဲဝဲသနာ်က့အမါန့ၣ်ဖိတအိၣ်ဘၣ်နီၤ ပှၤတုၤလၢပကတဲမးနီၤ အဝဲဖိသၣ်တဂၤန့ၣ် တဲဝဲဒၣ် အဝဲအိၣ်ဖျဲၣ်ဝဲဒၣ်လၢဖီဖီမုၢ်န့ၣ်မးနီၤ ဘူးထီၣ်လၢဖီဖီမုၢ်န့ၣ် တဲဝဲပှၤ တၢၢ်ကွဲၤကဝီၤတံၢ်ဃာ်မုၢ်တဲဝဲ sorry တၢၢ်ကွဲၤကဝီၤတံၢ်ဃာ်လါနီၤ တၢ်လၢတၢၢ်ကွဲၤန့ၣ် အါတက့ၢ်လၢကဝီၤတံၢ်ဃာ်ဝဲမုၢ်သ့ၣ်တဖၣ်လီၤမးနီၤ တဘျီတခီၣ်အါတက့ၢ်လၢပှၤသ့ၣ်ညါပှၤထံၣ်ဝဲလီၤတဲဝဲ တၢ်သ့ၣ်တဖၣ်န့ၣ် သနာ်က့တၢ်လၢမုၢ်နၤခီဒီး အါတက့ၢ်လၢတၢ်ယုၢ်လါမးနီၤ အတၢ်န့ၣ် တဲဝဲတၢ်ကွဲၤကဝီၤတံၢ်ဃာ်မုၢ် လါ လါမးနီၤ sorry ပှၢ်အမါန့ၣ် ဟၢဖၢဆါထီၣ်ဃဲၤဃဲၤ တဲဝဲတၢၢ်ကွဲၤကဝီၤလါလီၤန့ၣ်နၤ အဝဲကွၢ်ထီၣ်လၢမူခိၣ်န့ၣ်နၤ အမါန့ၣ်ကိးကၠိအီၤနီၤ ကဲကၠီဧၢ လဲၤကိးကွၢ်ဒ်မုၢ်ဂၤဒုးအိၣ်ဖျဲၣ်ပှၤဖိတဂၤန့ၣ်ဒံး ဘၣ်သ့ၣ်သ့ၣ်ဒုးသးဟူဟၢဆီကဲထီၣ်လံနၤ သးဖိကအိၣ်ဖျဲၣ်လီၤတဲဝဲ အဝၤန့ၣ်ကွၢ်ထီၣ်လၢမူခိၣ်န့ၣ် လါကပီၤလီၤကွံကၠီ တဲဝဲသနာ်က့နၤ တၢၢ်ကွဲၤဒီးကဝီၤတံၢ်ဃာ်လါလၢမုၢ်နၤဂီၢ်တယၤတဘၣ်လဲၣ်နၤ ခဲနံၤဘျီန့ၣ်နၤ အဝဲတၢ်ကရီကဒး အဝဲလဲၤကိးဝဲဒၣ် မုၢ်ဂၤဒုးအိၣ်ဖျဲၣ်ပှၤဖိတဂၤန့ၣ်ယ့ၣ်နီၤ ခံမံၤတမံၤဒီး အဝဲကွၢ်ထီၣ်လၢမူခိၣ်လဲၤလိၤဒီး တကၠိဒီးဝဲဒုးနဲၣ်ဝဲပှၤဒူဖိတဝီဖိသ့ၣ်တဖၣ်န့ၣ်မးနီၤ ပှၤဒူဖိတဝီဖိန့ၣ် တုၤလၢနၢ်ဟူထီၣ်ဝဲနီၤ အဝဲပှၤတဂၤန့ၣ်နီၤ ထံၣ်ဝဲလၢတၢၢ်ကွဲၤကဝီၤတံၢ်ဃာ်လါလီၤန့ၣ် တဲဝဲ ပှၢ်ဒိထီၣ်ကျိးလံနၤဧၢနီၤ တမ့ၢ်တၢ်ယုၢ်လါဘၣ်တဲဝဲ ပှၢ်ဖဲတဝီဖးဒိၣ်နီၤ ကဲဝဲဝံၤလီၤမးနီၤ ပှၢ် ပှၤတီတပၢၤနီၣ်ဒိကျိးနၤဧၢ တဲဝဲမ့ၢ်ကျိၣ်အမနုၤလဲၣ်တဲတဘၣ်ဘၣ်န့ၣ် သီၣ်လီၤကဝီၤဝဲဒၣ်ဖဲတဝီပူၤန့ၣ် ကလၢၤပာ်နၤ ဝံၣ်အမါန့ၣ်ဟၢဖၢဆါပၠးနၤဧၢ တၢ်ကလၢၤကမၢတဘၢဘၢအံၤတဝီပူၤမ့ၢ်ဘၣ်ယိၣ်နၤလဲၣ်နၤ ပှၢ်အဝဲဖီၣ်လီၤပၠးဒီးဟၢဖၢန့ၣ် ဟၢဖၢဆါနၤ အဝဲကွၢ်ကၠိတၢ်လၢတဝီပူၤန့ၣ်တဲဝဲ ဝံၣ် ကျိကျါ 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 အၢအၢနၤ ပှၢ် အဝၤနာ်က့သ့ၣ်လဲၤခီခီကွၢ်ပၠးလၢမူခိၣ်ကီကီတဲဝဲ လဲၤတုၤလီၤန့ၣ် မုၢ်ဂၤ မုၢ်ဂၤနၤ ဒၢဖျီဖိဒိၣ်တဲဝဲ မုၢ်ဂၤဧၢ လဲၤကွၢ်ကွၢ်သးမါတဘျီနၤ သးမါတဂၤဟၢဖၢဆီကဲထီၣ်လံ ဘၣ်သ့ၣ်သ့ၣ်အဖိကအိၣ်ကရီတဲတဘၣ်ဘၣ်နၤ အိ မ့ၢ်ဧါ ဖိဒိၣ်အိၣ်ခိးအိၣ်ခိးနၤ မုၢ်ဂၤကဝံထီၣ်ဝဲတဘျုးထၢၣ်သဲးသၣ်ထၢၣ်ဒံးတဲဝဲ အဝဲဝံထီၣ်ဝဲတဘျုးထၢၣ်သဲးသၣ်ထၢၣ်လီၤဒံးနီၤ တမၤလၢခီၣ်ဖံးခီၣ်ဖျီၣ်လၢၤဘၣ် မုၢ်ဂၤန့ၣ် ဘၣ်ကိၢ်ဘၣ်ဂီၤတၢ်ယံၤနီၤ ပှၢ်တမ့ၢ်ဝဲမုၢ်ဂၤတဲဝဲ နကွၢ်ကွၢ်လၢမူခိၣ်န့ၣ်နၤ ပှၢ်မုၢ်ဂၤန့ၣ် ကွၢ်ထီၣ်လၢမူခိၣ်န့ၣ် အ့ၣ်အ့ၣ်ဒီးယလီၤဖိဒိၣ် တၢၢ်ကွဲၤဒီး အိၣ်လၢမုၢ်ဆါခီဒီးတၢၢ်ကွဲၤဒီးအိၣ်လၢမုၢ်နၤခီတယၤတဘၣ်လဲၣ်နၤတဲဝဲ ပှၢ်လီၤတူၢ်လီၤဆီရၤမး မုၢ်ဂၤတဲဝဲ သးတထံၣ်ဘၣ်နီတဘျီယံၤဘၣ်နၤတဲဝဲ ခဲလီၤဒီးမၤတဘၣ်ဘၣ်နီၤ မုၢ်ဂၤန့ၣ် တဲထီၣ်က့ၤကဲဖိဒိၣ် လီၤတူၢ်လီၤဆီထီၣ်ဝဲ ဆိကမိၣ်ဆိကမးတၢ်နီတမံၤတဂ့ၤ က့ၤကဒါလၢနဟံၣ်အီၤနမါဒီးဟၢဖၢဆါထီၣ်ဆီကဲထီၣ်လံယၤတဲတဘၣ်ဘၣ်နၤ ခံဂၤန့ၣ် ပိာ်သးခံန့ၣ် ချ့မး တဲဝဲက့ၤတုၤဝဲလၢအဟံၣ်လီၤန့ၣ်နၤ ပှၢ်အမါန့ၣ်နၤ ကအံၣ်ကအိၣ်လံနီၤ ပှၢ် ဖိတအိၣ်ဘၣ်နီတဘျီဘၣ်နီၤ ဖိအိၣ်ဝဲတၢတၢတဂၤညါဒုးနးယံၤနီၤလၢအဂီၢ်န့ၣ် ပှၢ်မုၢ်ဂၤတဲထီၣ်ဝဲကဲဖိဒိၣ်မုၣ်ဧၢနီၤ ကိးသူၣ်ကိးသးအီၤ မုၢ်ဂၤန့ၣ်မၤန့ၢ်အီၤထံသးဆူနၤ မၤထီၣ်တၢ်အူတၢ်ပီဘၣ်ဃးလၢ ပကတဲဘၣ်ဒီးအီလီၤဒီး ဖိအိၣ်ဖျဲၣ်ညီန့ၣ်တဲဝဲ ပှၢ်တၢ်အူတၢ်ပီဒီးဂ့ၤနီၤက့ၤ မုၢ်ဂၤတဂၤန့ၣ်တဲဝဲ ပှၢ်မုၢ်ဂၤန့ၣ် ဆူဝဲကုာ်ဝဲတဖျံယါဝဲယံၤနီၤ ပှၢ်ကၠိဒီးတၢ်အိၣ်ဖျဲၣ်နၤ တုၤလၢတၢ်အိၣ်ဖျဲၣ်လီၤန့ၣ် တဲဝဲနၤ ဖိသၣ်တဂၤန့ၣ်နၤ အဝဲသ့ၣ်နၤမၤကစီဝဲယၢ်ခီယၢ်ခီ မုၢ်ဂၤန့ၣ် ကွၢ်ဝဲလၢ အချၢဃံန့ၣ် တဲဝဲအိၣ်ဒီးသီသံၣ်တဘ့ၣ်တဲဝဲ ပှၢ်မုၢ်ဂၤန့ၣ် ဖုးဆ့ခိၣ်မးယံာ်လီၤ ကိးဃီၤဝဲဒၣ်အဝၤန့ၣ်နီၤ ပှၢ်နမ့ၢ်ဘၣ် ဖိဒိၣ်န့ၣ် ကွၢ်ကွၢ်နဖိခွါတဂၤဒ်တဲဝဲ အကျၢဃံဒီးအိၣ်ဒီးမဲာ်ဒီးသီသံၣ်တဘ့ၣ်နၤ အုတဝဲ, ဟဲလဲၣ်မုၢ်ဂၤတဝဲ, ကွၢ်ဝဲကွၢ်ဝဲဘျးနၤ အုဒီး အ့ဒီးဒ်မုၣ်တဝဲ ကွၢ်ကွၢ်ဒ်အဖိခွါတဂၤအံၤ အတၢ်ဒိၣ်တၢ်ဒီးဂ့ၤနီၤယ့ၣ်တဝဲ, အကျၢဃံဒီးအိၣ်ဒီးသီသံၣ်တဘ့ၣ်နၤ ခံနံၤဘျီန့ၣ် အမါန့ၣ်နီၤ နီၣ်ဘၣ်ဝဲလၢဝံတၢ်ကတိၤနီၤ, နီၣ်ဝဲဝံတၢ်ကတိၤလီၤန့ၣ်နီၤ တဲထီၣ်ဝဲဒ်လဲၣ်န့ၣ် ကဲ ကၠီၤအုတဝဲ ကးဘၢဘိၣ်ထီၣ်က့ၤ ခဲကိာ်ဖိသၣ်တၢ်ဂိၢ်တၢ်ချံဒီးဝဲနီၤ. ခဲန့ၣ်ဒၣ်မုၢ်ဂၤန့ၣ် ကွၢ်ဝဲလီၤတူၢ်လီၤဆီယ့ၣ်နီၤ, သနာ်က့နမၤတဘၣ်ဘၣ်, မုၢ်ဂၤန့ၣ်နၤ ဖိသၣ်ဒီးဖိသၣ်လီၤတကျၢၤဘၣ်ယဲနီၤနီၤ. ခဲန့ၣ်ဒီးသ့ဃၢၤဝဲမၤဝဲမူးမူးနီၢ်နီၢ်နီၤ, မၤတဲာ်က့ၤဝဲအဒ့ဘိၣ်ထီၣ်က့ၤဝဲမူးနီၢ်နီၢ်လီၤန့ၣ်နီၤ, ပှၤခဲန့ၣ် အဝဲဒုးအီၣ်ဝဲဖိနုၢ်လီၤန့ၣ်နီၤ, ပှၤအဝၤန့ၣ် ဆိကမိၣ်ထီၣ်ဒၣ်ဝံတဲတၢ်အံၤဘၣ်လီၤဘၣ်လီၤနီၤ. တၢ်အံၤတၢ်လီၤတူၢ်လီၤဆီဂၤဒုး သနာ်က့ပှၤတထံၣ်နီတဂၤဘၣ်, လီၤဆီတၢ်တၢ်ဒုးပှၤထံၣ်ဝဲမ့ၢ်မုၢ်ဂၤဝိစွဲတဂၤအံၤလီၤနီၤ. အဝဲတဲအါတဲပိၢ်နၢ်ယ့ၣ်ဘၣ်နၤဒ်ဝဲ ခဲန့ၣ်တုၤလၢဖိဆံးအိၣ်ဖျဲၣ်မတၤဝံၤလၢာ်လီၤန့ၣ်နီၤ, မုၢ်ဂၤဝိစွဲတဂၤန့ၣ် တဲဝဲဒၣ်က့ၤလၢဟံၣ်တမုာ်လၢၤဘၣ်နီၤ, ထံၣ်ဘၣ်ဝဲဖိသၣ်တဂၤတၢ်လီၤတူၢ်လီၤဆီမး အဲၣ်ဒိးကွၢ်ဝဲကွၢ်ဝဲတဘျဲဘၣ်ယဲန့ၣ်မ့ၢ်နီၤ. အိၣ်ဝဲတုၤလၢမုၢ်ဝါဘျီဒီး မ့ၢ်ဘၣ်တဲတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤန့ၣ်နၤ, မ့ၢ်ဘၣ်တဲလၢဖုၣ်ဒံးမ့ၢ်နီၤ, ဖိသၣ်တဂၤန့ၣ် အိၣ်ဝဲဒီးနွံဘိးလီၤလၢခံနွံမးအဒ့တဲာ်န့ၣ် အဒ့တဲာ်လီၤဒီး မုၢ်ဂၤဝိစွဲန့ၣ်က့ၤနီၤ, က့ၤလၢဟံၣ်လီၤနၤ, သနာ်က့တတဲအါတဲပိၢ်တၢ်ဘၣ်တဲဝဲ, သနာ်က့မ့ၢ်ပှၤကညီတဂၤလၢ မၤကစုအီၣ်ကစုလီၤယ့ၣ်လီၤမုၢ်ဂၤတဂၤန့ၣ်တဲဝဲ. ခဲန့ၣ်လုၢ်ဒိၣ်ထီၣ်ဝဲဖိခွါတဂၤန့ၣ်လီၤနီၤ, ပှၤသနာ်က့ အချၢဃံဒုးတပာ်ဖျါဝဲနီတဘျီဘၣ်တဲဝဲ, ဘိၣ်ဘၢဝဲဒီးတၢ်ကံးညာ်လီၤ, မ့ၢ်ဒုးလုၢ်ထံဒုးလုၢ်နိန့ၣ် အဝဲဖီၣ်ဘၢဝဲဒၣ်အမဲာ်အိၣ်ဒီးသီသံၣ်တဘ့ၣ်န့ၣ်မ့ၢ်နီၤ, ဖီၣ်ဘၢဝဲဃဲတဲဝဲ, တဒုးဖျါဝဲဘၣ်နီၤ, ဖိသၣ်တဂၤတဲဝဲ, ဘၣ်မနုၤဃိလဲၣ် ဝံတဲအီၤလၢပာ်ဖျါအီၤတဂ့ၤ, နဖိအံၤကအိၣ်ဒီးတၢ်စိတၢ်ကမီၤနၢၤဒုၣ်နၢၤဒါမ့ၢ်နီၤ, ကမ့ၢ်ပှၤပံပှၤကျၢၤယဲန့ၣ်မ့ၢ်နီၤ. ခဲန့ၣ်ဘျီန့ၣ် တဲဝဲမၤဝဲယဲန့ၣ်ဒီး တနံၤဘၣ်တနံၤ တသီဘၣ်တသီ အဖိခွါတဂၤန့ၣ်နၤ အနံၣ်အလါယံာ်ထီၣ်ဒီးအမိၢ်အပၢ်သးပှၢ်ထီၣ်နီၤ, အကစၢ်န့ၣ်န့ၢ်ဝဲ 12 နံၣ် 13 နံၣ်ဃၣ်ဃၣ်န့ၣ်တဲဝဲ, တုၤလၢအဝဲပှဲၤထီၣ်ဝဲ 12 13 လီၤန့ၣ်တဲဝဲ တၢ်တနံၤနၤ ပၢ်န့ၣ်နၤနီၤ လဲၤလီၤလၢဃုာ်ပူၤန့ၣ်တဲဝဲ လဲၤလီၤလၢဃုာ်ဘျီဒီး မ့ၢ်ဘၣ်တဲန့ၣ် ကၢ်လၢခီလဲၣ် တဲတဘၣ်ဘၣ်နၤတဲဝဲ, တၢ်န့ၣ်ဒီး ကျီပျီဝဲဃုာ်သီတဘ့ၣ်နီၤယံၤ, လဲၤကျီပျီဝဲဃုာ်သီတဘ့ၣ်န့ၣ်န့ၣ် ကွၢ်ထံကွၢ်ဆးဝဲဘၣ်နီၤ ဖဲးပျီကဒံကဒါလီၤန့ၣ်နီၤ ဘၣ်ဝဲဒၣ်လၢဂုၢ်သီတဘိတဲဝဲ ဘၣ်ဝဲဒၣ်လၢဂုၢ်သီတဘိန့ၣ် တိၤဝဲခံကုာ်လံ တဲဝဲ ဂုၢ်သီတဘိတိၤဝဲခံကုာ်ဘျီဒီး ပှၤတၢ်အၢတၢ်သီမ့ၢ်အိၣ်ချ့မးနီၤ, ပှၤဝဲစံၣ်တချုးတဲဝဲ စံၣ်ဝဲတကုာ်ဘျီန့ၣ် ဂုၢ်သီတကုာ်န့ၣ်တဲဝဲ အိၣ်ခိၣ်အိၣ်ခိၣ်တကုာ်လီၤမ့ၢ်နီၤ, ဖျးဝဲဒၣ်ခီၣ်န့ၣ်ညါကလၤလီၤန့ၣ် တဲဝဲနၤ မဲာ်ခံးထီၣ်လီၤဃံၤနၤ, လီၤဃံၤဒုးပှၤထံၣ်ထွဲနီတဂၤဘၣ်တဲဝဲ လၢဃုာ်သံၣ်ပူၤလီၤဒီး န့ၢ်လၢပှၢ်ကတီၢ်ထံးတကံးအဘိနၤ ပှၤမ့မ့ၢ်လၢအဖိခွါဒုး မ့ၢ်ဘၣ်တဲန့ၣ်မ့ၢ်နီၤ အိၣ်ဝဲဒီးအမိၢ်န့ၣ် ဖဲဟံၣ်န့ၣ်တၢ်နံၤန့ၣ် အံးထွဲကွၢ်ထွဲဝဲအမိၢ် အမိၢ်သးပှၢ်မ့ၢ်နီၤ, ခဲန့ၣ်ဘျီန့ၣ်နၤ အိၣ်ခိးဝဲပၢ်လီၤ ဖီတံၢ်အီၣ်တၢ်မံလၢာ်နၤ, ဖိခွါန့ၣ်ကၢ်လီၤယံၤနၤ, ပှၢ်တမ့ၢ်ဘၣ်အံၤမိၢ်တဲဝဲဒၣ် ပၢ်ပၢ်တဟးက့ၤဒ်လဲၣ်နီၤ, sorry သးပ့ၤနီၣ်တဲတကံးအဘိနီၤ ဒီပုၢ်ဒီဝဲၢ်နီၤ တၢ်လၢဖိသၣ်ဖိတဂၤန့ၣ်နီၤ ကိးဒၣ်ဝဲမံၤလၢဖးသးထီ ဖးသးထီမ့ၢ်နီၤ ခဲန့ၣ်ဘျီန့ၣ်နီၤ အဝဲဒၣ်ကးဝဲပၢ်ယဲဘျီဒီး မ့ၢ်ဘၣ်တဲန့ၣ်နၤ အမိၢ်န့ၣ်တဲထီၣ်အီၤယံၤနီၤ ပှၤဖိခွါဧၢ တဲဝဲသနာ်က့ကၠိဒီးနမိၢ် နပၢ်ကဟးက့ၤလီၤသုနီၤ ဘၣ်မနုၤဃိလဲၣ်, နပၢ်ဒီးဘၣ်ဘျီဘျီဒီးတၢ်ဖံးတၢ်မၤလၢဃုာ်လၢသံၣ်အါဒီး ဘၣ်သ့ၣ်သ့ၣ်ဒီး အဝဲတၢ်ဖံးတၢ်မၤကအါဖုအါတဲဝဲ, ဘၣ်ကိၢ်ဘၣ်ဂီၤတဂ့ၤနီၤ နပၢ်န့ၣ် ဆၢကတီၢ်မ့ၢ်ဘၣ်န့ၣ် ဟးက့ၤတၢ်တၢ်လီၢ် အိၣ်ခိးဝဲန့ၣ်နၤ ပှၤဘၣ်ကိၢ်ဘၣ်ဂီၤတၢ်ယံၤနၤ, ပှၤတမ့ၢ်ဘၣ်အံၤမိၢ်တဲဝဲ, သနာ်က့ဒီးလီၤဘဲဒီးလီၤဘဲထီၣ်လံနီၤ သးပၢ်တဂၤဒီး, ဘၣ်ဘျီဘျီဒီးဟးက့ၤဆိမးနၤတဲဝဲ, ဘၣ်ဘျီယဲၢ်ဒီး ဟးက့ၤနီၤကၢ်တဘၢဘၢဒ်မ့ၢ်ဝဲလဲၣ် မုၢ်ဒီးလီၤယဲၢ်ဘီဘူးထီၣ်လၢမုၢ်ကဟါလီၤလံနၤ, သးကလဲၤထီၣ်ကွၢ်ဝဲတဘျီဖိဝဲမိၢ်တဲဝဲ, ပှၤအမိၢ်န့ၣ်နၤ တြီတန့ၢ်ဘၣ်နီၤ ဝဲလဲၤထီၣ်ကွၢ်ဝဲပၢ်န့ၣ်တဲဝဲ ကၠီၤထီၣ်ဝဲဒီးဃဲၤထီၣ်လံတဘ့ၣ်နၤ လဲၤထီၣ်ဝဲဖဲပၢ်မၤဝဲဃုာ်သီတဘ့ၣ်တဲဝဲ, လဲၤလဲၤနၤ ဘူးထီၣ်ဘူးထီၣ်ဘူးထီၣ်နၤ ကွၢ်ကၠိဝဲပၢ်ဃုာ်သီတဘ့ၣ်န့ၣ်တဲဝဲ ထံၣ်ဝဲလီၤ, ပှၤတထံၣ်အပၢ်ဘၣ်နၤ, လူၤကိးဝဲပၢ်န့ၣ်နၤ, အၢပၢ်, အၢပၢ်နၤ ပှၤဖးသးထီန့ၣ် လူၤကိးဝဲပၢ်န့ၣ် တထံၣ်အပၢ်ဘၣ်, တဲဝဲနီၤ ပှၤလူၤကိးကဒံ လူၤကိးကဒါနၤ တထံၣ်ဘၣ်တဲဝဲ အဝဲလဲၤလီၤဝဲလၢဃုာ်ခၢၣ်သးလီၤန့ၣ်နီၤ ကွၢ်ကၠိဃီၤဝဲန့ၣ်တဲဝဲ ထံၣ်ဝဲပှၤမံနီၤတဂၤနီၤ အ့ၣ် ဖးသးထီန့ၣ် သးလဲၤမၤချံစၢၤနၤ, တၢ်ဂၤဘၣ်ဘျီယဖိဧါ ယပၢ်တဲတဘၣ်ဘၣ်နၤ, အဝဲလဲၤဝဲဘူးထီၣ်ဘူးထီၣ်ဘူးထီၣ်လီၤန့ၣ် တဲဝဲကွၢ်လီၤဝဲန့ၣ်နၤ အ့ၣ်အ့ၣ် သးပၢ်တဂၤယီလီၤ လီၤဝါတကဲလၢာ်လံနီၤ, ကွၢ်လီၤဝဲပၢ်တဂၤန့ၣ် တဲဝဲနီၤ ဂုၢ်သီတဘိန့ၣ် သံတဘျီဃီဒီးယ့ၣ်လီၤတဲဝဲ, သံဖဲအပၢ်ခီၣ်ထံးလီၤမ့ၢ်နီၤ, အဝဲကွၢ်ဝဲလီၤန့ၣ် အ့ၣ်ဒီးဂုၢ်သီအ့ၣ်သးပၢ်သုနၤ ဂုၢ်သီဘိသံလံ တဲဝဲပၢ်ဒီးသံယံၤ အကဲလီၤန့ၣ် ဝဲဟီၣ်ဝဲန့ၣ်လီၤ ဖးသးထီန့ၣ်နီၤ, သူၣ်ဘၣ်ဒိသးဘၣ်ဒိ ဒိၣ်ဒိၣ်မုၢ်မုၢ်လီၤနၤ, ပှၤသးပၢ်ဒုးလုၢ်ဒိၣ်ထီၣ်သးဒုးအဲၣ်ကွံသးနီၤ, တအ့န့တကလးသး တတီၢ်သးနီတဘျီဘၣ်နၤ, တဘျီညါအံၤဒီး သးဖိသၣ်ခွါထီၣ်တမူနီၢ်န့ၣ်နီၤ, ဒိၣ်တုာ်ခိၣ်ပှဲၤဒံးဘၣ်နီၤ, သးပၢ်ဒီးပာ်တ့ၢ်သးလံ ဒီးသးမိၢ်မၤက့ၤယါလဲၣ်နၤ အဝဲဟီၣ်သံယၢၤဂီၤနီၤ, ကဲန့ၣ် အုထီၣ်ဝဲပၢ်ဝဲနၤ, ပှၤဂံၢ်ဆူၣ်မးဖိသၣ်တဂၤန့ၣ်တဲဝဲ, ဘၣ်မနုၤအဃိလဲၣ်နီၤ, ဖိသၣ်ဒုးမ့ၢ် 10 ခံ 13 တၢ်တကွံၢ်တကွီၢ်န့ၣ်နၤ, ကပုၢ်ဝဲပှၤနီၢ်ဒိၣ်ဒီတဂၤဒုး ဘၣ်နီၤနီၤဒုး ကစၢၢ်ကလိခိၣ်ညါဒုး ပှၤတညီယ့ၢ်ဘၣ်, တၢ်လၢဖးသးထီန့ၣ် ဆူၣ်မးနၤတဲဝဲ, ပအုထီၣ်ဝဲပၢ်လီၤန့ၣ် ထိလီၤဝဲခိၣ်လၢတဝီပူၤန့ၣ် ဟဲက့ၤ, ဟဲက့ၤ, ဟဲက့ၤနၤ, ပှၤ တကၠိလီၤန့ၣ်နၤ, ပှၤနၢ်ဟူလၢပှၤဒူဘိတဝီဖိသ့ၣ်တဖၣ်န့ၣ်နီၤ, နၢ်ဟူဝဲပှၤတဂၤဟီၣ်တဲဝဲ, ပှၤတဂၤဟီၣ်ဒီး ဒီးဟီၣ်ဒီးယၢၤယါလဲၣ်နၤ, ပှၤဒူဘိတဝီကွၢ်လီၤဝဲန့ၣ်နီၤ, ဘၣ်လၢဖးသးထီတဲဝဲ ဖးသးထီတဂၤန့ၣ်နၤ, တဲဝဲဒီးဟီၣ်ဒီးယၢၤ ပှၤဒူဘိတဝီလဲၤမၤစၢၤအီၤန့ၣ်နၤ, ပှၤပျီဖိဒိၣ်, ဘၣ်နီၤနီၤဒုးဖလီၤဖုလံ, နဖံလံၤဒၣ်အံၤ တၢ်ကဲထီၣ်သးနပၢ်ဒ်လဲၣ်, ပှၤတဲပျးဝဲန့ၣ်နီၤ, တၢ်ကဲထီၣ်သးယါန့ၣ်ယါန့ၣ်နၤ, သနာ်က့မ့ၢ်ဝဲဂုၢ်သီအ့ၣ်သံအီၤမ့ၢ်နီၤအပၢ်န့ၣ်, ခံနံၤဘျီန့ၣ်နၤ, က့ၤလီၤတုၤဝဲတဝီပူၤလီၤလၢအဟံၣ်န့ၣ်တဲဝဲ, ပှၤအဘိန့ၣ်ကွၢ်လီၤဝဲန့ၣ်, ဒီးဖျီဖိခွါ နက့ၤပှ့ၤလၢနပၢ်လီၤတဲဝဲ, မူၤသ့းမူၤမ့ၤဒုးမ့ၢ်ဝဲလဲၣ် လၢခံလၢပလၢၤလံနပၢ်ဒီး တထံၣ်အီသံးနီတဘျီဒီးဖိခွါ, ပှၤတမ့ၢ်ဘၣ်မိၢ်ဧၢ, ဖးသးထီန့ၣ်ဟီၣ်လီၤန့ၣ် အမါ အမါဝဲလဲၣ်နီၤ sorry အမိၢ်န့ၣ်ကွၢ်လီၤန့ၣ်, တၢ်လီၤတူၢ်လီၤဆီဘၣ်အမိၢ်အံၤနၤ, အ့ဟ့နၤ နဟီၣ်လီၤယဲလဲၣ်ဖိခွါတဲဝဲ, ဘၣ်ပၢ်တအိၣ်လၢၤဘၣ်, တဲဝဲပၢ်ပၢ်တအိၣ်လီၤဒီး, အမိၢ်န့ၣ်စံၣ်လီၤကွၢ်ဝဲန့ၣ် လီၤဝါတကဲလၢာ်လံနၤ, အပၢ်န့ၣ်ဘ့ၣ်အိၣ်မးချံပံၤတဲဝဲ, ခံနံၤဘျီန့ၣ် ကၠီထီၣ်ဝဲလၢဟံၣ်ပူၤလီၤန့ၣ်, ဒီဖိမိၢ်ခံဂၤန့ၣ် ဟီၣ်ဝဲန့ၣ်လီၤ, ဟီၣ်ဟံးသးနၤ, ကိးအပၢ်ဒီးပၢ်တနီၣ်သးလၢၤဘၣ်နီၤ, ပှၤဟီၣ်ဒီးဟီၣ်, ဟီၣ်ဒီးဟီၣ်နၤ ပှၤဒူဘိတဝီဖိနၢ်ဟူလီၤဝဲဟဲဝဲန့ၣ်နီၤ, သနာ်က့န့ၢ်ဒၣ်လၢတဝီပူၤဝ့ၢ်ပူၤတကုာ်ဘျီဒီး ပှၤဒူဘိတဝီဖိန့ၣ်တဟဲဘၣ်, ဘၣ်မနုၤဃိလဲၣ်, အဝဲသ့ၣ်န့ၣ်အိၣ်ဒီးယၤကွဲးဒီးယ့ၢ်လီၤဒီး ပှၤဖှီၣ်ဖိယာ်ဖိ ပှၤကဲဒိၣ်နီၤ, စီၤပၤပာ်လီၤဆီဝဲတဲဝဲ သနာ်က့ပှၤကဲဒိၣ်ပှၤကဲသထ့သ့ၣ်တဖၣ်န့ၣ် အါတက့ၢ်လၢစီၤပၤသထ့လီၤမ့ၢ်နီၤ, ခဲနံၤဘျီန့ၣ်တဲဝဲ ဖးသးထီန့ၣ်နီၤ မၤတဘၣ်ဘၣ်တဲဝဲ, ပှၤဒူဖိတဝီဖိမုၢ်ဂၤဖါတံၢ် ဖံသ့ၣ်ဖုသ့ၣ်ဒီး ဟ့ၣ်ဂံၢ်ဟ့ၣ်ဘါက့ၤအီၤန့ၣ် မၤတဘၣ်ဘၣ်တၢ်လံနီၤ, သနာ်က့ဒီးနပၢ်ဒီးနီၤ လဲၤပူၤကွံာ်လံ အိၣ်လီၢ်ခံဒီး အံးထွဲကွၢ်ထွဲက့ၤနမိၢ်အိၣ်မ့ၢ်ဂ့ၤနီၤ, နမိၢ်ဒီးသးပှၢ်ထီၣ်လီၤလံ, သနာ်က့ဒီးမၤက့ၤတနၢ်တဂ့ၤ မၤနၢ်မဲာ်လိၤနီၤ, တၢ်လၢဖးသးထီတဂၤန့ၣ် မ့ၢ်ဖိသၣ်တဂၤလၢသူၣ်ဂ့ၤသးဝါ ပၢၤသူၣ်ပၢၤသးနီၤ အိၣ်ဒီးတၢ်နၢ်လိၤလီၤနီၤ, ဘၣ်ဃးလၢတၢ်နာ်က့ၣ်အိၣ်ရီယ့ၢ်ဘၣ်နၤ ခဲနံၤဘျီဒီးမၤတဘၣ်နီၤ, တုၤလၢမုၢ်ဆ့ၣ်ဝါထီၣ်တနံၤလီၤဒီး ပှၤတ့ထီၣ်န့ၢ်ဝဲအပၢ်တလါမူနီၢ်နီၢ်နီၤ, ခဲန့ၣ်ဖံးန့ၢ်ဝဲသီဘူၣ်သီခါယ့ၣ်တဲဝဲ, ခဲလီၤနၤလဲၤထီၣ်ခူၣ်လီၤဝဲလၢတၢ်သွၣ်ခိၣ်န့ၣ်လီၤဒီး မၤဂ့ၤမၤဝါဝဲအပၢ်ဝံၤလီၤန့ၣ်နၤ, ဖးသးထီန့ၣ် အိၣ်က့ၤဝဲဒၣ်မိၢ်န့ၣ်တဲဝဲ အိၣ်ဝဲတနံၤဘၣ်တနံၤ, တနံၤဘၣ်တနံၤနီၤ, လဲၤမၤပျီက့ၤဝဲအပၢ်ဃုာ်တဘ့ၣ်န့ၣ်တဲဝဲ ကတီၤဝဲမူမူနီၢ်နီၢ်လီၤနီၤ. မၤဝဲယံာ်ဒီးယံာ်အီၤလီၤန့ၣ် တဲဝဲဒၣ်ပှၤအီၣ်ဘၣ်ဒီးယံာ်နီၤ, မၤအီၣ်တၢ်န့ၣ်တဲဝဲ သူၣ်အီၣ်ဖျးအီၣ်နၤ, ပှၤအမိၢ်ဒီးဟးတီဆါနၤ, မ့ၢ်တၢ်ဒိးတၢ်လၢ်, မ့ၢ်မိၢ်အံၤသၣ်နီၤ, တၢ်ဒိးတၢ်လၢ်ယီၤသူၣ်ဝဲသ့ၣ်တဖၣ်န့ၣ်နၤ တၢ်န့ၢ်ယံာ်နီၤ. ဒီဖိမိၢ်ခံဂၤန့ၣ် မၤအီၣ်ဝဲနးနးကလံၤယါလီၤတဲဝဲ, သနာ်က့ဒီးဒ်ထီၣ်ကမၣ်ယူၤ, ဟးဃ့အီၣ်တၢ်ဒုးတအိၣ်နီတဘျီလီၤယ့ၢ်ဘၣ်နၤ, မ့ၢ်ပှၤကညီလၢခုယ့ၢ်လီၤနီၤ, တၢ်ကၢတၢ်ကျူတအိၣ်ယ့ၢ်ဘၣ်နၤတဲဝဲ. မၤဝဲယဲန့ၣ်ယံာ်ဒီးယံာ်အလီၢ်န့ၣ်နီၤ, တၢ်လၢဖးသးထီအမိၢ်န့ၣ် တဲဝဲနီၤ အဲၣ်ဒိးလဲၤဘါလိာ်ကွဲဘၣ်သးဃိၣ်တဲဝဲဒၣ်လၢတဝီအဂၤန့ၣ်မ့ၢ်နီၤ, တဝီအဂၤန့ၣ် ဃိၣ်အိၣ်တဖျၢၣ်နီၤ, တ့ထီၣ်ဝဲဖိခွါတဲဝဲ ပစူးပာ်ကျိၣ်စူးပာ်စ့ လၢသူၣ်အီၣ်တၢ်ဒိးတၢ်လၢ်အဂီၢ်ဒုး ကျိၣ်ဖိစ့ဖိအိၣ်ထီၣ်ယံာ်တစဲးတမှဲးဖိ နာ်က့သ့ၣ်န့ၣ် နီၤ စးထီၣ်လၢ နပၢ်အံၤမၤဝဲဃုာ်သီတဘ့ၣ်အမ့ၢ်ဝံၤန့ၣ် ဆိကမိၣ်နၤယၤ ဒီးနပၢ်န့ၣ် ပကလဲၤဘါသကိးဃိၣ်ပဟံၣ်ဖိဃီဖိန့ၣ်တဲဝဲ, နပၢ်တဂၤဒီးတၢ်တိာ်ပာ်ဒီးတလၢပှဲၤဒံးနီၤ, သံသဒၣ်ပှၤယါမၤတဘၣ်လၢၤဘၣ်, သနာ်က့ပကဘၣ်လဲၤက့ၤခံဂၤလီၤ ဖိခွါတဲဝဲ, ဃိၣ်ဖျၢၣ်န့ၣ်မံၤဒိၣ်မးနီၤ, မိၢ်ဒုးတလဲၤဘၣ်နီတဘျီဘၣ်နီၤ, ပှၤလဲၤဘါဃိၣ်ဘါဝါသ့ၣ်တဖၣ်န့ၣ် က့ၤလၢပှၤတၢ်အိၣ်တၢ်ယၢၤ ပှၤဒိၣ်ကျိၣ်ဒိၣ်စ့လီၤတဲဝဲ, ပှၤလဲၤဒီးလ့ၣ်ဒီးကသ့ၣ်ဒီးကဆီလီၤတဲဝဲ, ပဝဲဒၣ်ဒုးပကဘၣ်လဲၤဒီးခီၣ်လီၤနီၤ, မိၢ်မ့ၢ်လဲၤဘါဘၣ်ဃိၣ်ဖျၢၣ်တဘျီဒုးမိၢ်သးမုာ်လီၤနၤတဲဝဲ, အီ မ့ၢ်ဧါ မိၢ်မ့မ့ၢ်ဒ်န့ၣ်ဒီးကလဲၤဂုာ်နၤနီၤ. ဖးသးထီန့ၣ်တဲဝဲ, အဝဲကတဲာ်ကတီၤထီၣ်ဝဲတၢ်ဘူၣ်တၢ်စၢၤတစဲးတမှဲးက့နီၤ, ဒီဖိမိၢ်ခံဂၤန့ၣ်နီၤ တၢ်လ့ၣ်တအိၣ်ဘၣ်ဒီးပှၤဖှီၣ်ဖိယာ်ဖိန့ၣ် တဲဝဲ ထိလီၤဝဲခိၣ်လၢ တဝီပူၤန့ၣ်နီၤ ကဘၣ်လဲၤခီဂာ်ဝဲတဝီ အဝဲသ့ၣ်တဝီဖးဒိၣ်လၢတဲဝဲ လဲၤဝဲန့ၣ်လီၤနီၤ, လဲၤကၠီၤဝဲတဘးခံဘးယ့ၣ်နီၤ လၢကမၤဘူၣ်မၤဘါဝဲအဂီၢ်မးနီၤ. လဲၤလီၤ ဒီဖိမိၢ်ခံဂၤန့ၣ် တမၤလ့ၣ်ဘၣ်နီၤ, ပှၤဒိၣ်ကျိၣ်ဒိၣ်စ့နၤ ပှၤကညီလၢအိၣ်ဒီးလ့ၣ်သ့ၣ်တဖၣ်န့ၣ် တၢ်တကိးထီၣ်ဝဲသ့ၣ်ယ့ၣ်ဘၣ်တဲဝဲ, သနာ်က့ဒီးဒၢတမုာ်ယ့ၣ်ဘၣ်နီၤ, ဟးဒီးခီၣ်ဒုးန့ၢ် exercise ဒံးသုဘၣ်တဲန့ၣ်, လဲၤလီၤ ဒီမိၢ်ဖိ ဒီဖိမိၢ်ခံဂၤန့ၣ် တဲဝဲလဲၤလဲၤနၤ ပှၤတဲဝဲ ဘၣ်လဲၤမံတ့ၢ်နသီမးနီၤ ဖဲပှၤတဝီဖိဖျၢၣ်န့ၣ်တဲဝဲ တုၤလၢမုၢ်ဆ့ၣ်ဝါထီၣ်နံၤလီၤန့ၣ် တဲဝဲထိးလီၤခိၣ်လၢတဝီဖးဒိၣ်အဂၤဖျၢၣ်န့ၣ်နၤ ဃိၣ်ဖျၢၣ်န့ၣ်ဖျါကၠိလံနၤ ပှၤ ဒီးလါဒိၣ်လါထီသု ဘၣ်တဲန့ၣ်ဒီး ပှၤကျဲတဘိန့ၣ် ပှၤကတံၤပာ်ယ့ၢ်လီၤ တဲဝဲထီၣ်ထီၣ်လီၤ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 ထီၣ်ထီၣ်နၤ ပှၤ အဝဲကွၢ်ထီၣ်မိၢ်န့ၣ်နၤ မိၢ်တုၤလံယၤသုတဲဝဲ တၢ်တဖျၢၣ်လီၤ မိၢ်တဲ ပှၤဘၣ်ထီၣ်ထီမး ဖိခွါတဲဝဲ သနာ်က့ဒီး နဘၣ်အိၣ်ခိးမိၢ်န့ၣ်နီၤ ထီၣ်အိၣ်ဘှံးထီၣ်အိၣ်ဘှံးလီၤ ဘၣ်မနုၤဃိလဲၣ် မိၢ်မ့ၢ်လဲၤမၤဘူၣ်မၤဘါဘၣ်တဘျီညါအံၤဒုဒီး မိၢ်သးမုာ်ဒီးယ့ၢ်လီၤ ဘၣ်မနုၤဃိလဲၣ် စးထီၣ်လၢဒိၣ်ထီၣ်နီၤ န့ၢ်လိာ်သးနပၢ်အံၤ စးထီၣ်နအိၣ်ဖျဲၣ်ထီၣ်အံၤ မိၢ်နမၤဘူၣ်မၤဘါဘၣ် တဘါဘၣ်ဃိၣ်တဘါဘၣ်ဝၣ်နီတဘျီဘၣ်နီၤ ခံနုာ်လီၤဒီးမၤတဘၣ်ဘၣ်နီၤ တၢ်လၢဖးသးထီန့ၣ်နၤ အိၣ်ခိးဝဲမိၢ်န့ၣ်တဲဝဲ လဲၤထီၣ်ဝဲကစၢၢ်လၢဃိၣ်ဖျၢၣ်န့ၣ် အိၣ်လၢကစၢၢ်ဖးဒိၣ်ဖျၢၣ်န့ၣ် ထီၣ်ထီၣ်ထီၣ်လီၤန့ၣ် ပှၤတုၤလၢကစၢၢ်ဒီခိၣ်န့ၣ်လီၤ လီၤဘှံးအံၤနၤ အိၣ်ဘှံးအိၣ်သါဝဲဝံၤဘျီန့ၣ်နီၤ ဒီဖိမိၢ်ခံဂၤန့ၣ်နၤ တဲဝဲ ဒီဒီနံၤနီၤ ပှၤမၤဘူၣ်မၤပှဲၤနၤ ဟးဘါဃိၣ်ဟးဘါဝၣ်ကွၢ်ဒီးနီၤ ပှၤကံကံကဲကဲန့ၣ်တဲဝဲ ဟးစၢ်ဝဲဃိၣ်ဝဲဖံးအတၢ်တကွ့ၢ်ကွီၢ်န့ၣ် တဲဝဲဒၣ် ပှၤတုၤလၢမုၢ်နၤယီၤလီၤန့ၣ်နီၤ တဲလိာ်သးဒီဖိမိၢ်ခံဂၤန့ၣ် ကဲဖိခွါဧၢနီၤ တၢ်တနံၤညါဒုးဘၣ်သ့ၣ်သ့ၣ်န့ၣ်နီၤ ပက့ၤလီၤမံဝဲဒၣ်လၢတဝီဖိဖျၢၣ်န့ၣ်နီၤ က့ၤထီၣ်ကစၢ်တဝီတတုၤလၢၤဘၣ် အဝဲသ့ၣ်န့ၣ် ဘါဃိၣ်ဘါဝၣ်ဝံၤလီၤန့ၣ်ဒီး ပှၤဒူဖိတဝီဖိသ့ၣ်တဖၣ်န့ၣ် ဘၣ်တဲနီၤ တီၢ်ပြါသးလီၤဒီး ပှၤကညီလီၤစှၤထီၣ်ယံၤနီၤ သနာ်က့နီၤ ဃိၣ်ခီၣ်ထံးဒုးအိၣ်ဝဲပှၤတဲနံၤတဲအ့တဲကြးဒီးနီၤ သနာ်က့ လါဒိၣ်လါထီလါသံလါပှဲၤဒုးပှၤကညီအိၣ်လီၤတဲဝဲ အဝဲသ့ၣ်န့ၣ် ပာ်လီၤသးလၢကဟးက့ၤအဆၢကတီၢ်န့ၣ်နီၤ ပှၤမူခိၣ်တဘ့ၣ်န့ၣ်ဒ်လဲၣ်တဲဘၣ်ဘၣ်တဲဝဲ ပှၤလၢမူခိၣ်န့ၣ် လီၤသီၣ်လီၤသဲနၤတၢ်စူၤလံနီၤ ပှၤတၢ်စူၤညါအံၤနၤ အ့ၣ်အ့ၣ်တယၤတဘၣ်လဲၣ်နၤဧၢ ဒီဖိမိၢ်ခံဂၤကနၣ်ထံလီၤလံနၤ ဟဲက့ၤလီၤကျဲဒီးတကုာ်ဒ်လီၤဒီး မ့ၢ်ဘၣ်တဲတၢ်စူၤဖးဒိၣ်န့ၣ်တဲဝဲ အ့ၣ်ကလံၤဟဲပၠးနၤ ခဲနံၤလီၤန့ၣ်တဲဝဲ တၢ်လၢကၠီၤသးထီဖးသးထီအမိၢ်န့ၣ်မ့ၢ်နီၤ တၢ်စူၤတၢ်ချံၣ်ဘၣ်အီၤနၤဧၢတဲဝဲ အ့ၣ်ဒီးတၢ်ကိၢ်ထီလိာ်ဝဲန့ၣ်တဲဝဲ ပှၤဖိခွါဧၢ မိၢ်က့ၤဘၣ်ကတုၤယၤတဲဝဲ ဒီးဘၣ်လီၤမိၢ်တဲဝဲ အ့ၣ်တၢ်ဂိၢ်ဘၣ်သးလံတဲဝဲ ခဲန့ၣ် ဝဲကဘျ့ၣ်လီၤဆ့ကၤလီၤန့ၣ်တဲဝဲ ကကးဘၢထီၣ်အမိၢ်နီၤ အကစၢ်န့ၣ် တလိၣ်ဘၣ်ဆ့ကၤဘၣ်တဲဝဲ သနာ်က့ကွၢ်ဝဲအမိၢ်န့ၣ် သူၣ်ကညီၤသးကညီၤဘၣ်ဝဲ ကဘျ့ၣ်လီၤဆၢကတီၢ်န့ၣ် အမိၢ်န့ၣ်တဲအီၤ ဖိခွါဧၢ ဘျ့ၣ်လီၤဆ့ကၤတဂ့ၤနီၤ ဘျ့ၣ်လီၤဆ့ကၤတဂ့ၤ မိၢ်တဲ သနာ်က့န့ၣ်နၤ မိၢ်ကိးန့ၢ်လီၤမ့ၢ်နီၤ က့ၤလီၤကယီကယီဒီး ကတုၤဖဲတဝီဖိဖျၢၣ်န့ၣ် က့ၤဃ့ပှၤဒူဖိတဝီဖိတၢ်မၤစၢၤဒီး ပှၤဒူဖိတဝီဖိကတူၢ်လိာ်ခီဆၢဝဲလီၤတဲဝဲ ဘၣ်ကိၢ်ဘၣ်ဂီၤတဂ့ၤ အမိၢ်န့ၣ်က့ၤနၤ က့ၤဝဲကယီကယီဒီး ကနီၤနီၤကစုစုခါအ့ၣ်တကျ့ၤတကဲလံနၤ တၢ်စူၤတဘ့ၣ်နာ်က့သ့ၣ်နၤ တကတၢၢ်ထီၣ်ထီၣ်ဒံးဘၣ်နၤတဲဝဲ က့ၤဝဲတလၢနီၢ်က့ၤဝဲနီၤ ဖံးအတၢ်လီၢ်တၢ်ကျဲဃိၣ်အ့ရံယၤ တၢ်လီၢ်တၢ်ကျဲလီၤန့ၣ်တဲဝဲ က့ၤထိလီၤက့ၤခိၣ်လၢတဝီဖိဖျၢၣ်န့ၣ် ဘၢၣ်စၢၤအိၣ်တစဲးဖိတဲဝဲ အမိၢ်န့ၣ်က့ၤဝဲတတုၤဖဲတဝီကတီၢ် တဝီပူၤဒံးဘၣ် တုၤဖဲတဝီကတီၢ်ထံးလီၤန့ၣ် ဖိခွါဧၢ မူခိၣ်သၣ်ဃံမူၤထီၣ်လံတဲဝဲ, လၢမူခိၣ်သၣ်ဃံမူၤထီၣ်န့ၣ် အမိၢ်တဂၤန့ၣ် လီၤဃံၤဒီးသးသမူဟးထီၣ်ဝဲန့ၣ်လီၤ. ပှၤဖးသးထီန့ၣ် ကိးဝဲအမိၢ်န့ၣ် မိၢ် မိၢ် ဂဲၤထၢၣ် ဂဲၤထၢၣ်နၤ ဂဲၤထၢၣ်. အမိၢ်န့ၣ် တဲဝဲနၤ တကိးဆၢလီၤဘၣ်နီၤ, တုၤလၢအမိၢ်န့ၣ် တကိးဆၢလီၤမၤတဘၣ်နၤ, ဒီးမုၢ်ဟါဒီးတၢ်ခံးနၤတဲဝဲ, ဒီးတဝီဒီးကဘၣ်က့ၤဘၢၣ်စၢၤအိၣ်ထီၣ်စဲးဖိယံၤတဲဝဲ တဝီဖိလၢန့ၣ်နၤ, မၤယါလဲၣ်ဒ်အံၤဒုး, ပှၤမၤတဘၣ်ဘၣ်နၤ ပၢထီၣ်ဝဲအမိၢ်န့ၣ်တဲဝဲ, ပၢထီၣ်ဝဲအမိၢ်န့ၣ် က့ၤလၢတဝီပူၤန့ၣ်နၤ, ပှၤမိၢ်ဧၢ သံဘၣ်ဘၣ် သံဘၣ်ဘၣ်မိၢ်ဧၢ ကတုၤလီၤအံၤ ဖိခွါက့ၤပုၢ်နၤတဲဝဲ က့ၤပုၢ်ဝဲအမိၢ်န့ၣ်တဲဝဲ သနာ်က့န့ၣ် တၢ်စူၤလဲၤလိာ်နၤ ပှၤမၤတဘၣ်ဘၣ်နၤ ကွၢ်စူၤဝဲတဘိးလံန့ၣ် ထံၣ်ဝဲလၢ စံာ်လီၢ်တဘ့ၣ်ခံဘ့ၣ်အခၢၣ်သးန့ၣ်တဲဝဲ အိၣ်ဒီးတကွံဒီးဃီၤတခိၣ်ခံခိၣ်ယံၤ, အိၣ်ဒီးပှၤဒဲဖျၢၣ်တဲဝဲ ကပီၤပံၣ်လံလံ, ပံၣ်လံလံနၤ ဒဲလၢက့ၤဝဲဘူးထီၣ်ဘူးအီၣ်လီၤနၤ, ကွၢ်ဝဲဒဲကစၢ်န့ၣ် ပှၤတအိၣ်နီတဂၤဘၣ်နီၤ မ့ၢ်ပှၤမံၤတဲတဘၣ်ဘၣ်, သနာ်က့ဖဲဖၣ်ကပူၤဒုး ပှၤမၤက့ၤမ့ၣ်အူဒုးကပီၤဒံးတဲဝဲ, ကပီၤဒိၣ်ထံထံၣ်ထံးဆံးဆံးနီၤ ကိးပသူထီၣ်ဝဲန့ၣ်နၤ, ဒဲကစၢ်တဲဝဲ, ဒဲကစၢ်, ဒီးဖျီၣ်မုၢ်ဂၤဖါတံၢ်ဧါ ဖံဧါဖုဧါတဲဝဲ ဒဲကစၢ်အိၣ်နီတဂၤညါနၤ, ကိးပသူယၤခံထံၣ်သၢထံၣ်လီၤနၤ ဟဲထီၣ်လၢဖုသးပှၢ်ဂၤတဂၤနီၤ, ဖုသးပှၢ်ဂၤတမံၤလၢသးပှၢ်ထဲန့ၣ်တၢ်ဘၣ်တဲဝဲ, ဒီးဖျီၣ်ဖုလံ မုၢ်နၤတၢ်ခံးဒီးတၢ်စူၤတၢ်အုၣ်နၤ, ပှၤဖုဧၢနၤ ကအိၣ်ဘှံးအိၣ်သါဖဲန့ၣ် ဟံၣ်တတဲာ်တတီၤဖိနၤ ဖုမ့ၢ်ကသ့ယါနၤ, သ့လီၤသ့လီၤဖုလံ ဟဲထီၣ်ဟဲထီၣ်နၤ, ဒီးနပုၢ်မုၢ်ဂၤလဲၣ်, သးမိၢ်ဝဲဖုတဲဝဲ အိ ဒီးဘၣ်လီၤတမိၢ်န့ၣ် ဒီးတၢ်ဂိၢ်ဒီးတၢ်စူၤ ဟဲက့ၤတၢ်က့ၤနၤ, ပှၤဖုသးပှၢ်န့ၣ် တူၢ်လိာ်ခီဆၢဝဲသ့ၣ်မုာ်မးတဲဝဲ, က့ၤထီၣ်ဝဲဟံၣ်ပူၤန့ၣ်နၤ ဖုသးပှၢ်န့ၣ် ကွၢ်လီၤဝဲဖဲဝဲပုၢ်ဝဲမိၢ်န့ၣ် ပာ်လီၤဝဲဖဲသၣ်လၣ်ပူၤန့ၣ်နီၤ ဖုသးပှၢ်န့ၣ် မ့ၢ်တၢ်က့ၤကျိထီၣ်မးယ့ၢ်လီၤနၤ, ပှၤဖုလံတဲဝဲ နမိၢ်အံၤ သးသမူအိၣ်လီၤဘၣ်ဒီး တဲတဘၣ်ဘၣ်, နကိးက့ၤဝဲအမိၢ်ခံထံၣ်သၢထံၣ်အမိၢ်ဒီးနီၣ်သးလီၤန့ၣ် သ့ၣ်ညါဝဲလံ, တဘျီအံၤဒုး ဖါသးထီသ့ၣ်ညါလိာ်သးလံနီၤ, သးမိၢ်ပာ်တ့ၢ်သးလံနီၤ. ပှၤမၤတဘၣ်ဘၣ်နၤဧၢ, ဒီးဟီၣ်ဒီးယၢၤနီၤ, ပှၤဖုပှၢ်ကၠံဂၤန့ၣ် တဲဝဲမဲာ်သၣ်အိၣ်မးခံတိၢ်တိၢ်သၢတိၢ်တိၢ်န့ၣ်နၤ, အတဝီဖိဖျၢၣ်န့ၣ် အိၣ်ဒီးတၢ်သိၣ်တၢ်သီတဲတဘၣ်ဘၣ်တဲဝဲ, ဘၣ်မနုၤအဃိလဲၣ်, တၢ်လၢပှၤမဲာ်သံလၢပှၤဟံၣ်တဂၤဂၤပှၤတမှံၤန့ၣ်နီၤ, တၢ်န့ၣ်တဂ့ၤဘၣ်ယါန့ၣ်မး, ဒုးဝဲထုဝဲတၢ်ဒူၣ်တၢ်ထုအိၣ်ယါန့ၣ် ခဲန့ၣ်ဘျီဒီးမၤတဘၣ်ဘၣ်နၤ, တဲထီၣ်က့ၤဝဲတၢ်လံၤဖိတဂၤန့ၣ်နီၤ, ကဲဖုလံၤဧၢ, တမံၤတမံၤဒီး ဖုကလဲၤကိးတဝီသူၣ်က့သးပှၢ်ဒ်နီၤ, အိၣ်ခိးဘၣ်စၢၤဖဲအံၤ, ဖုဒီးမၤတဘၣ်နီတမံၤယဲဘၣ်, ပတဝီအံၤအိၣ်ဒီးတၢ်ဒူၣ်တၢ်ထုနီၤ, သနာ်က့ဒီးတဝီသးပှၢ်ကရဲၣ်ကျဲၤဝဲယါလဲၣ်, နမိၢ်တဂၤဒီးသးသမူအိၣ်ဒံးဘၣ်နီၤ, ဘၣ်ဒီးဒုးဖုကွၢ်နၤဒုး နအိၣ်တဝီဖးယံၤညါဖုလံၤတဲဝဲ, ဖုဧၢ တဲဝဲသးအိၣ်တဝီတဘိးဘၣ်တဲဝဲ, အီ တဲပျးယါလီၤဒီးမၤတဘၣ်ဘၣ်က့န့ၣ် တၢ်လၢအဝဲ ဖုသးပှၢ်န့ၣ် စံၣ်လီၤလီၤန့ၣ်နီၤ, လဲၤကိးဝဲဒၣ်တဝီသူၣ်က့သးပှၢ်ဒီးပှၤဒူဖိတဝီဖိန့ၣ် တဂၤခံဂၤဒီးယ့ၤနီၤ, ဟးက့ၤတုၤဝဲလီၤနၤ, တဝီသးပှၢ်န့ၣ်ကွၢ်လီၤဝဲဒ်နီၤ, ဒိၣ်မုၢ်ပှၢ်တဂၤဒုး သးသမူတအိၣ်လၢၤဘၣ်နၤ ကဲ ဖိဒိၣ်တမံၤတမံၤဒီးမၤတဘၣ်ဘၣ်နီၤ, နအိၣ်တဝီဒီးဖဲလဲၣ်နီၤ, တဝီသးပှၢ်န့ၣ်သံကွၢ်သံဒိးလီၤဒီးတဲပျးဝဲန့ၣ်နီၤ, အိၣ်တဝီဒုးတဝီဖးယံၤညါနီၤ, တဲပျးဝဲယါလီၤဒီး ပှၤတဝီသးပှၢ်န့ၣ်ဂံၢ်ဂုာ်ခိၣ်ယဲလီၤနီၤ, ပှၤမ့မ့ၢ်ဒ်န့ၣ်ဒုး သနာ်က့န့ၣ်နၤ ပကမၤဂ့ၤမၤဝါက့ၤနမိၢ်လီၤနီၤ, နက့ၤထီၣ်ကၠီယါဒုးဒီးတုၤလီၤဘၣ်, ဘၣ်မနုၤဃိလဲၣ် သးသမူတအိၣ်လီၤဘၣ်နၤ, ဖိဒိၣ်တဲဝဲ, နာ်သက့သ့ၣ်န့ၣ်နၤ နကျိၣ်နစ့နီၤ, သနာ်က့ဒီးလၢနကမၤဘူၣ်မၤဘါထီၣ်နမိၢ်တဘျီညါမ့ၢ်အိၣ်ဒီးယၤနၤ ပှၤတံၤတအိၣ်ဘၣ်နီၤ, သနာ်က့ဒီး သးမိၢ်ဒီးသးဒုး မၤဘၣ်ဃုာ်မၤဘၣ်သံၣ်ဒုး ဆါအီၣ်တၢ်ဒိးတၢ်လၣ်မိၢ်ဂ့ၤသူးမိၢ်ဂ့ၤသၣ်ဒုးန့ၣ် အီၣ်ယံၤတဘၣ်ခံဘၣ်, သနာ်က့ဒီး ပာ်လီၤသးလၢကလဲၤထီၣ်မၤဘူၣ်မၤဘါဘါဃိဘါဝၣ်နီၤ, တဲပျးဝဲတၢ်လီၢ် တဲပျးဝဲတၢ်ဂ့ၢ်တၢ်ကျိၤလၢအမိၢ်ဒီးအီၤလဲၤထီၣ်မၤဘူၣ်မၤဘါန့ၣ်မ့ၢ်နီၤ, အတၢ်န့ၣ်မၤဘူၣ်မၤဘါလၢညီယံၤတဲဝဲ, သနာ်က့ဒီးစ့ဒီးတအိၣ်နီတဘၣ်ဒီးယဲဘၣ်နၤ တဲပျးဝဲယါန့ၣ်ဘျီန့ၣ်နီၤ, တဝီသးပှၢ်န့ၣ် ပှၤကွၢ်ခိၣ်ကွၢ်နၢ်ယဲလီၤ, ဒီးမၤတဘၣ်လီၤဘၣ်နၤဧၢ ခဲန့ၣ်ဘျီန့ၣ် တဲဝဲနီၤ, တဝီသးပှၢ်န့ၣ် တဲဝဲဒ်လဲၣ်န့ၣ် ကဲမ့မ့ၢ်ဒ်န့ၣ်နီၤ, နမိၢ်အံၤတၢ်တနံၤပာ်လီၤဆိပာ်စၢၤဖဲအံၤ, သနာ်က့န့ၣ် က့ၤထီၣ်ဃုဝဲနကျိၣ်နစ့နီၤနီၤ လၢနကမၤဘူၣ်မၤဘါထီၣ်နမိၢ်န့ၣ်, မ့ၢ်အိၣ်လံန့ၣ် ဟဲလီၤနီၤ, ပကမၤဘူၣ်မၤဘါနၤမိၢ်မိၢ်နီၢ်နီၢ်နီၤ, ပကဖံးနၤသီဘူၣ်သီခါဘၣ်ကိၢ်ဘၣ်ဂီၤတဂ့ၤနီၤ. ခဲန့ၣ်ဘျီဒီး ပှၤဒူဖိတဝီဖိကမၤစၢၤအီၤမိၢ်မိၢ်နီၢ်နီၢ်လီၤ, သနာ်က့လၢကမၤဘူၣ်တၢ်တဘျီညါ စ့တအိၣ်အလီၢ်နီၤ, ပှၤကစၢ်ဒီးကီကီခဲခဲနီၤ, ဆွေမျိုးဒီးတအိၣ်နီတဂၤယဲဘၣ်, က့ၤထီၣ်က့ၤဖိၣ်ဃဲလံမ့ၢ်နီၤ. ခဲန့ၣ်ဘျီန့ၣ်နၤ တဲထီၣ်က့ၤဝဲဒၣ်တဝီသးပှၢ်န့ၣ် ကဲတံၤဧၢ, မ့မ့ၢ်ဒ်န့ၣ်ဒီး တနၤညါဒုးသးကဖျိးတဘျီဃီသးတဝီလီၤ. သနာ်က့ဒီးသးအိၣ်ဝဲသးဟံၣ်ကပိာ်ကပၤန့ၣ် သးသ့ၣ်ညါပှၤညီအိၣ်ယံၤမ့ၢ်နီၤ. သနာ်က့ဒီးသးက့ၤထီၣ်ဃ့ကွၢ်တၢ်မၤစၢၤဒံး ဘၣ်သ့ၣ်သ့ၣ်ကန့ၢ်ဘျီသ့နၤ. ဖိဒိၣ်က့ၤထီၣ်က့ၤထီၣ်ဒီး ပှၤမၤတဘၣ်ဒီးယဲဘၣ်နၤ, တၢ်တဝီလၢဘၣ်နီၤ တဝီဖီဒီးယဲလီၤနီၤ, ပှၤသံတဂၤဂၤဒီးကမၤစၢၤဝဲသးယဲနၤယဲဘၣ်ဒီးပှၢ်တဃဲဒီးယဲလီၤ. ဖါသးထီန့ၣ် ထိလီၤဝဲခိၣ်န့ၣ် က့ၤထီၣ်စံၣ်ဝဲလၢတဝီလီၤနီၤ, ပာ်အီၤထီၣ်ဝဲလ့ကျိၤန့ၣ်နၤ, မုၢ်နၤတၢ်ခံးဒီး ပှၢ်ဒိၣ်ပှၢ်ထီမူခိၣ်စူၤလဲၤလိာ်နၤ, ပှၤမူခိၣ်ဘ့ၣ်န့ၣ်နၤ, ဒီဒီနံၤဒီဒီနၤတဲဝဲ. ဖါသးထီန့ၣ်စံၣ်လီၤနီၤ, စံၣ်စံၣ် စံၣ်စံၣ် စံၣ်စံၣ်နၤဧၢနၤ, ပှၤစံၣ်န့ၣ် ခီဖျိလၢဝဲကိၢ်လိာ်ထီၣ်န့ၣ်တဲဝဲ. အဝဲကိၢ်လိာ်ထီၣ်ကပၢၤထီၣ်လီၤန့ၣ် တဲဝဲမၤသးဝဲ အဝဲဖုဝဲထံထံၣ်န့ၣ်တဘိဘၣ်, ဖါသးထီတဂၤန့ၣ်တဲဝဲ အ့ၣ်ကစၢ်န့ၣ် လီၤကမၢကမၣ်မးယဲလီၤတဲဝဲ. အဝဲညိဝဲတထံထံၣ်န့ၣ်တဘိဘၣ် တဲဝဲ, အ့ၣ်အ့ၣ်ဒီးကၢ်လီၤခီလီၤ, စံၣ်စံၣ်စံၣ်ခါလီၤဂာ်ယူၤန့ၣ်တဲဝဲ. ပှၤတကၠိလီၤန့ၣ် ဝဲနီၣ်ဘၣ်က့ၤနီၤ, အမိၢ်န့ၣ်တဲအီၤဘျ့ၣ်လီၤဆ့ကၤတဂ့ၤ ဖိခွါဧၢနီၤ, အမိၢ်န့ၣ်တဲပျးအီၤချၢဃံန့ၣ် အိၣ်ဒီးအမဲာ်တပၣ်ဖိနီၤ, ဒ်သိးသီသံၣ်ဂီၤန့ၣ်တဲဝဲ. ခဲလီၤန့ၣ် ဝဲသ့ၣ်ညါဝဲလံနီၤ, အိၣ်ဒီးတၢ်စိတၢ်ကမီၤအိၣ်ဖျဲၣ်, ပကတဲမး စုတိၤခီၣ်တိၤဟဲနံလၢ ပံပံကျၢၤကျၢၤ အိၣ်ဒီးတၢ်စိတၢ်ကမီၤလီၤမ့ၢ်နီၤ, ကစၢ်န့ၣ်သ့ၣ်ညါလိာ်သးဘၣ်တဲဝဲ. အဝဲညိဝဲနၤဧၢ, တဲဝဲက့ၤစံၣ်ဝဲန့ၣ် တဲဝဲတဝီန့ၣ်နၤ, တဝီဖိဒီးတဝီန့ၣ် တဲဝဲတကၠိဝဲတုၤလီၤယဲလီၤနၤ. က့ၤလီၤတုၤဝဲတဝီကတီၢ်ထံးလီၤန့ၣ် တဲဝဲ, လဲၤဘျီဃီလၢတၢ်ဒုးအိၣ်ဖျဲၣ်အီၤဖံဝိစိဝဲတဂၤန့ၣ်, သနာ်က့လၢအမိၢ်ဂီၢ်ဒုးလိၤလၢမုၢ်ဂၤမ့ၢ်နီၤ, မ့မ့ၢ်လၢအဝဲဖါသးထီဂီၢ်ဒုးလိၤလၢဖံတဲဝဲ. ဖံဧၢ, ဖံမံလၢဖံတဲဝဲ, ပှၢ်ဖံသးပှၢ်န့ၣ်နၤ နၢ်ဒ့နီၤယဲနၤ, နီၣ်သးကယီကယီနၤ, ဒီးဖျီၣ်ဖံလံ, မုၢ်နၤတၢ်ခံးဒီးတၢ်စူၤတၢ်အုၣ်တဲဝဲ. ပှၤတမ့ၢ်ဘၣ်ဖံဧၢနီၤ, ဖါသးထီန့ၣ် ထံၣ်ဝဲဖံဝိစိဝဲန့ၣ် ဟီၣ်ဝဲန့ၣ်လီၤနီၤ. တဲပျးဝဲဖံဝိစိန့ၣ် တၢ်ဂ့ၢ်တၢ်ကျိၤတတီၤဘၣ်တတီၤ တတီၤဘၣ်တတီၤလီၤန့ၣ် ခွံတလၢ်ဖံလံ, နမိၢ်တအိၣ်ဒီးမၤကယါလဲၣ်ဒ်အံၤ. ခဲန့ၣ်ဘျီန့ၣ်နၤ ဖံသးပှၢ်ဒီး ကျိၣ်အိၣ်စ့အိၣ်ဒီးတဘၣ်ခံဘၣ်ဒီးယဲ တဲဝဲမၤတဘၣ်ဘၣ်ညီဒီး ဟ့ၣ်လီၤဝဲဖါသးထီလီၤန့ၣ် ဖါသးထီန့ၣ် တဲနီၣ်ကဲဖံဧၢ, ဘၣ်ကိၢ်ဘၣ်ဂီၤတဂ့ၤနီၤ, သးမၤဘူၣ်မၤဘါက့ၤသးမိၢ်တဘျီညါအံၤမ့ၢ်ဝံၤန့ၣ်နီၤ, သနာ်က့န့ၣ်နၤ, သးကလီၤဒၣ်ဝဲနၤ သးကမၤလၢအဂ့ၤကတၢၢ်လီၤဖံတဲဝဲ, သနာ်က့သးကဟ့ၣ်ပျးနၤဒီးပိာ်မိၣ်န့ၣ်ဖံ ဘၣ်ကိၢ်ဘၣ်ဂီၤတဂ့ၤ. တဘၣ်နီတမံၤဘၣ်ဖံလံၤနီၤ, ကွၢ်လၢအိၣ်တဘျီဟ့ၣ်ဝံၤလီၤ. သနာ်က့န့ၣ် ဖံကကွၢ်ဝဲနချၢဃံတဘျးဖိတဲဝဲ, ဖံသးပှၢ်န့ၣ် အုၣ်ထီၣ်ဃဲနၤ ပှၤ ခီဖျိလၢပကတဲမးနီၤ အဝဲစံၣ်အကပၢၤထီၣ်တဲဝဲ ကိၣ်လိာ်ကိၣ်လီယဲန့ၣ်နၤ တၢ်ဖျါစ့မးတဲဝဲ, ဖျါဝဲဒၣ်သီသံၣ်သူကရံၣ်ဒီဘ့ၣ်နီၤ တလီၤဆီဒီးပှၤဆဲးယီၢ်ဘၣ်နၤတဲဝဲ, ပှ့ၢ်ဖံသးပှၢ်န့ၣ် ကၠီထံသးနၤ, ကဲဖံလံၤဧၢနီၤ, နလဲၤယသ့လံနီၤ. ဖံဝ့ၢ်စီၤန့ၣ်သ့ၣ်ညါဝဲလံနီၤ, ဖိသၣ်ဝဲအံၤတမ့ၢ်ဖိသၣ်ကလီကလးဘၣ်နၤဧၢ, သနာ်က့န့ၣ်နၤ တၢ်လၢအဝဲဖးသးထီတဂၤန့ၣ်နီၤ တဘျီဃီန့ၣ် ညိလီၤဝဲဖဲတဝီ လၢလဲၤဘါဝဲဃိၣ်ဖျၢၣ်န့ၣ်မ့ၢ်နီၤ, ဒီးအဝဲတဝီဖိဖျၢၣ်န့ၣ်ဝဲ ညိလံ, ကံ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 နၤ ပှၤတၢ်န့ၣ် ကတံၢ်ကတံၢ်တုၤယလီၤနၤ, ပှၤကၠိနၤဧၢ, ပှၤဒူဘိတဝီအိၣ်ခိးဝဲအမိၢ် အိၣ်ခိးဝဲပှၤသံန့ၣ် ပှၤမၤန့ၢ်အီၤမိၢ်မိၢ်နီၢ်နီၢ်နီၤ, ပှၤကးဘၢလီၤန့ၢ်အီၤမိၢ်, ပှၤမၤန့ၢ်ဒီးပနဲသ့ၣ်မိၢ်မိၢ်နီၢ်နီၢ်လီၤတဲဝဲ. ပှၤကၠိဝဲဒီးတဝီသူၣ်ကံၢ်သးပှၢ် ပှၤဒူဖိတဝီဒီးဖုသးပှၢ်ဒဲကစၢ်ဂၤန့ၣ် ကွၢ်လီၤက့ၤဝဲန့ၣ် ဒီးဖျီပှၤတဂၤအံၤ က့ၤထီၣ်တၢ်ဒီး တၢ်လီၤချ့ရၣ်နၤ, ဒီးဖျီဖုလံၤနၤအံၤ ဖိဒိၣ်နၤအံၤ ချ့ဘၢဘၢအံၤ, ပှၤတဲတဘၣ်ဘၣ်နၤ, စံၣ်ဒီးက့ၤကၠီစံၣ်မးတဲဝဲ. ပှ့ၢ်ဒီးပှၤလီၤကမၢကမၣ်မးဒီတဝီန့ၣ်တဲဝဲ, sorry နီၤ, ဟံၣ်တဖျၢၣ်န့ၣ် ပှၤလီၤကမၢကမၣ်ကိးဂၤဒဲးတဲဝဲ. အဝဲအတဝီဒီးတဝီဖိလၢဒုးကဘၣ်လ့ၣ်လိၤဖးယံၤညါတဲဝဲ, ပှၤဆိကမိၣ်လၢအဝဲကတုၤခဲမုၢ်ဆ့ၣ်မးနီၤ, ခဲမုၢ်ဆ့ၣ်န့ၣ် ကဘၣ်လၢမုၢ်ဆါခီဒံး, အတၢ်န့ၣ်ချ့မးတနၤဃီဃီန့ၣ်တဲဝဲ. ပှၤဒီးမၤတဘၣ်ဘၣ်နၤဧၢနီၤ, ဒီးတဝီသးပှၢ်န့ၣ် ကးထီၣ်ဝဲယံၤ ဒီးစ့ပာ်နၤ ဖိဒိၣ်တဲဝဲ, စ့ပာ်နၤ, ဟ့ၣ်လီၤဝဲစ့န့ၣ် တဲဝဲနီၤ, သနာ်က့န့ၣ်နၤ 50 တဲဝဲ. ဆၢကတီၢ်ဖဲန့ၣ် စ့ 50 န့ၣ် မၤဘူၣ်မၤဘါတပှဲၤဂီၢ်န့ၣ် မိၢ်မိၢ်နီၢ်နီၢ်လီၤတဲဝဲ. တဝီသးပှၢ်န့ၣ် တုၤလၢထံၣ်ထီၣ်ဝဲစ့ 50 လီၤန့ၣ်နီၤ, တဲထီၣ်ကဲဖိဒိၣ်ဘၣ်ကိၢ်ဘၣ်ဂီၤတဂ့ၤနီၤ, နဘူၣ်နမိၢ်ဘူၣ်တဘျီညါအံၤန့ၣ် ပကမၤဝဲနၤ ကံကံကံမိၢ်နီၢ်နီၢ်လီၤ. အၢၣ်လီၤအီလီၤဝဲတဝီသးပှၢ်ဝံၤလီၤန့ၣ်နီၤ, တုၤလၢမုၢ်ဆ့ၣ်ဝါလီၤန့ၣ် ဒ်သိးတဝီသးပှၢ်တၢ်ကတိၤအသိးန့ၣ်နီၤ, ဝၤတ့ထီၣ်န့ၣ် အမိၢ်တလါန့ၣ် ဂ့ၤမိၢ်မိၢ်နီၢ်နီၢ်ယံလီၤ. တဝီသးပှၢ်မၤန့ၢ်အီၤ, ခဲအံၤဒီးတဝီသးပှၢ်န့ၣ်နီၤ လူၤဘိးဘၣ်သ့ၣ်ညါတဲကျၢၤဘၣ်က့ၤ ပှၤဒူဖိတဝီဒီး ပှၤဒူဖိတဝီဟဲဒီဒူၣ်ဒံးဝဲ. မၤဂ့ၤမၤဝါဝဲအမိၢ်တဘျီန့ၣ်နီၤ, ဖံးဝဲသီဘူၣ်သီခါဒီး နဲၣ်ဝဲအမိၢ်ကျဲမၤဂ့ၤမၤဝါအမိၢ်လီၤန့ၣ်ဒီး ပှၤတၢ်လၢ ဖးသးထီန့ၣ်လဲၤ က့ၤအိၣ်က့ၤဝဲတဝီန့ၣ် တဲဝဲတမုာ်ဒိၣ်ဒိၣ်ဘၣ်, ဘၣ်မနုၤအဃိလဲၣ်နီၤ, အဝဲအိၣ်ဖဲအမိၢ်တဝီန့ၣ်နီၤ, အမိၢ်တအိၣ်ဘၣ်ပၢ်တအိၣ်ဘၣ်လီၤတၢ်ကစၢ်န့ၣ် ဘၣ်ဒီးတူၢ်ယူၤတူၢ်ပျၢ်ယံၤနီၤ, ဆိကမိၣ်တၢ်တမုာ်ဘၣ်နီၤ, တက့ၤနီတဝီလၢၤဘၣ်တဲဝဲ, ဟးဃုဝဲတၢ်ဖံးတၢ်မၤနီၤ. အဝဲမၤဘူၣ်မၤဘါအမိၢ်လီၤန့ၣ် ဝဲထိလီၤကဒါခိၣ်လၢ လဲၤဘါဝဲဃိၣ်တဝီဖးဒိၣ်ဖျၢၣ်န့ၣ်တဲဝဲ, ကထိလီၤခိၣ်လိၤလိၤဖဲဒ်န့ၣ် သနာ်က့ပှၤလိၣ်ဘၣ်ပှၤပျဲၢ်အိၣ်ယၤတဲဘၣ်, ပှၤလိၣ်ဘၣ်ပှၤပျဲၢ်မ့ၢ်အိၣ်န့ၣ် သးကလဲၤကဲပျဲၢ်မ့ၢ်နီၤ, သးကတူၢ်ငါဒီးသးကမၤလီၤက့ၤဝဲဒၣ် ဖံအိၣ်စွဲတဂၤအမါဒ်မ့ၢ်နီၤ, သနာ်က့နၤ အဝဲတၢ်ဆိကမိၣ်န့ၣ်ဘၣ်ဒီးယ့ၢ်လီၤတဲဝဲ. အဝဲလဲၤလီၤဝဲဖဲ တဝီဖးဒိၣ်ဖဲအိၣ်ဒီးဃိၣ်ဖျၢၣ်န့ၣ်မ့ၢ်နီၤ, သနာ်က့နၤ အဝဲလဲၤလူၤကးဝဲညီ တဲဝဲနီၤ, ပှၤပယီၤတလၢၤကီၤလၤတီသူနၤဧၢ, တဲဝဲဒီဒူၣ်ဒီထၢနၤ, ပှၤကညီယီလူၤပီၢ်စိလီၤတဲဝဲ. လဲၤကးဝဲန့ၣ်နၤ, ပှၤဟံၣ်တဖျၢၣ်ဘၣ်တဖျၢၣ်, တဖျၢၣ်ဘၣ်တဖျၢၣ်နၤ, ပှၤလိၣ်ဘၣ်ပှၤပျဲၢ်ဒုးတအိၣ်နီတဂၤဘၣ်နၤတဲဝဲ. သနာ်က့န့ၣ်နီၤ အဝဲလဲၤထံၣ်ဝဲဒၣ်ဟံၣ်တဖျၢၣ်တဲဝဲ. သနာ်က့န့ၣ်နၤ တဲဝဲဘၣ်ဘျီပှၤကညီဒီးကီၤလၤကၤပြၢ်တဲတဘၣ်ဘၣ်တဲဝဲ, အဝဲပိာ်ဃဲၤနီၤ, ပိာ်ဃဲၤပိာ်ကွါဘၣ်န့ၣ်တဲဝဲ. ခဲန့ၣ်ဘျီဒီးလိၣ်ဘၣ်ပျဲၢ်နီၤ ယတဲတဘၣ်ဘၣ်တဲဝဲ ကီၤလၤဖုပှၢ်တဂၤန့ၣ်, ခဲဘျီဒီး လဲၤသံကွၢ်သံဒိးဝဲန့ၣ်နၤ, တံၤတဲဝဲ, ပှၤသးလိၣ်ဘၣ်တၢ်ဖံးတၢ်မၤအံၤ တံၤတဲဝဲ သနာ်က့န့ၣ်နၤ, နပိာ်ဃဲၤပိာ်ကွါဒုး လီၤဂာ်နလိၣ်ဘၣ်တၢ်မၤစၢၤလံ. သနာ်က့န့ၣ်နၤ သးလိၣ်ဘၣ်တၢ်မၤနီၤ, မ့ၢ်သံမ့ၢ်ဘၣ်နတူၢ်လိာ်ခီဆၢကွၢ်တယဲၢ်တဲဝဲ. တဲပျးဝဲတၢ်ဂ့ၢ်တၢ်ကျိၤန့ၣ်နီၤ ကဘၣ်လီၤကမၣ်နီၤ, ဟးဃုဝဲတၢ်မၤလၢကလီၤက့ၤကမၣ်အဂီၢ်န့ၣ်. တဲပျးဝဲယဲန့ၣ်ဝံၤလီၤဒီး မ့ၢ်ဘၣ်တဲလၢဖုဒီး ကီၤလၤဖုပှၢ်န့ၣ် လိၣ်ဘၣ်ဒီးပျဲၢ်ဒီးယံၤ တဲဝဲတူၢ်လိာ်ခီဆၢအီၤန့ၣ်နီၤ, ပိာ်ဃဲၤနီၤ, ကီၤလၤဖုပှၢ်န့ၣ် ဟ့ၣ်အီၤတၢ်မၤယဲလဲၣ်, တဲဝဲကဘၣ်ကုၢ်ဝဲမံသွ့နီၤ, ပှၤ ဖးသးထီန့ၣ်မၤတဘၣ်ဘၣ်နီၤ, စးထီၣ်တနံၤညါအံၤန့ၣ်နီၤ ကီၤလၤဖုပှၢ်န့ၣ် ဟးပျးအီၤတၢ်လီၢ်တၢ်ကျဲလၢပှၤကုၢ်မံသွ့အလီၢ်န့ၣ်မ့ၢ်နီၤ, ကုၢ်မံသွ့လီၤဒီး ကဘၣ်ဟးက့ၤဝံဖှိၣ်လီၤဝဲဖဲပှၤပိာ်ဃဲၤအလီၢ်န့ၣ်, ကီၤလၤဖုပှၢ်န့ၣ်နၤ, အမံသွ့မ့ၢ်အိၣ်ဒီးဝဲပိာ်ဃဲၤနီၤ, မၤက့ၤထီၣ်ဝဲယဲန့ၣ်မ့ၢ်နီၤ. ပှၤဖးသးထီန့ၣ်မၤဝဲယဲန့ၣ် ကုၢ်ဝဲမံသွ့န့ၣ်နၤ တနံၤဘၣ်တနံၤ တသီဘၣ်တသီနီၤ, ပှၤမၤဝဲယဲန့ၣ် ယံာ်ထီၣ်ယံာ်ထီၣ်ယံာ်အီၤလီၤနၤ, ပှၤကီၤလၤဖုပှၢ်န့ၣ်နၤ ပံဒံဒီးယံာ်တဲဝဲ. ဖးသးထီန့ၣ်လဲၤအိၣ်လီၤန့ၣ် မၤတၢ်မၤလၢလၢပှဲၤပှဲၤနီၤ, ကုၢ်န့ၢ်အမံသွ့န့ၣ်နၤ, ပှၤထံဆးဂ့ၤမးတဲဝဲ. ပှၤဟ့ၣ်ဝဲန့ၣ် တနံၤဘၣ်န့ၣ်ဖဲ တဘးခံဘးသဲးယဲလီၤ, ဖးသးထီန့ၣ် ခိၣ်နၢ်ခိၣ်သးနါသးဘၣ်ယံာ်လီၤနၤ. ဘၣ်လီၤဘျီဒီးဝဲတဲထီၣ်ယံာ်နီၤ, ပှၤတံၤဧၢတဲဝဲ မ့ၢ်သံမ့ၢ်ဘၣ်ဒီး ဟ့ၣ်ကွၢ်သးနီၣ်တနံၤနီၣ်သၢဘးသဲးမ့ၢ်နီၤ, နတၢ်အံၤတနံၤတဘးခံဘးသဲးလီၤ, ပှၤနတၢ်ကုၢ်မံသွ့လံ, ဘၣ်ယိးသ့ၣ်ယိးဝၣ်ကဘၣ်မၤမူးမူးနီၢ်နီၢ်ဒ်တဲဝဲလံ, ပှၤလီၤဘှံးယံာ်နၤ. အလါနၤဖိဒိၣ်နၤတဂၤ တဲအါတဲပိၢ်တၢ်တဂ့ၤနီၤ, အိၣ်ဒီးယၤမ့ၢ်မုာ် အိၣ်မ့ၢ်မုာ်ဂၤန့ၣ် လၢအဃုက့ၤ နသရၣ်လၢအဂၤန့ၣ်တဲဝဲ, သးဝဲန့ၣ်ကွၢ်ဝဲဒံး သးပိာ်ဃဲၤလီၤနီၤ, သးတၢ်သံတၢ်ဘၣ်တအိၣ်ဘၣ်တဲဝဲ. အဝဲကနၣ်ဒီးမ့ၢ်နီၤယံၤဒၣ် မ့ၢ်ဃုသရၣ်လၢအဂၤဒီးမ့ၢ်ပှၤကဟံးအီၤဧါနီၤ အဝဲဆိကမိၣ်ဒီးသူၣ်ဆံးသးဆံးနီၤယံၤ က့ၤလီၤဝဲအိၣ်နါစံၣ်နါစိၤဒီးကီၤလၤန့ၣ်တဲဝဲ အိၣ်ဝဲယံာ်ထီၣ်ယံာ်အလီၢ်န့ၣ်နၤဧၢနီၤ မ့ၢ်ဘၣ်တဲလၢအဖုၣ်န့ၣ်နၤ အစ့န့ၣ်ဝဲစူးအါထီၣ်ယံၤတဲဝဲ အဝဲစူးအါထီၣ်ဝဲအစ့လီၤနၤ မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ ကီၤလၤတဂၤန့ၣ် သူၣ်ကံၢ်သးကါထီၣ်လၢအမဲာ်အဖီခိၣ်ဒီးယၤလဲၣ်တဲတဘၣ်ဘၣ်နၤ ကီၤလၤန့ၣ်ကွၢ်ဝဲဖိသၣ်တဂၤဒုးစ့အါထီၣ်လံနီၤ ဟဲအိၣ်ဒီးယၤကုၢ်အီၣ်မံၤသ့အံၤ ဒ်သိးအစ့န့ၣ် ကန့ၢ်က့ၤအဂီၢ်န့ၣ် ယကဘၣ်မၤယါလဲၣ် ကီၤလၤန့ၣ်ဆိကမိၣ်ထီၣ်ဃဲဃဲဃဲနၤ အဖိသၣ်တဂၤဒုး ပှၤသ့ၣ်ညါအီၤဘၣ် အိၣ်ဝဲဟံၣ်လီၤနီၤ သနာ်က့ဒီးဟးကြီယံၢ်ဘၣ် ပှၤဝဲဖဲဝဲမံဆၢကတီၢ်န့ၣ်နီၤ ယမ့ၢ်တဲလၢတၢ်ဘျၣ်ဟဲထီၣ်ဟုၣ်တၢ်လၢဟံၣ်ပူၤဒုး ပှၤဒူဖိတဝီဒုးကဟဲထီၣ်ဒုးကဖီၣ်ဒုးလီၤတံၢ်လံ ခံမံၤမံၤအီၤန့ၣ်နီၤ စ့လၢယဟ့ၣ်အီၤသ့ၣ်တဖၣ်န့ၣ် ယကန့ၢ်က့ၤခဲလၢာ်လီၤနီၤ ပှၤကီၤလၤန့ၣ်ကူၣ်အၢထီၣ်တၢ်တဲဝဲ ပှၤဖဲ ဖါသးထီမံအဆၢကတီၢ်န့ၣ်မ့ၢ်နီၤ မ့ၢ်ဘၣ်တဲန့ၣ်နၤ ကီၤလၤဖုပှၢ်တဂၤန့ၣ်နီၤ မုၢ်နၤခီန့ၣ် ဒိၣ်ထီၣ်ဝဲကျိးလံနၤ ကျုကျုနၤဧၢ တၢ်ဘျၣ် တၢ်ဘျၣ် တၢ်ဘျၣ်နၤ တၢ်ဘျၣ် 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 ဟဲထီၣ်ဟုၣ်တၢ်လၢဟံၣ်ပူၤအံၤ တၢ်ဘျၣ်နၤ ကိးပသူအီၤယလီၤနၤ ပှၤအံၤဖါသးထီန့ၣ် နီၣ်သးနၤဧၢဒီး တၢ်ဘျၣ်လီၤဖဲလဲၣ်နၤ ဒီးဖျီၣ်တံၢ်တၢ်ဘျၣ်တဲဝဲ ပှၤကီၤလၤန့ၣ်တဲတၢ်လီၤဝဲတဲဝဲ ပှၤတုၤလၢပှၤဒူဖိတဝီဖိနၢ်ဟူဝဲတၢ်ဘျၣ်လီၤဒီး ပှၤဟဲဝဲန့ၣ် ဒီဒူၣ်ဒီထၢတဲဝဲ ပှၤဖျီၣ်တၢ်ဘျၣ်အံၤ အိၣ်လၢဒၢးဝံၤ ပှၤဝဲလဲၤထီၣ်ဖီၣ်ဝဲဖါသးထီန့ၣ်တဲဝဲ ပှၤလဲၤထီၣ်ဖီၣ်ဝဲဖါသးထီလီၤ ဖါသးထီန့ၣ်တကျၢၤနီၤ ပှၤဒူဖိတဝီဖိစးထီၣ်ဝဲန့ၣ်နၤ ပှၤ တမ့ၢ်သးကဲတၢ်ဘျၣ်ဘၣ် မုၢ်ဂၤဖါတံၢ်သ့ၣ်ဧၢ ဖံသ့ၣ်ဖုသ့ၣ်တဲဝဲ ကီၤလၤဖုပှၢ်သးအိၣ်ဒီးသးတူၢ်ငါသးကုၢ်မံၤသ့တဲဝဲ တမ့ၢ်ဘၣ်တမ့ၢ်ဘၣ် ကီၤလၤဖုပှၢ်န့ၣ်တဲဝဲ နမဲာ်တနၤဝဲန့ၣ် နကွၢ်ဝဲဒ်နီၤ လၢအဆ့ကၤထၢပူၤန့ၣ်အိၣ်ဒီးစ့နီၤ ဟုၣ်ဝဲစ့ မ့ၢ်ဝဲတၢ်ဘျၣ်လီၤ ပှၤ ပှၤဝဲဖီၣ်ဝဲဖါသးထီန့ၣ် ပှၤဘုးဝဲထၢပူၤန့ၣ်အိၣ်ဒီးစ့ တဲဝဲ ခဲန့ၣ်လီၤဒီးမၤတဘၣ်ဝဲဖီၣ်ဝဲအီၤန့ၣ်တဲဝဲ ဒီးတညံဝဲညီတနၢၤဒၣ်ကီၤလၤမ့ၢ်စခူဝဲနီၤ ခဲန့ၣ်ဘျီန့ၣ်နၤ ဖါသးထီန့ၣ် ပှၤက့ၤဖီၣ်န့ၣ် ပှၤပာ်အီၤလၢဃိာ်ပူၤန့ၣ်တဲဝဲ ပှၤပာ်အီၤလၢဃိာ်ပူၤလီၤဒီးမၤတဘၣ်ဝဲနီၤ ကဘၣ်အိၣ်ဝဲဃိာ်န့ၣ်တဲဝဲ ပှၤဖးယံၤဖိညါနီၤ အိၣ်ဝဲန့ၣ်နၤတဲဝဲ တနံၣ်ဘၣ်တနံၣ် တနံၣ်ဘၣ်တနံၣ်လီၤနၤ တၢ်ဆၢကတီၢ်န့ၣ် လဲၤသးဖးယံၤဖိယံၤနၤ ဒိၣ်တုာ်ခိၣ်ပှဲၤထီၣ်လံ တဘျီညါအံၤ ပှၤတဂၤန့ၣ်တဲဝဲ ဒီးဒုၣ်ဒီးဒ့နၤ ဒီးဖံးဒီးညၣ်နၤဧၢတဲဝဲ ပှၤတဘျီညါအံၤဒုး တပျံၤအီၤညီနီတဂၤလၢၤဘၣ် ဆိကမိၣ်ပာ်ဝဲဃဲၤလီၤ ဝဲဟးထီၣ်ထီၣ်တဂ့ၤနီၤ ဟးထီၣ်ထီၣ်ဒုးမ့ၢ်ကီၤလၤတဂၤဒုးကိးဘိတဲာ်နၤ ပှၤ တၢ်သူၣ်အၢသးအၢလၢသးဝံၤအိၣ်ထီၣ်လံ ဖါသးထီတဂၤန့ၣ်ဝဲ ပှၤဘၣ်တနံၤ တဲဝဲနီၤ ဘၣ်လၢပကတဲမးနၤ သထ့ဖးဒိၣ်တဂၤန့ၣ်တဲဝဲ အကမါဖးဒိၣ်လၢန့ၣ်ပူၤန့ၣ်နီၤ သမၣ်ဟဲလီၤအိၣ်ဖဲတဘိ တဲဝဲသမၣ်တဘိန့ၣ်ဒုး ပကတဲမးနီၤ တၢ်လၢသထ့န့ၣ် အကမါတဘ့ၣ်န့ၣ် ဘၣ်တဲန့ၣ်မးနီၤ အဝဲပာ်ဝဲ အီဝဲထံဖဲန့ၣ် လုၢ်ဝဲထံဖဲန့ၣ်နီၤ အကမါဘ့ၣ်န့ၣ် ထံဆံဂ့ၤမး ထံတဂ့ၤယံၤတဲဝဲ ထံမူအိၣ်ဖဲန့ၣ်မးနီၤ သနာ်က့နၤ ပှၤထံၣ်ဝဲသမၣ်ဖးဒိၣ်တဘိအိၣ်ဖဲန့ၣ်ဘျီန့ၣ်နီၤ ပှၤသထ့ဖုပှၢ်တဂၤန့ၣ် တၢ်အိၣ်တၢ်ယၢၤ မ့ၢ်ဝဲသထ့ဖးဒိၣ်တဂၤဖဲတဝီဖျၢၣ်လီၤတဲဝဲ ပှၤမၤတဘၣ်လီၤနီၤ မၢပျဲၢ်လဲၤပျဲၢ်လဲၤတဘူၣ်ဘၣ် မၢဝဲပှၤဒူဖိတဝီဖိန့ၣ် တဲဝဲတဂၤမးန့ၣ်တလဲၤဘၣ် တဲဝဲတၢ်တမၣ်တဘိန့ၣ် တမ့ၢ်တမၣ်ဖိသၣ်ဧဲ တဆံးဘၣ် တဲဝဲ အိၣ်ဝဲဒၣ်လၢကမါဖးဒိၣ်တဘ့ၣ်န့ၣ် အဝဲအခၢၣ်သးန့ၣ်တဲဝဲ သနာ်က့အိၣ်ဝဲလၢထံဖဲလာ်န့ၣ်ဃဲလီၤတဲဝဲ သနာ်က့မ့ၢ်နီၤ တဘျီတခီၣ်ခိးအီၣ် ခိးပကၠီပှၤကညီယံၤနီၤ ပှၤသမၣ်တဘိန့ၣ်အိၣ်ဝဲလီၤဒီး သထ့န့ၣ်မၢပှၤညီတဝီဒီတဖျၢၣ်ပှၤမၤတဘူၣ်ဘၣ်နီၤတဲဝဲ ယံာ်ထီၣ်ယံာ်ထီၣ်လီၤဟူဝဲဒၣ်လၢဖါသးထီနၢ်ကုပူၤလီၤန့ၣ်နီၤ ဖါသးထီန့ၣ်စးထီၣ်ဝဲဒၣ် ပှၤအိၣ်ခိးဆိးဖိန့ၣ်တဲဝဲ ပှၤတမ့ၢ်ဘၣ်အံၤတံၤတဲဝဲ သးနၢ်ဟူဝဲဒၣ်သထ့ဖးဒိၣ်တဂၤတဲဝဲ သနာ်က့ဒီး အကမါပူၤန့ၣ် အိၣ်ဒီးသမၣ်ဖးဒိၣ်တဘိတဲဝဲ ပှၤမၤသံတဘူၣ်နီတဂၤဘၣ် တဲဝဲ ပှၤမၤသံမ့ၢ်တဘူၣ်နီတဂၤဘၣ်န့ၣ် လဲၤတဲကျၢၤဘၣ်န့ၣ်သးဒ်တဲဝဲ သးကလဲၤမၤသံဒ်တမၣ်ဘိန့ၣ် အဝဲတဲထီၣ်ဝဲဒ်လီၤန့ၣ်နီၤ ပှၤအိၣ်ခိးဆိးတဂၤန့ၣ် တနာ်အီၤဘၣ်တဲဝဲ အလါဖိဒိၣ်မၤယါတဂ့ၤနီၤ တကၠိန့ၣ် နကဲထီၣ်သမၣ်အ့ၣ်လၢာ်လီၤတဲဝဲ တမၣ်တမၣ်ဖးဒိၣ်ဒီဘိညါ အိၣ်ဒၣ်ဝဲဘၣ်လဲၣ် ပှၤမၤတနၢၤနီတဂၤဘၣ် နကွၢ်ဝဲဒ်နတၢ်သံတၢ်ဘၣ်ကအိၣ်ထဲလဲၣ်နၤအံၤ ပှၤဒီးဖါသးထီန့ၣ်တဲလဲၤလိၤနၤဧၢ တဲဒီးတဲ တဲဒီးတဲနၤ ဖါသးထီန့ၣ်တဲလီၤဒီး ပှၤတကနၣ်ဝဲတဲတကဲထီၣ်ယံာ်လၢၤဘၣ်နၤ ပှၤသးဒုးအိၣ်လၢကမၤသံဝဲသမၣ်တဘိန့ၣ်လီၤဒီး သထ့ဂၤန့ၣ် ပှၤမၤသံအီၤသမၣ်တဘိန့ၣ်မ့ၢ်န့ၢ်န့ၣ်နီၤ ကဟ့ၣ်ဝဲစ့ဒီဒူၣ်လီၤတဲဝဲ ပှၤမၤသံတဘူၣ်နီတဂၤဘျီဒီး တၢ်တနံၤန့ၣ်ဘၣ်လၢပှၤဆိးဖိ အိၣ်ဃုာ်ဆိးဒီးဖါသးထီန့ၣ်တဲဝဲ ဟးထီၣ်ဝဲတဂၤနီၤ တၢ်တနံၤအဝဲအိၣ်ဆိးန့ၣ် အသီအနံၤအလါပှဲၤထီၣ်လံတဲဝဲ ပှၤပှၤလၢထီၣ်ပူၤ အနံၤအသီအလါပှဲၤထီၣ်လီၤန့ၣ်နီၤ ခဲန့ၣ်ပှၤပျၢ်ထီၣ်န့ၣ်တဲဝဲ ပှၤပျၢ်ထီၣ်လီၤန့ၣ်တဲဝဲ အဝဲဟးထီၣ်နီၤ အဝဲဟးလီၤန့ၣ်နၤ ခဲန့ၣ်အဝဲနၢ်ဟူဝဲန့ၣ်နီၤ သထ့ရၣ်လီၤလံၤရၣ်လီၤလဲၤနီၤ သနာ်က့န့ၣ်နၤ ပှၤမၤသံတဘူၣ်အလီၢ်ဒီး တၢ်လၢအဝဲဖါသးထီ အသကိးအိၣ်ဃုာ်ဆိးဒီးတဂၤန့ၣ်နီၤ လဲၤတဲဘၣ်ဝဲသထ့တဲဝဲ ပှၤတမ့ၢ်ဘၣ်အံၤနီၤ သထ့ဖုပှၢ်တဲဝဲ, တၢ်လၢနတမၣ်ဘိအံၤ ပှၤမၤတဘူၣ်နီတဂၤဘၣ် တဲဝဲ ဖဲတဝီဖျၢၣ်ပူၤအံၤ, သနာ်က့န့ၣ် သးနၢ်ဟူဝဲ သးတကိးအိၣ်တဂၤနၤ အိၣ်လၢထီၣ်ပူၤန့ၣ်တဲဝဲ, ပှၤဒိၣ်ပိာ်ခွါဒုးမူနီၢ်လီၤ ပှၤန့ၣ် ဖးဒိၣ်ဖးထီတဲဝဲ, သနာ်က့န့ၣ်တဲဝဲ, တဲဝဲလၢပှၤအိၣ်ခိးထီၣ်ဖိသ့ၣ်တဖၣ်န့ၣ်နီၤ, သထ့သမၣ်ဖိန့ၣ် သးကလဲၤမၤသံဒံးတဲဝဲ သးမၤန့ၢ်လီၤနီၤ ဘၣ်ကိၢ်ဘၣ်ဂီၤတဂ့ၤနၤ အိ မ့ၢ်ဧါနၤဖိဒိၣ်တဲဝဲ, မ့ၢ်, မ့မ့ၢ်န့ၣ် တံၤကလဲၤကွၢ်ကွၢ်တဘျီ တံၤကလဲၤကွၢ်ကွၢ်တဘျီနၤ, တၢ်လၢသထ့တဂၤန့ၣ် တဆိကမိၣ်ဆံးဝဲညီဘၣ်နီၤ မၤယူၢ်အီၣ်တီလီၤလီၤ, နာ်အီၣ်ဝဲလီၤမ့ၢ်နီၤ, ခဲန့ၣ်ဒီး ကိးထီၣ်လိာ်သးဒီးပှၤထီၣ်ဖိဟးထီၣ်ဂၤန့ၣ်တဲဝဲ လဲၤဘျီဃီလၢထီၣ်ပူၤန့ၣ်နီၤ, လဲၤသံကွၢ်သံဒိးဝဲထီၣ်ဖိသ့ၣ်တဖၣ်ဘျီန့ၣ် ပှၤလဲၤဒုးနဲၣ်အီၤဖးသးတီတဲဝဲ, ဖးသးတီန့ၣ် တုၤလၢပှၤကိးဘျီန့ၣ်နီၤ, သထ့ဖုပှၢ်တဲအီၤ ကဲဖိဒိၣ် နဆိကမိၣ်ဆိကမးယါလဲၣ်, နတၢ်တဲသးနၢ်ဟူဝဲနတကိးတဲဝဲလၢ နကမၤသံသမၣ်ဘိအံၤဧါ, သးကမၤသံသမၣ်ဘိအံၤဒ် ဘၣ်ကိၢ်ဘၣ်ဂီၤတဂ့ၤ, သးမၤသံနၤန့ၢ်လီၤနီၤ ကဲ မ့မ့ၢ်ဒ်န့ၣ်ဂ့ၤလံနီၤ, သထ့ဖုပှၢ်တဂၤန့ၣ် တဲဝဲ ပှ့ၤန့ၢ်က့ၤဝဲဖးသးထီန့ၣ်ဝဲ, ပှ့ၤန့ၢ်က့ၤဝဲဖးသးထီန့ၣ် ဖးသးထီန့ၣ် ပူၤဖျဲးဘၣ်ဝဲဒီးထီၣ်လံနီၤ, တအိၣ်ဘၣ်ဝဲထီၣ်လီၤဘၣ်မ့ၢ်နီၤ, ခဲန့ၣ်တုၤလၢပူၤဖျဲးအီၤလီၤန့ၣ်နီၤ, ပှၤသထ့န့ၣ် ရၤလီၤလံရၤလီၤလဲၣ်လံနီၤ, ဃုဝဲပှၤမၤသံသမၣ်ဘိဒုးန့ၢ်လံနီၤ, ပှၤမုၢ်နံၤမုၢ်သီဝဲန့ၣ် ဝဲန့ၣ်ကမၤသံသမၣ်နီၤ, ဖးသးထီန့ၣ် က့ၤအိၣ်ဝဲလၢသထ့ဖုပှၢ်အဟံၣ်န့ၣ်ဝဲ သထ့ဖုပှၢ်တဂၤန့ၣ် တဲဝဲဒၣ် အိၣ်ဝဲဒၣ်ဒီး ပကတဲမးနီၤ ဖိမုၣ်နီၤတဂၤလီၤယံၤ, တဲဝဲဒိၣ်ပိာ်မုၣ်ဂ့ၤတပှၢ်လီၤ သထ့ဖိမုၣ်န့ၣ်တဲဝဲ, ပှၤဖးသးထီန့ၣ်နၤ ဒိၣ်ပိာ်ခွါတစိၤဒီးယံၤဘၣ်နီၤ, ဒိၣ်ပိာ်ခွါဒုးဘၣ်ဒုဘၣ်ဒ့ဒီးယံၤလီၤ, သထ့ဖိမုၣ်ကျ့ၣ်ဘျး, ဝဲကျ့ၣ်သထ့ဖိမုၣ်ဘျးတဲဝဲ, တတဲတၢ်နီတအိၣ်ဘၣ်တဲဝဲ, ခဲန့ၣ် သထ့ဖုပှၢ်န့ၣ် မ့ၢ်ပှၤသူၣ်ဂ့ၤသးဝါလီၤနၤ, ကွၢ်လီၤဝဲဖးသးထီန့ၣ် ကဲဖိဒိၣ်ဧၢ, ခဲမုၢ်ဆ့ၣ်ခဲဆ့ၣ်ဒုးကဘၣ်စးထီၣ်တၢ်ဖံးတၢ်မၤလီၤနီၤ, ခါအံၤတချုးလၢနမၤသံသမၣ်တဘိအံၤဒံးဘၣ်န့ၣ်နီၤ, တၢ်လၢနဘူၣ်သးအီၣ်မတၤလဲၣ်, နကဘၣ်သးအီၣ်မတၤလဲၣ်နီၤ, တဲတံၤတံၤကမၤနၤတၢ်အီၣ်ဝံၤဝံၤလီၤတဲဝဲ, ဖးသးထီန့ၣ် တဲတၢ်နီတမံၤဘၣ်နီၤ, တဲထီၣ်ဝဲမိၢ်အံၤတိၢ်ညၣ်အုၣ်ထံဒီးတၢ်ဒိးတၢ်လၣ်န့ၣ် က့ၤလံဒံး ဘၣ်ကိၢ်ဘၣ်ဂီၤတဂ့ၤတဲဝဲ, နတမၣ်ဝဲဒုး တမုၢ်ထူၣ်တအိၣ်ဘၣ်န့ၣ်နီၤ, နကထံၣ်လၢအသံလီၤ ဘၣ်ကိၢ်ဘၣ်ဂီၤတဂ့ၤနၤ ပှၤဖးသးထီတဲန့ၣ်နၤ, မၤသးသထ့ဂၤန့ၣ် နာ်အီၣ်ကဲးကဲး, တနာ်အီၣ်ကဲးကဲး, သနာ်က့ဒီးခိးကွၢ်ဝဲယၤနီၤ, သနာ်က့န့ၣ်နၤ, သထ့ဂၤန့ၣ် တဲတၢ်နီတမံၤဘၣ်တဲဝဲ, အိၣ်ဒီးသူၣ်ကံၢ်သးလဲဝဲယါလီၤမ့ၢ်နီၤ, ပှၤတုၤလၢမုၢ်နံၤမုၢ်သီဘၣ်လီၤန့ၣ်နၤ, ပှၤနၤအဲၣ်ဒိးထံၣ် ယၤအဲၣ်ဒိးထံၣ်နၤဧၢ, ပှၤကမၤသံသမၣ်ဖးဒိၣ်တဂၤဒုး ပှၤပံဝါကျၢၤဧါသု, ပှၤကညီမူးနီၢ်နီၢ်လီၤမ့ၢ်နီၤ, ပှၤမုၢ်ဆ့ၣ်မုၢ်ဂီၤဒ်သိးနၤ ပှၤဒုးညီဝဲလဲၣ်, သမၣ်ဖးဒိၣ်ဒီတဘိဒီး ပှၤက့ၤလီၤနၤ, ပှၤဒူဖိတဝီဖိသ့ၣ်လဲၤအိၣ်ဝဲတဘိတယံၤ ဖဲကမါခိၣ်ဒူန့ၣ် ကတ့ၤပြးန့ၣ်တဲဝဲ တဝီဖးဒိၣ်ဒီတဖျၢၣ်န့ၣ်တဲဝဲ, မုၢ်လံၤမုၢ်ပှၢ်ဖံသ့ၣ်ဖုသ့ၣ်မိၢ်ဒံမိၢ်ဒၢနၤဧၢ, သထ့ဖးဒိၣ်တဂၤန့ၣ်နၤ ဆ့ၣ်နီၤဝဲဖဲအလီၢ်န့ၣ်ဒီး ပျဲၢ်ဒီဒူၣ်တဲဝဲ, ခဲန့ၣ်ဘျီန့ၣ်နီၤ ဖးသးထီန့ၣ်နီၤ အဝဲကွၢ်ဃီၤဝဲသထ့ဂၤန့ၣ်နီၤ တၢ်ဆၢကတီၢ်ဘၣ်လံဧါသုတံၤ, ဘူးထီၣ်ဘူးလီၤလံနၤ တုၤလၢတၢ်ဆၢကတီၢ်ဘူးထီၣ်ဘူးလီၤလီၤန့ၣ် သထ့ဖုပှၢ်န့ၣ် တဲထီၣ်ဝဲဖးသးထီဒ်လဲၣ်, ကဲ ဖိဒိၣ်ဧၢ နလိၣ်ဘၣ်မတၤလဲၣ်နီၤ, နလိၣ်ဘၣ်ဃဲဧါ, ကွၢ်ဘီအံၤ, သထ့ဖုပှၢ်န့ၣ် ပာ်လီၤတၢ်စုကဝဲၤလၢ ပတီၢ်ထီလဲၣ်လဲၣ်လီၤတဲဝဲ. ဖးသးထီန့ၣ် ကွၢ်ဝဲကယီကယီလီၤန့ၣ် တဟံးဝဲတၢ်နီတမံၤဘၣ်တဲဝဲ, ဟံးန့ၢ်ဝဲဒီဖိတဘ့ၣ်နီၤ, ဒီဖိတဘ့ၣ်န့ၣ် အိၣ်ဝဲတပျၢ်လီၤတဲဝဲ. သနာ်က့နၤ သထ့ဖုပှၢ်န့ၣ် ကွၢ်လီၤဝဲအၢ ဒီးဒီဖိတဘ့ၣ်တပျၢ်လီၤ ဖိဒိၣ် နကလဲၤမၤသံသမၣ်ဒီဘိညါဒီး, နတၢ်အံၤနကမၤယဲလဲၣ် နတၢ်အံၤဆဲးဘၣ်ကနုာ်ဧါနၤ, အလၤဘၣ်ကိၢ်ဘၣ်ဂီၤတဂ့ၤတံၤတဲဝဲ. ခဲန့ၣ်တုၤလၢမုၢ်အဝဲတၢ်ဆၢကတီၢ်ဘၣ်လီၤန့ၣ်နီၤ သထ့အပျဲၢ်ခီၣ်ထံးဂၤန့ၣ် တဲထီၣ်ဝဲကဲဖိဒိၣ်လဲၤသ့လံနီၤ, ပှၤလဲၤသ့လံလီၤန့ၣ်နီၤ ဖးသးထီန့ၣ်တဲဝဲ နီၢ်ကီၢ်န့ၣ်နီၤ အဝဲတအဲၣ်ဒိးဘျ့လီၤဆ့ကၤဘၣ်, ဘၣ်မနုၤလဲၣ် ဆ့ကၤန့ၣ်အိၣ်တဘ့ၣ်လီၤယ့ၢ်လီၤ. သနာ်က့လၢအမိၢ်မၤပာ်န့ၢ်အီၤန့ၣ်မ့ၢ်နီၤ, အဝဲဘျ့လီၤဝဲဆ့ကၤလီၤန့ၣ် တဲဝဲပှၤဒူဖိတဝီဖိတဝီဒီဖျၢၣ်န့ၣ် ထံၣ်ဝဲအံၤဒီးပှၤတဂၤယီၤလီၤ. နီၢ်ကီၢ်န့ၣ် ပှၤဆိကမိၣ်လၢဆဲးယီၤတဲဝဲ, ဆဲးဝဲသီသံၣ်ဒီဘ့ၣ်န့ၣ် ဖဲချၢဃံန့ၣ်တဲဝဲ. သနာ်က့န့ၣ် တဲဝဲ တမ့ၢ်အဝဲဆဲးယီၤဘၣ်နီၤ, မ့ၢ်ဝဲအိၣ်ဖျဲၣ်အမဲာ်မ့ၢ်နီၤ. သနာ်က့ပှၤဆိကမိၣ်လၢအဝဲဆဲးယီၤလီၤတဲဝဲ. ပှၤဘျ့လီၤဆ့ကၤန့ၣ် ဒိၣ်ပိာ်ခွါဒုးပှၤတလီၤဆီဒီးပှၤဂဲၤလိာ်ကွဲက့ၤဘၣ်တဲဝဲ. ပှၤဖျၢၣ်ကၢၢ်နၤဧၢ နီၢ်ဒူၣ်နီၢ်ထီပၠးနၤ. သထ့ဖိမုၣ်တဂၤန့ၣ် တုၤလၢထံၣ်ထီၣ်ဝဲဖးသးထီယါလီၤန့ၣ် တဲဝဲ အ့ၣ် ပှၤတဂၤဒိၣ်ပိာ်ခွါဒုး ဖဲတဝီဖးဒိၣ်တဖျၢၣ်အပူၤနီၤ ပှၤဘၣ်ဒုဘၣ်ဒ့ ပှၤဒိၣ်ပိာ်ခွါဒိၣ်ဒိၣ်ထီထီယါတထံၣ်ဘၣ်နီတဂၤဘၣ်နၤ. သထ့ဖိမုၣ်ဂၤန့ၣ် တၢ်စဲးခူသူၣ်အီၤတဘျီဃီလီၤ တဲဝဲ. သနာ်က့တတဲပၠးဝဲပၢ်ဘၣ်မ့ၢ်နီၤ, ဘၣ်ယိၣ်လၢပၢ်ကအ့ၣ်န့ၢ်အီၤယ့ၣ် တဲဝဲ သထ့ဖိမုၣ်ဂၤပျံၤဘၣ်ဝဲပၢ်မ့ၢ်နီၤ. ခဲန့ၣ်ဘျီန့ၣ် ဖးသးထီန့ၣ် လဲၤဝဲဖဲကမါခီၣ်ထံးန့ၣ်ဃဲနီၤ, ပှၤတမၣ်ဘိဒုး တၢ်မ့ၢ်ကိၢ်မ့ၢ်ဒိၣ်လီၤဟဲထီၣ်လီၤမ့ၢ်နီၤ. ဖးသးထီန့ၣ် အိၣ်ခိးလီၤ, အိၣ်ခိး, အိၣ်ခိးနၤ ပှၤတၢ်ကိၢ်လီၤန့ၣ် တမၣ်ဘိန့ၣ်တဲဝဲ ဟဲထီၣ်လံနီၤ, လီၤဘဲအီၣ်ဆၣ်လံယၤတဲဘၣ်ဝဲဒီး လၢဟဲထီၣ်လီၤဖးသးထီန့ၣ် ကွၢ်လီၤဝဲသမၣ်ဘိဃိးလီၤန့ၣ် ဖးသးထီန့ၣ် ညိလီၤဝဲဖဲ ကမါဖးဒိၣ်န့ၣ် ပျီနီၤ လီၤမၢ်ပ့ၤတဲဝဲ, ယူၤဃုဝဲသမၣ်ဘိန့ၣ်နီၤ, ယူၤယူၤ ယူၤယူၤ ယူၤယူၤနၤ ပှၢ်ကမၣ်ဖးဒိၣ်ဒီတဘ့ၣ်ညါနီၤ. ပှၢ်ဝဲကိးကသါထံန့ၣ်ဒီး ပှၤတဂၤန့ၣ်တဲဝဲ အ့ ဒီးပှၤကွၢ်လီၤကမၢကမၣ်မးယ့ၢ်လီၤနၤ, ပှၤတဂၤဒီး ညိလီၤဖဲထံကျါလီၤမၢ်စှၢ တဲဝဲ. အဝဲလီၤမၢ်လီၤန့ၣ် ပှၤဆိကမိၣ်ဒီးပှၤတဂၤဒုးတမၣ်အီၣ်လၢာ်လံဧါသုနီၤ, ပှၤဒူဖိတဝီဖိဘၣ်နီၤနီၤဒုးခိးကွၢ်န့ၣ်တမီၢ်ဝဲတဲဝဲ, အမံးနံး 30 ပှဲၤပှဲၤန့ၣ်တၢ် အမံးနံး 30 ဘျီဒီး မ့ၢ်ဘၣ်တဲန့ၣ်နၤ ပှၤဒူဖိတဝီဖိကနၣ်ပှၤတဂၤဒုးဟဲမၤအိၣ်မဲာ်လီၤ, တမၣ်အီၣ်လၢာ်လံနီၤ, တမၣ်အီၣ်လၢာ်လံနၤ. ဘၣ်နီၤနီၤဒုးထံၣ်ထီၣ်ဝဲကၠိဘျီန့ၣ် တဲဝဲလၢထံခၢၣ်သးန့ၣ်တဲဝဲ, ဒ်သိးထံဟဲကလၤဒီး တဲဝဲထံဟဲကလၤလီၤန့ၣ် အ့ၣ်တၢ်သွံၣ်လဲလဲနၤတဲဝဲ, တၢ်သွံၣ်ဟဲထီၣ်ဝဲဒ်န့ၣ် ပှၤဂီၤအူန့ၣ် ထံခၢၣ်သးန့ၣ်တဲဝဲ. ဝ့ၢ်ဒီးသထ့ဖုပှၢ်န့ၣ် ကွၢ်လီၤဝဲန့ၣ် နအုးဒီးမ့ၢ်တမၣ်သွံၣ်ယၤ ပှၤကညီသွံၣ်ယၤတယၤတဘၣ်န့ၣ်ဒၣ်အံၤ, ပှၤတကၠိဒီး တၢ်သွံၣ်ယၤန့ၣ် ဟဲထီၣ်ရုၢ်ရုၢ်လီၤတဲဝဲ, သနာ်က့ဒုးတထံၣ်တမၣ်ဘၣ်, တထံၣ်ဖးသးထီဘၣ်တဲဝဲ. ပှၤဒူဖိတဝီသ့ၣ်ညါဝဲလံ ပှၤဝဲသံလံနီၤ, ဘၣ်နီၤနီၤဒုးက့ၤဝဲန့ၣ်တဲဝဲ, ဒီးတမၣ်အီၣ်ပှၤညီဘၣ်သံလံဒီး နကွၢ်နာ်က့သ့ၣ်အခီပညီအိၣ်ဝဲလဲၣ်မ့ၢ်ဧါ. က့ၤဝဲန့ၣ် ဘူၣ်ကလၢၤဃၣ်ဃၣ်အီၤ, တဲဝဲတကၠိဖိလီၤနၤဧၢ, ဖးသးထီန့ၣ် တဝံထီၣ်ဝဲသမၣ်တဘိန့ၣ်အမဲာ်န့ၣ် တဲဝဲ. သထ့ဖုပှၢ်န့ၣ် ကွၢ်ထီၣ်ဝဲတုၤလၢဖးသးထီတဝံထီၣ်ဝဲသမၣ်ဖးဒိၣ်ဖိန့ၣ်အမဲာ်လီၤန့ၣ် ကိးပူၤအီၤ, ပှၤဒူဖိတဝီဖိလၢတက့ၤဘၣ် အိၣ်ခိးကွၢ်တၢ်သ့ၣ်တဖၣ်န့ၣ် ကြးထီၣ်လံနၤဧၢ, အုအါ အုအါ အုအါနၤ, ပှ့ၤတကၠိဒီး ပှၤဒူဖိတဝီလၢက့ၤသ့ၣ်တဖၣ်န့ၣ် ဟဲစံၣ်လီၤလံနၤဧၢ, တူၢ်တၢ်တူၢ်တၢ်တူၢ်တၢ်နၤ. ကီၤလၤဖုပှၢ်လၢပိာ်ဃဲၤတဂၤန့ၣ်နီၤ ကွၢ်လီၤဝဲန့ၣ် ဖးသးထီ, အ့ၣ်အ့ၣ် ဖိဒိၣ်ခွါတဂၤအံၤ လၢဃၢၤဝဲဒီး အ့ၣ် ပှၤတဂၤအံၤနီၤ တမ့ၢ်ပှၤကလီကလၤမုၢ်နီၤ, သးမၤကမၣ်ဘၣ်ဒိၣ်ဒိၣ်မုၢ်မုၢ်ညါမုၢ်နီၤ. ဖးသးထီန့ၣ် တဝံထီၣ်သမၣ်ဖိန့ၣ် တဲဝဲ, အဝဲဆဲးဝဲဖဲအခၣ်လၤန့ၣ် တဲဝဲညါသွံၣ်လီၤပှီၤယံာ်လၢာ်လံနီၤ. က့ၤလီၤနၤ တဝံဝဲတၢၤလီၤဝဲပရိ ပှ့ၤ သထ့အပျဲၢ်သ့ၣ်တဖၣ်န့ၣ် မ့ၢ်ဘၣ်တဲန့ၣ်မ့ၢ်နီၤ ပှၤပျံၤဘၣ်ဝဲဖးသးထီကိးဂၤဒဲးနၤ, ဆိးမၤလီၢ်ခံရီၤ, ကဲတံၤ နဆိကမိၣ်ဒ်လဲၣ်အံၤ, နထံၣ်လံဧါ. ပှၤထံၣ်လံထံၣ်လံ ဖိဒိၣ်ဧၢ, ထံၣ်လံအ့ ဖိဒိၣ်နၤတဂၤအံၤဒုး, နတမ့ၢ်ပှၤကလီကလၤမုၢ်နီၤ, ပှၤတံၤဆိကမိၣ်လၢနမၤတန့ၢ်ဘၣ်နၤ ဖိဒိၣ်နမၤန့ၢ်ညီမုၢ်ဒၣ်အံၤ. သးဝဲသးတမၤကျီတၢ်ဘၣ် တံၤနီၤ, သးမ့ၢ်တဲလၢန့ၢ်န့ၣ်န့ၢ်လီၤ, ဘၣ်ကိၢ်ဘၣ်ဂီၤတဂ့ၤ. အံၤနကမါတဘ့ၣ်အံၤန့ၣ်နီၤ မၤသံက့ၤထံခဲလၢာ်န့ၣ် မ့ၢ်ဝံၤလီၤန့ၣ် ပျၢ်လီၤက့ၤထံလၢအသီန့ၣ်မ့ၢ်နီၤ, သနာ်က့နထံန့ၣ်ကဂ့ၤထီၣ်လီၤ. ခီဖျိလၢတမၣ်ဘိအံၤန့ၣ်နီၤ ဘၣ်ဝဲဒၣ်တမၣ်ဃံၣ်တမၣ်ဃိးဒီးတမၣ်သွံၣ်န့ၣ် ထံသ့ၣ်တဖၣ်န့ၣ် နကဘၣ်မၤတဲာ်က့ၤနတမၢလီၤ ပျၢ်လီၤက့ၤထံမ့ၢ်နီၤ, ဒုးလီၤက့ၤထံလၢအသီန့ၣ်ဒ်တဲဝဲ. ပှၤတုၤလၢဖးသးထီန့ၣ် ပှၤထံၣ်ထီၣ်ဘၣ်ယဲလီၤန့ၣ် ပှၤပျံၤအီၤတဝီဖးဒိၣ်န့ၣ်ဒီတဝီတဲဝဲ. ပှၤပျံၤအီၤဒီတဝီလီၤဒီး မ့ၢ်ဘၣ်တဲန့ၣ်နီၤ သထ့ဖးဒိၣ်တဂၤန့ၣ် စဲးအီၤလံ တဲဝဲ. သထ့ဖးဒိၣ်တဂၤန့ၣ် တၢ်တနံၤန့ၣ်နီၤ သနာ်က့န့ၣ် ဟ့ၣ်လီၤဝဲဒၣ် ဖးသးထီဟံၣ်န့ၣ်တဖျၢၣ်တဲဝဲ, ပှၤဟံၣ်သ့ၣ်ပၢ်ဘီကံတဲဝဲ. သနာ်က့န့ၣ်နီၤ ပာ်ဝဲဖးသးထီလၢအပျဲၢ်ခီၣ်ထံးနီၤ, ပှၤမ့ၢ်ဘၣ်တဲလၢဖုဒီး သထ့တဂၤန့ၣ်နၤ တုၤလၢတီထီၣ်ဝဲဖးသးထီလၢပျဲၢ်ခီၣ်ထံးလီၤန့ၣ် ဖးသးထီန့ၣ် ကဲထီၣ်က့ၤသထ့ဖိတဂၤနီၤ ယဲၢ်ဖဲန့ၣ်. ပှၤကီၤလၤဖုပှၢ်ပၢထီၣ်လံနၤ, ဟဲကိညီ ကိညီကိညီနီၤ ပှၤဖိဒိၣ်နီၤ ဝံသးစူၤနၤ လၢပူၤကွံာ်ဒုးတံၤဒုးမၤအၢမၤသီဘၣ်နၤယဲၢ်နီၤ, ခဲအံၤဒုးနတၢ်အိၣ်တၢ်ယၢၤထီၣ်လံနီၤ နကဲထီၣ်ပှၤသ့ပှၤဘၣ်လံနီၤ ဝံသးစူၤမၤဆူးမၤဆါတံၤတဂ့ၤနီၤ. တံၤတၢ်ကရူၢ်တၢ်ကမၣ်မ့ၢ်အိၣ်ဒီးနၤ ပျၢ်ကရီဘၣ်န့ၣ်တံၤယဲၢ်နၤ ပှၤတံၤပျံၤဘၣ်နၤလံ ဘျီညါအံၤ. ဘၣ်ကိၢ်ဘၣ်ဂီၤတဂ့ၤတံၤ, သနာ်က့ဒီးမၤတဘၣ်ဘၣ်နီၤ, သနာ်က့သးသးပျၢ်နတၢ်ကမၣ်လီၤနီၤ. ခီဖျိလၢအပူၤကွံာ်လၢညါတဃၣ်ဒီး မ့ၢ်သးကမၤကမၣ်ဘၣ်နၤ တၢ်တမံၤမံၤယၤတဲတဘၣ်ဘၣ်နီၤ. ထီၣ်တဃၣ်ညါသးကဘၣ်တူၢ်ဂ့ၤမးနီၤ, ခဲအံၤဒီးပူၤဂ့ၤလံတဲဝဲ, ဆိကမိၣ်ဆိကမးတၢ်ဒီမံၤတဂ့ၤ. သနာ်က့န့ၣ် ဖးသးထီန့ၣ် ဟ့ၣ်လီၤထွဲက့ၤဝဲဖါတံၢ်တဂၤန့ၣ်နီၤ, ကီၤလၤန့ၣ် အစ့တစဲးမွဲယဲၢ်နီၤ. ကီၤလၤန့ၣ်က့ၤလီၤန့ၣ် တဲဝဲ တပီၤလၢဃဲၤလၢၤဘၣ်နီၤ, ကစၢ်တီၣ်ထီၣ်ဝဲလၢဖးထံစဲန့ၣ်ညီနၤ ကီၤလၤန့ၣ်ဝဲ. ခဲလီၤန့ၣ်နၤ ဖးသးထီန့ၣ် အိၣ်ဝဲယံာ်ထီၣ်ယံာ်ထီၣ်လီၤန့ၣ် တဲဝဲ သထ့ဖိမုၣ်ဂၤ တၢ်အဲၣ်ခူသူၣ်ဘၣ်အီၤလံနီၤ. တၢ်အဲၣ်ခူသူၣ်ဘၣ် အဝဲဒၣ်ဖးသးထီ sorry နီၤ, အဲၣ်ခူသူၣ်ဝဲဖးသးထီလီၤန့ၣ် တဲဝဲနီၤ ကိးနံၤဒဲး ကိးနံၤဒဲး လဲၤဖးသးထီဟံၣ်န့ၣ်တဲဝဲ. ကိးနံၤဒဲး ကိးနံၤဒဲးလီၤန့ၣ်နၤ ဖးသးထီန့ၣ်ဒၣ် တတဲကြီဒီးအီၤဘၣ်မးနီၤ. ဖးသးထီန့ၣ်တဲထီၣ်ယဲၢ် နဟဲအိၣ်အံၤ နပၢ်နမိၢ်မ့ၢ်သ့ၣ်ညါန့ၣ် အ့န့နၤ တဲဝဲ, တအ့န့ဘၣ် ကၠီတဲဝဲ, သးဟဲတဲဒၣ်နၤနီၤ. တဲဒၣ်ကိးနံၤဒဲး ကိးနံၤဒဲးလီၤ မ့ၢ်ဘၣ်တဲဒီးသူၣ်အိၣ်သးအိၣ်ဘၣ်လိာ်သးန့ၣ်နီၤ, ဖးသးထီဒီး ကွၢ်ဒီးသထ့ဖိမုၣ်ဂၤဒီး တမ့ၢ်ပှၤလၢအအၢယံၤနီၤ, ပှၤဒိၣ်ပိာ်မုၣ်ဒုး ဖီဘၣ်ဘၣ်ဖိ ဃဲၤဃဲၤဖိဘျၢဘျၢဖိ နညၣ်ဝါကျိၤနီၤ ဒိၣ်တၢ်ဂ့ၤမး. ပာ်ဝဲတၢ်အဲၣ်တီတဲဝဲ, အလၢဖးသးထီသထ့ဖိမုၣ်န့ၣ် ပာ်ဝဲတၢ်အဲၣ်တီလီၤဒီး ဒုးသ့ၣ်ညါဝဲအမိၢ်အပၢ်ဘၣ် တဲဝဲ. ပှၤတၢ်ဆၢကတီၢ်န့ၣ်ယံာ်ထီၣ်ယံာ်ထီၣ်လီၤနၤ ပှၤတဲဝဲဒၣ်တဝီဒီးအါထီၣ်ယံာ်နီၤ. သနာ်က့န့ၣ်နၤ တဲဝဲတၢ်တနံၣ်န့ၣ် သထ့န့ၣ် မၤဝဲစံးဘှီယ့တိၢ်တဲာ်နီၤ, မၤဝဲစံးဘှီယ့တိၢ်တဲာ်လီၤန့ၣ်နၤဧၢ, ကမၤထီၣ်ဝဲဘူၣ်မၤဘၣ်ဝဲဘါနီၤ. ကိးဘါဝဲသီခါကမၤဘူၣ်မၤဘါတဲဝဲ, ကိးဘါဝဲသီခါကမၤဘူၣ်မၤဘါန့ၣ် တကးဒံးဘၣ် တဲဝဲ ပာ်လီၤဝဲဒီးပှဲၤထိနီၤ, ထီလီၤဝဲဒီးပှဲၤထိန့ၣ်နၤ, ပှၤကညီလၢထိနၢၤဒုး န့ၢ်အစူၤဂ့ၤလီၤနီၤ. မ့မ့ၢ်လူၤယီၤဒုး ဟ့ၣ်ဝဲစ့ဒုးအစူၤဂ့ၤမး တဲဝဲသထ့ဂၤန့ၣ် ကွၢ်ပှဲၤထိဒီးမုာ်ဒီးယံၤနီၤ. သနာ်က့ဒုးထိဒုးထိတဘူၣ်ဘၣ် သထ့ဂၤန့ၣ် ကွၢ်ပှၤထိမုာ်ဒီး အဝဲမၤဘူၣ်မၤဘါလီၤ အဝဲဖံးဝဲဒီးပှဲၤထိယါန့ၣ်မ့ၢ်နီၤ. ပှၤကညီလၢ သူၣ်အိၣ်သးအိၣ်အဲၣ်ဒိးထိသ့ၣ်တဖၣ်န့ၣ်ထိအီၤ သနာ်က့န့ၣ် အစူၤဂ့ၤမး ယါန့ၣ်မ့ၢ်နီၤ. ခဲဒံးဘျီန့ၣ် တဲဝဲနၤ တုၤလၢမုၢ်နံၤမုၢ်သီဘၣ်လီၤန့ၣ်နီၤ, ပှၤသထ့ဂၤန့ၣ် မၤဘူၣ်ဝဲဒ်န့ၣ်နီၤ, ကဲကဲကဲနၤ, သၢနံၤသၢနၤန့ၣ်နၤ, ပှၤ မူးမူးနီၢ်နီၢ်နီၤ, အီၣ်ဘျဲဘျဲအီၣ်ကးကးနၤဧၢ, ထိးညၣ်ကျီညၣ်ပနၢ်ညၣ်မတၤဒုးညၣ်လဲၤတဲတဘၣ်ဘၣ်တဲဝဲ, ပှၤ နၢမူနၢဆှီနၤတဝီဖျၢၣ်န့ၣ်တဲဝဲ တုၤလၢကိးဘါဝဲတၢ်မနုၤဝံၤလၢာ်လီၤဒီး ခဲန့ၣ် အိၣ်တ့ၢ်က့ၤလီၢ်ခံကတၢၢ်လီၤန့ၣ် လီၢ်ခံကတၢၢ်လီၤန့ၣ် မ့ၢ်ဝဲပှဲၤထိနီၤ. ပှၤဝၤဆးလီၤပှဲၤထိနၤ, ပှၤလူၤယီၤမ့ၢ်မတၤလဲၤထိလံနၤ, ထိယၤထိနၤ ထိယၤထိနၤ. ပှၤတုၤလၢလီၢ်ခံကတၢၢ်လီၤန့ၣ် တဲဝဲ သနာ်က့န့ၣ် အိၣ်ဝဲဒီးပကတဲမးနီၤ ပယီၤလါဘ့ၣ်တဂၤနီၤ, ပယီၤကးပြါဒီးပှၤကညီတဲဝဲ ပှၤနီၢ်ဖးဒိၣ်ဖးထီနၤ, သးနါပှၢ်ဆူလဲၤလဲၤနၤ, မဲာ်သၣ်ကဲဂုၢ်သီဖးန့ၣ် ပှၤဒ်န့ၣ်ဝဲ ပှၤဝၤထိတဘူၣ်နီတဂၤဘၣ်တဲဝဲ, ဘၣ်မနုၤဃိလဲၣ်နီၤ, ဖဲတဝီဖျၢၣ်န့ၣ်ပူၤမ့ၢ်ဂ့ၤ, တဝီခိၣ်တဝီဃၢၤတဘိယံၤန့ၣ် တဲဝဲနီၤ ဝၤထိတဘူၣ်ဘၣ်နီၤ, ပှၤန့ၣ်အိၣ်ဒီးတၢ်ပံတၢ်ကျၢၤနီၤက့ၤ, ဘၣ်မနုၤဃိလဲၣ်နီၤ ပှၤပံပံပှၤကျၢၤကျၢၤပှၤမၤမၤလီၤတဲဝဲ, ဘၣ်မနုၤဃိလဲၣ်ဒၣ်, ပှၤသ့ၣ်တဖၣ်န့ၣ် အါတက့ၢ်လၢထိအီၣ်ပှဲၤထိန့ၣ် တစဲးတမှဲၤအိၣ်လီၤမ့ၢ်နီၤ, သနာ်က့နၤ, ပှၤကညီဒီးပယီၤကးပြါန့ၣ်ဒုးတစဲးတမှဲၤတကးဘၣ်ဖးအါညါတဲဝဲ ပှၤတုၤလၢပကတဲမးနီၤ အဝဲဖီၣ်ထီၣ်ဝဲဒၣ်, ထီၣ်ဝဲဒၣ်လၢစ့ၢ်ကီးလီၤန့ၣ် ပှၤဖီၣ်တဘူၣ်နီတဘျီန့ၣ်နီၤ ကွၢ်ကၠိလီၤဝဲသထ့ဖိမုၣ်န့ၣ်တဲဝဲ, ဘၣ်သူၣ်ဘၣ်သးဝဲလီၤနီၤ တဲထီၣ်ဝဲသထ့ဒ်လဲၣ်, ကဲ တံၤဧၢနီၤ ခဲအံၤဒုး ပှၤထိယၤဖဲတဝီဖးဒိၣ်လၢပူၤဒုး ပှၤဖီၣ်ယၤဒီးပအိၣ်နီတဂၤဘၣ်နီၤ, အါတက့ၢ်လၢပှၤပျံၤဘၣ်ယၤကိးဂၤဒဲးလီၤ. ခဲအံၤန့ၣ် သးတလိၣ်ဘၣ်ဝဲကျိၣ်ဖိစ့ဖိလၢနကငါသးအဂီၢ်ဘၣ်နီၤ, အဝဲထိပှဲၤထိတဘျီညါအံၤ သးတလိၣ်ဘၣ်က့ဘၣ် သးမ့ၢ်လိၣ်ဘၣ်နဖိမုၣ်တဂၤန့ၣ်နီၤ သးက့ၤကိးနဖိမုၣ်လီၤတဲဝဲ, သနာ်က့န့ၣ် ဆိကမိၣ်ဆိကမးဒ်လဲၣ်နၤ, ပှၤသ့ဝဲလဲၣ် နဖိဒိၣ်တဲဝဲ, နၤသ့ၣ်ဒီး ပမၤဘူၣ်မၤဘါတဘျီညါအံၤဒီး ပဒုးထိပှၤညီဒီးပငါအီၤဒီးကျိၣ်ဒီးစ့ဒီးတဲဝဲ သနာ်က့ပဟ့ၣ်လီၤအစူၤဂ့ၤဂ့ၤဒီး နက့ၤကၠီၤလၢသးဖိမုၣ်, ပှၤ ယဖိမုၣ်ဒုးသ့ဝဲလဲၣ်ဒၣ်ဖိဒိၣ်, အသ့အသ့ တဲတဘၣ်ဘၣ် တဲတဘၣ်ဘၣ်တံၤတဲဝဲ, ခဲလီၤဝဲကိးထီၣ်သးဒီးအပျဲၢ်တဂၤခံဂၤယံၤနီၤ အဝဲသ့ၣ်န့ၣ်ထိပှဲၤထိကိးဂၤဒဲးလီၤတဲဝဲ, ခဲလီၤန့ၣ်နၤ တွံထီၣ်ဝဲသထ့ဖိမုၣ်အစုတဲဝဲ, တွံထီၣ်ဝဲသထ့ဖိမုၣ်အစုဒီး သထ့ဖိမုၣ်န့ၣ်ကိးပသူဝဲန့ၣ်နၤ သနာ်က့န့ၣ်နၤ ကိးပသူဝဲဒ်လဲၣ်န့ၣ်နၤ, ကၠီသးထီဧၢ ဟဲမၤစၢၤယၤဒ်တဲဝဲ, တၢ်လၢဖးသးထီဂၤန့ၣ်နၤ တဲဝဲ, အဝဲအိၣ် ကစၢ်ကျိၤကစၢ်ကျါလီၤနီၤ, ဘၣ်ဃးလၢပှၤအါတၢ်ပံၤပိာ်တၢ်ဘၣ်အီၤန့ၣ်မ့ၢ်, ဖးသးထီန့ၣ် ဒိးဝဲနၢ်ကုန့ၣ် ယၢ်ခီယၢ်ခီလီၤန့ၣ်နၤ အဝဲနၢ်ဟူလၢသထ့ဖိမုၣ်အကိးပသူ မၤစၢၤက့ၤ ဘၣ်မတၤလဲၣ် ပှၤတဂၤဒီးဘူၣ်ဘၣ်ပှဲၤဘၣ်ဒီးလဲၤမၤဘူၣ်မၤဘါဒီးကိးပသူလီၤယါလဲၣ်နၤ, ဖးသးထီန့ၣ်နၤ ခးချံထီၣ်ဘၣ်ဘၣ်လီၤန့ၣ်နၤ ဖုလီၤလဲၤနီၤ လဲၤဝဲဘူးထီၣ်ဘူးထီၣ်န့ၣ် ဝဲကွၢ်ကၠိဝဲလၢ ပှၤတဂၤန့ၣ် တွံဝဲသထ့ဖိမုၣ်စုန့ၣ် သထ့တွံအဖိမုၣ်ယံၤနၤ, ပှၤဒီးပှၤတဘူၣ်နီတဂၤလီၤဒီး နီၢ်ဒိၣ်နီၢ်ထီလီၤ ပှၤပြဲးတဘူၣ်နၤဧၢ, သထ့ယိဖိမုၣ်ဝဲယိသထ့ဖိမုၣ်နၤ ပှၤကၠိ ဖးသးထီန့ၣ်လဲၤဘူးထီၣ် ဘူးထီၣ်ဘူးထီၣ် ဟ့ၣ် ပျၢ်က့ၤ တဘၣ်တွံဒ့မုၣ်ဂၤနီတစဲးတဂ့ၤနၤ, ပှၤစုကၢ်လီၤလီၤသိးန့ၣ် လဲၤတွံတဘၢဘၢန့ၣ်တဲဝဲ, ဒီးကၢ်လီၤခီလီၤနၤတဂၤ တထံၣ်နၤလီၤဘျီလဲၣ် နဟဲပံၤပိာ်စရီပူၤဒီးတဲဝဲ နကထိဒီးယၤဒ်မ့ၢ်ဝဲလဲၣ် သ့ဝဲသုနၤခွါတဲဝဲ, ပှၤကၠိနၤဧၢ, ပှၤဒူဝဲတဝီဝဲတဝီဖးဒိၣ်န့ၣ် ကြးလံနၤ နၤ, ပှၤဘၣ်ဘၣ်ဒီးနီၤဒုး တဲထီၣ်ဝဲနမၤလၢဖးသးထီဒုးညီဝဲလဲၣ်, တၢ်ပှၤမၤသံသမၣ်ဖးဒိၣ်ဒီတဂၤညါဒီး ပှၤအိၣ်ဖဲတဝီဝံၤ ပှၤမၤသံသမၣ်တဘူၣ်ဝဲနီၤ ပှၤမၤသံပှၤသမၣ်ပှၤတဂၤဒုး နလိၣ်ဖီၣ်ဘၣ်နၤ, မၤသံသမၣ် မၤသံသမၣ် တဲတဘၣ်ဘၣ် ကဲကဲကဲ ဘၣ်စးလီၤတဲဝဲ, ပှၤကၠိလီၤန့ၣ် ဝဲတဲထီၣ်ဝဲသထ့နီၤ ကဲသထ့ဧၢ, နပျဲၢ်ဧါတၢ်တဂၤအံၤ သးပျဲၢ်တဲဝဲ နပျဲၢ်တဂၤ ထိယၤမ့ၢ်တနၢၤဘၣ်ဒုး နဖိမုၣ်ဒုး တနံၤညါအံၤယက့ၤကၠီၤနတၢ်လီၤနီၤ, အၢၣ်လီၤယၤနီၤ, ပှၤသထ့ဂၤန့ၣ် မၤသးပျံၤဘၣ် ပှၤတဂၤန့ၣ် ပှၤထိဝဲထိဂၤန့ၣ် ကယီယီယံၤမ့ၢ်နီၤ, ခဲန့ၣ် ဖးသးထီန့ၣ် တဲထီၣ်ဝဲကဲ တဲအါတဲပိၢ်တၢ်တဂ့ၤခွါနီၤ မ့ၢ်ဘၣ်ထိဒီးထိလီၤတဲဝဲ, ဖးသးထီန့ၣ် ထီၣ်ဖုလီၤဃဲတဲဝဲ ပှၤအံၤလီၤယံၤလံ ဖးသးထီန့ၣ်နၤ, ဖးသးထီဘျ့လီၤဆ့ကၤလီၤန့ၣ်နၤ ပှၤသီသံသူကရံတဲဝဲ ပှၤအနီၢ်ကီၢ်ဒုးတမ့ၢ်ဆဲးယီၢ်ဘၣ်နၤနီၤ အိၣ်ဖျဲၣ်လီၤပၣ်ဃုာ်လၢအမိၢ်ဖၢပူၤတဲဝဲ တဝဲပကတဲမး မ့မ့ၢ်လၢအဝဲပယီၤကးပြါဒီးပှၤကညီတဂၤန့ၣ်တဲဝဲ, အဝဲဆဲးဝဲခီၣ်ကံၣ်ဒုၣ်ဧါ သးနါပှၢ်နၤ အံၤကွဲးလဲၤလဲၤနၤတဲဝဲ, ပှၤပံပံကျၢၤကျၢၤဒီးယံၤလီၤတဲဝဲ, ဒိၣ်ပိာ်ခွါခံဂၤန့ၣ် ပှၤအပှ့ၤတူာ်နၤတဲဝဲ ထဲသိးသိးနၤ, ပှၤတုၤလၢတပုၢ်ကစၢ်န့ၣ် ကွၢ်ဝဲပှၤခံဂၤဒုးဘၣ်နီၤဘၣ်ဂီၤနၤဧၢနီၤ တီထီၣ်ဝဲတပုၢ်လံနၤဧၢ, ပှၤတပုၢ်သီၣ်လီၤကဝီၤဖဲတဝီပူၤန့ၣ် ပှၤတကၠိန့ၣ် တဲပှဲၤတဲာ်န့ၣ် ကဘၣ်မၤခံဂၤနၤတဲဝဲ, ပှၢ်ပှဲၤတဲာ်တဂၤဒုးကနၣ်ဝဲတလိၤညါဘၣ်နၤဧၢနီၤ, ပှဲၤတဲာ်န့ၣ် အါထီၣ်ဝဲတဂၤလီၤန့ၣ် ထိနၤ ပှၤလၢထိလီၤထိလံနၤဧၢ တဲဝဲ နၤထိယၤထိ နၤထိယၤထိနၤဧၢ, ပှၢ်ပယီၤန့ၣ် ဒ့ဆူထီၣ် ဒ့ဆူထီၣ်နၤ, ပှၢ်ကသံၣ်ပ့ၢ်ထီၣ်ရၤရၤယလီၤတဲဝဲ, ပှၢ်မ့မ့ၢ်လၢဖးသးထီန့ၣ် ဘၢဘၢလီၤဒီး ပှၢ် တၢတၢဒုးဝဲပာ်ဝဲဖးသးထီန့ၣ် ပူၤပာ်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 နီၤ ဖးသးထီပဒီလဲၤလိၤနီၤ, ပှၢ်ဖးသးထီန့ၣ်နီၤ ကနၣ်ဝဲတၢ်ဝဲဒုးကဘၣ်မၤဝံၤလီၤနီၤ မ့ၢ်တမၤဝံၤအဒုးတညီဘၣ်နၤ, ကဲခွါမ့မ့ၢ်ဒ်န့ၣ်ဒုး တဲလၢအၢတဂ့ၤလီၤနီၤ, အၢအၢသ့ဘၣ်တဲဘၣ်ဘၣ်, ထိယၤမ့ၢ်ဘူၣ်ထိ ထိမ့ၢ်တဘူၣ်အထိတဂ့ၤ နတူၢ်စိလံဧါနၤ, အတူၢ်စိနၤဝဲလဲၣ်ခွါနီၤ ဖးသးထီန့ၣ်တဲထီၣ်ဝဲမ့ၢ်နီၤ အဝဲဆိကမိၣ်လၢဖးသးထီတူၢ်စိလံဝဲ, ဖးသးထီန့ၣ် တဲဝဲဖီၣ်ထီၣ်ဝဲဖဲ အခံကြၢ်ကဆိးန့ၣ်တဲဝဲ, ဒီးအဃိသတးဃံန့ၣ် ဖးသးထီန့ၣ် ဖုထီၣ်ဝဲတဘိးဝါတဲဝဲ, ဖးသးထီဖုထီၣ်ဝဲဒ်အံၤ ပှၤဒူဖိတဝီဖိတပုၢ်ကစၢ်သ့ၣ်တဖၣ်န့ၣ် ကွၢ်ထီၣ်ဝဲန့ၣ် တနီၣ်လၢတပုၢ်နီတဂၤလၢၤဘၣ်တဲဝဲ ကၢလီၤဝဲဒၣ် ပကတဲမး ပယီၤကးပြါတဂၤန့ၣ် ဖဲပှဲၤထိပူၤန့ၣ် ပှဲၤထိစံၣ်လီၤပှီၢ်ကၠီနၤတဲဝဲ, ပှၢ်ပှဲၤထိစံၣ်လီၤပှီၢ် တကးဖုပှၢ်မ့ၢ်သီခါ ကွၢ်ဝဲပှဲၤထိဘိးဘိးဘိးသ့ၣ်တဖၣ်န့ၣ် ဖုးသံပျီဂီၤဆိးဝဲလီၢ်ခံဂီၤဒဲးန့ၣ်တဲဝဲ, ဟ့ဒီးကၠီလီၤ ပှဲၤထိလီၤပှီၢ်လၢာ်လံနၤ ပှ့ၤပှဲၤတဲာ်ကစၢ်တထံၣ်လၢၤဘၣ် တဲဝဲလၢပှဲၤထိစံၣ်ဖဲလၢ်န့ၣ်နၤ, ဝ့ၢ် တွံၢ်နီၣ်ယၤက့ တွံၢ်နီၣ်ယၤက့ လီၤပှီၢ်လၢာ်လံနၤတဲဝဲ ဖးသးထီန့ၣ် ကွၢ်လီၤက့ၤ ပကတဲမးနီၤ အဝဲ ကီၤလၤဖးဘံၤတဂၤန့ၣ်မ့ၢ်နီၤ ပယီၤကးပြါဖးဘံၤန့ၣ် တၢ်သံတဲဝဲ, သံလီၤန့ၣ် မဲာ်ဘှဲၣ်တကဲလၢာ်လံနၤ ပှၤကၠိဝဲတမူတကိးန့ၣ် တွံၢ်ထီၣ်ဝဲအီၤန့ၣ်နၤ, ပှၤမၤတဘၣ်ဘၣ် ကွၢ်က့ၤဖးသးထီန့ၣ်နီၤ ဖးသးထီန့ၣ်တဲထီၣ်ဝဲဒ်လဲၣ် က့ၤက့ၤတွံၢ်ပှၤတဂၤအံၤ, ပှၤအၢပှၤသီပှၤကညီလၢနီၤ ဂုာ်ဆူၣ်ဟံးဆူၣ်န့ၣ်တၢ်ဝဲအံၤနီၤ ကြၢးဝဲတၢ်သံလီၤ က့ၤတွံၢ်က့ၤတဲဝဲ က့ၤတွံၢ်မ့ၢ်ချ့နၢ်ဟူယၤနၤ ပှၢ်ဖးသးထီဃးထီၣ်ဝဲယဲလီၤန့ၣ်နၤ ပှၢ်ဝဲတွံၢ်ထီၣ်ဝဲချ့မးတဲဝဲ, တွံၢ်ထီၣ်ဝဲကနီၤနီၤကစုကစုနီၤ က့ၤလီၤက့ၤဝဲဒၣ် ပကတဲမးနီၤလၢကစၢ်ဒူကစၢ်တဝီလီၤ. ပှၢ်တဘျီညါအံၤတုၤလၢ ပယီၤတလၢၤဖးဘံၤတဂၤန့ၣ်မ့ၢ်နီၤ သံလီၤန့ၣ်တဲဝဲ, ဒူတဝီဖျၢၣ်န့ၣ်နၤ ဖးသးထီ, ဖးသးထီ, ဖးသးထီနၤ ပှ့ၤ နၤကြးယၤကြးနၤဧၢ, တဲဝဲအုအါအုအါနၤ ပှၢ်တုၤလၢတၢ်ခဲလၢာ်ခဲဆ့ဘၣ်လီၢ်ဘၣ်စးလီၤန့ၣ်နီၤ ဖးသးထီန့ၣ်တဲဝဲ အဝဲဘူၣ်တပှဲၤန့ၣ်ဝံၤလီၤန့ၣ် ပာ်ဝဲတၢ်အဲၣ်တီသထ့ဖိမုၣ်န့ၣ် သထ့ဖိမုၣ်န့ၣ် အဲၣ်တၢ်ဒိၣ်အီၤန့ၣ်အလီၢ်လီၤနီၤ ပှၢ်ကိးနံၤဒဲးကိးနံၤဒဲးလီၤန့ၣ် မ့ၢ်ဘၣ်တဲလၢအဖုၣ်န့ၣ်မ့ၢ်နီၤ ဖးသးထီန့ၣ် တဲဝဲက့ၤထီၣ်ဟးက့ၤဝဲလၢအကစၢ်တဝီန့ၣ်နီၤ က့ၤထီၣ်ဟ့ၣ်လီၤက့ၤဝဲဖံဧိၤစွဲးစ့ တဲဝဲ ဟ့ၣ်လီၤဝဲဖံဧိၤစွဲးစ့တနီၤ ဟ့ၣ်လီၤက့ၤဝဲတဝီသးပှၢ်လၢညါတၢ်မၤဂ့ၤမၤဝါစၢၤအမိၢ်န့ၣ်တနီၤ ဖုသးပှၢ်ဝဲတၢ်တူၢ်လိာ်ခီဆၢအီၤဒီး ဟးက့ၤပုၢ်ဝဲအမိၢ်တၢ်တူၢ်လိာ်အီၤန့ၣ်တနီၤ တဲဝဲ သနာ်က့န့ၣ်နၤ ဖးသးထီန့ၣ် ကဲထီၣ်က့ၤဝဲသထ့ဖိတဂၤမူးနီၢ်နီၢ်လီၤနီၤ ဖံဧိၤစွဲးန့ၣ်သးခုစၢၤအီၤက့ၤ တဲဝဲ ဖံဧိၤစွဲးန့ၣ် ဃ့ကွၢ်ချၢဃံမးမးလီၤ တဲဝဲ သနာ်က့န့ၣ် အကစၢ်န့ၣ်နီၤ အဝဲသ့ၣ်ညါဝဲလီၤ သနာ်က့တတဲဝဲမ့ၢ်နီၤ အိၣ်ဝဲယံာ်ထီၣ် ယံာ်ထီၣ်လီၤနၤ ပှၤတၢ်လၢဖး ပကတဲမးဖးသးထီတဂၤန့ၣ်နီၤ အဝဲထံသူၣ်ထံသးတန့ၢ်လၢၤဘၣ်ဒီး သထ့ဖိမုၣ်န့ၣ်တဲဝဲ ပာ်လီၤသးလၢကမၤကအီၣ်လီၤနီၤ ပာ်လီၤသးလၢကမၤကအီၣ်အဆၢကတီၢ်န့ၣ်နီၤ ပှၤတၢ်ကစီၣ်န့ၣ် နၢ်ဟူထီၣ်ဝဲလၢကၠီၤပၤစုပူၤနီၤ ကၠီၤပၤန့ၣ်ဘၣ်နီၤ ကွၢ်နီၣ်ကွၢ်ဃာ်ဝဲဒၣ် ပကတဲမး သထ့ဖိမုၣ်န့ၣ်ဖးယံာ်လံ သနာ်က့န့ၣ် အကစၢ်န့ၣ် တဟဲအိၣ်သကိးကြီကြီဝဲဘၣ်နီၤ ဒီးကၠီၤပၤဝ့ၢ်န့ၣ် ကဘၣ်ဟဲန့ၣ် တဲဝဲတသီဘျဲၣ်ညါနီၤ ကဘၣ်ဟဲမံတ့ၢ်ကျဲတသီတဲဝဲ ဒီးကၠီၤပၤဝ့ၢ်န့ၣ်နီၤ တလၢၤကၠီၤပၤပၢတၢ်ကၠိန့ၣ်တဲဝဲ ပှၤတလၢၤကၠီၤပၤန့ၣ် တုၤလၢနၢ်ဟူထီၣ်ယဲလီၤန့ၣ်နီၤ ကိးထီၣ်သးဒီးပျဲၢ်တဘီၣ်ဒီးကသံၣ်ကဆီဒီး ခဲန့ၣ်ဘျီန့ၣ်နၤ တဲဝဲ ထိလီၤခိၣ်လၢ ပကတဲမးသထ့ဖးဒိၣ်ဂၤတဝီန့ၣ်ဟဲဝဲလီၤနီၤ တအဲၣ်ဒိးမၤဝဲလၢပှၤကညီသွံၣ်လီၤနီၤ တအဲၣ်ဒိးမၤဝဲလၢကလုာ်ဂၤသွံၣ်ဘၣ် အဝဲကဲသထ့နာ်က့သ့ၣ်န့ၣ်နီၤ ဆိကမိၣ်တၢ်ထီဒီးတကျိၤဒီးယ့ၣ်တဲဝဲ ခဲန့ၣ်ဘျီန့ၣ်နၤ တဲဝဲသထ့ဂၤန့ၣ် တဲတဲကူသူၣ်ဝဲအဖိမုၣ်မ့ၢ်နီၤ ကဲဖိမုၣ်ဧၢ မ့ၢ်သ့မ့ၢ်ဘၣ်ဒုး ပၢ်အဲၣ်ဒိးတဲနၤတၢ်ကစီၣ်တမံၤမ့ၢ်နီၤ သနာ်က့ကိးဃီၤဝဲဖိမုၣ်လီၤဒီးတဲပျးဝဲဖိမုၣ်ဒ်လဲၣ် တဲဝဲ နမ့ၢ်အဲၣ်ဘၣ်ဝဲနကၠီဖးသးတီ ဖးသးထီတပှၢ်ကတၢၢ်န့ၣ်နီၤ သနာ်က့ဒီးက့ၤထီၣ်အိၣ်က့ၤလၢအတဝီဒီးအီၤန့ၣ် ပၢ်လဲၤအိၣ်က့ၤဖဲန့ၣ်လၢခံသ့လီၤနီၤ သနာ်က့ကၠီၤပၤမ့ၢ်ဟဲစးသးန့ၣ် သးကတဲပျးဝဲဒၣ်လၢသးဖိမုၣ်ဒုး ပိာ်သးခံဒီးပိာ်ခွါလံမ့ၢ်နီၤ မ့ၢ်လဲၤဖဲလဲၣ်က့ၤဖဲလဲၣ် သးဃုအီၤဒုးအနံၤအသီအါလံတထံၣ်အီၤဘၣ် သးကတဲပူၤက့ၤသးခိၣ်ယါန့ၣ် ကိးဃီၤဝဲဖးသးထီလီၤန့ၣ်နီၤ သထ့ဂၤန့ၣ် ဟ့ၣ်ဒီးအဝဲသ့ၣ်ကသ့ၣ်တဒုတဲဝဲ အဃိန့ၣ် အဝဲသ့ၣ်န့ၣ် ဘိၣ်ထီၣ်ဝဲတၢ်ဘိၣ်တၢ်စၢၤလီၤန့ၣ် ဖးသးထီသထ့ဖိမုၣ်န့ၣ်နီၤ က့ၤထီၣ်က့ၤဝဲလၢကစၢ်တဝီန့ၣ် က့ၤဒၢးတကသ့ၣ်တဲဝဲ က့ၤဒၢးတကသ့ၣ်လီၤက့ၤထီၣ်လီၤ က့ၤထီၣ်လီၤန့ၣ်နၤ တကၠိဒီးတလၢၤပယီၤကၠီၤပၤန့ၣ် ဟဲတုၤလီၤဖဲတဝီလီၤန့ၣ်တဲဝဲ ဟဲတုၤလီၤန့ၣ်နီၤ သံကွၢ်သံဒိးထီၣ်ဝဲဒၣ် သထ့တဂၤန့ၣ် သထ့ဂၤန့ၣ်ဒီး ပာ်ကဲဝဲကၠီၤပၤ ကၠီၤပၤဘၣ်ပာ်ကဲနီၤ တၢ်လၢတလၢၤပယီၤကၠီၤပၤသ့ၣ်တဖၣ်န့ၣ် မၤတဂ့ၤနီၤ ဟံးဆူၣ်တၢ်စိတၢ်ကမီၤရၤမးသ့ၣ်တဖၣ်န့ၣ် ခဲန့ၣ်တဲထီၣ်ဝဲဒ်န့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ အဝဲတၢ်လၢသထ့တဂၤန့ၣ်နၤ ပှၤမၤသံဝဲဒီဒၢးနီၤ သထ့ပယီၤ ပကတဲမးပယီၤစီၤပၤတလၢၤစီၤပၤန့ၣ် တဲဝဲမၤသံဝဲဒၣ် ပှၤကညီသထ့ အဝဲဒီးမၤဒီးပျဲၢ်သ့ၣ်ပျီနီၤ တၢ်ထူးတၢ်တီၤကသံၣ်ကဆီဆးမ့ၢ်လၢအိၣ်န့ၣ် ပှၤသံပျီတဲဝဲ ပှၤတုၤလၢပှၤသံက့ၤတၢ်ဖိတၢ်လံၤနီၤန့ၣ်နၤ ပှၤလူၤကးဝဲတဝီတဖျၢၣ်ဘၣ်တဖျၢၣ်လီၤန့ၣ်တဲဝဲ တၢ်လၢဖးသးထီန့ၣ် သ့ၣ်ညါလီၤသးယ့တဲဝဲ အဝဲစံၣ်ဃူသူၣ်ဝဲဒၣ်သထ့ဖိမုၣ်လီၤတဲဝဲ စံၣ်ဃူသူၣ်ဝဲအိၣ်ဝဲတဝီတဘူၣ်တဝီမးနီၤ အိၣ်ဝဲတဝီတဘူၣ်လၢၤဘၣ် ပှၤတလၢၤစီၤပၤန့ၣ်အၢမး တဲဝဲလူၤဃုဝဲဖးသးထီန့ၣ်တဲဝဲ ပှၤမ့ၢ်ဒီဆွ့ဒီမျိုးဒီးဖးသးထီတဂၤဂၤန့ၣ်နီၤ ပှၤဝဲတဲလိာ်သးတဘူၣ်ဘၣ် ဖံအိၣ်စီန့ၣ် သ့ၣ်ညါဖးသးထီ လဲၤဖဲလဲၣ်က့ၤဖဲလဲၣ်န့ၣ် သနာ်က့တဲပၠးဝဲတဘူၣ်ဘၣ် တသ့ၣ်ညါဘၣ်နီၤ မ့ၢ်တဲပၠးဝဲဒုး တလၢၤစီၤပၤကမၤသံအဝဲသ့ၣ်လီၤမးနီၤ ခဲန့ၣ်ဘျီန့ၣ် ဖးသးထီန့ၣ် လဲၤအိၣ်ဝဲလၢ ပှၤကစၢၢ်ခိၣ်တဝီတဖျၢၣ် တဲဝဲလဲၤအိၣ်ဝဲပှၤကစၢၢ်ခိၣ်တဝီတဖျၢၣ်န့ၣ်နၤ မ့ၢ်ဘၣ်တဲန့ၣ်မးနီၤ ပှၤတဝီဒီး မ့ၢ်ဘၣ်တဲမုာ်မးတဲဝဲ လဲၤအိၣ်ဝဲဒီးမါန့ၣ်နီၤ အနံၣ်အလါယံာ်ထီၣ်ဘျီဒီး မ့ၢ်ဘၣ်တဲန့ၣ်နၤ တၢ်ဆၢကတီၢ် လဲၤပူၤက့ၤသးဖးယံာ်ညါတဲဝဲ သနာ်က့တဟံးဖိဒံးဘၣ်နီၤ ပှၤခံဂၤန့ၣ် အဲၣ်ဒိးသးဂ့ၤမး ဖးသးထီန့ၣ်ကိးအီၤန့ၣ်နီၤ သနာ်က့အိၣ်လၢတဝီဃၢၤ ကးပရၢၣ်ပစၢဝဲပှၤဒူဖိတဝီဖိနီၤ ကးပရၢၣ်ပစၢဝဲပှၤဒူဖိတဝီဖိလီၤန့ၣ် ပှၤဒူဖိတဝီဖိန့ၣ်မးနီၤ မ့ၢ်ဘၣ်တဲန့ၣ်နၤ တဲအီၤလၢနမိၢ်နပၢ်ဒုး တလၢၤစီၤပၤမၤသံလံနီၤ တလၢၤစီၤပၤမၤသံဝဲဒီဒၢးနီၤ နဟံၣ်နဃီနတၢ်ထူးတၢ်တီၤဒုးပှၤသ့လၢာ်လံနီၤ ပှၤကကန့ၣ်ဘျီန့ၣ်နၤ မ့ၢ်ဘၣ်တဲန့ၣ်မးနီၤ သထ့ဖိမုၣ်န့ၣ် သးဘၣ်ဒိဒီးဟီၣ်ဝဲလီၤနီၤ ပှၤစီၤသးထီ ဖးသးထီန့ၣ် ကဘၣ်တဲဆီၣ်ထီၣ်ဝဲ ပကတဲမးနီၤ အဝဲအမါအသးလီၤတဲဝဲ အိၣ်ဝဲက့ၤအိၣ်ဝဲဒီးပှၤကစၢၢ်ခိၣ်တဝီန့ၣ်နီၤ ယံာ်ဒီးယံာ်အီၤလီၤန့ၣ် ပှၤတလၢၤစီၤပၤ ပယီၤစီၤပၤပၢဝဲဒၣ်တဂၤန့ၣ်တဲဝဲ တၢ်ဒဲးဘးအီၣ်အီၤတဲတဘၣ်ဘၣ် ပှၤတဲဝဲဒၣ်ဖဲအနူၢ်ထီပြးသးတၢ်တကွံၢ်တကွီၢ်န့ၣ်နီၤ ပှၤထီးမံၤဖးတံၢ်လဲၤလဲၤနၤတဲဝဲ ပှၤဘျၢဝဲပှၤဒူဖိတဝီဖိတလၢၤပယီၤသ့ၣ်တဖၣ်န့ၣ်တဲဝဲ ဒီးအဝဲ နူၢ်ထီပြးသးတၢ်တကွံၢ်တကွီၢ်န့ၣ်နၤ ပှၤအိၣ်ဖဲတဝီ စီၤပၤဝ့ၢ်န့ၣ်တဲဝဲ ဖဲခိၣ်ဃၢၤတဝီသ့ၣ်တဖၣ်န့ၣ် ပှၤအိၣ်တဘူၣ်နီတဂၤလၢၤဘၣ် ပှၤလဲၤအိၣ်ဖှိၣ်က့ၤလၢစီၤပၤဝ့ၢ်န့ၣ်တဲဝဲ ပှၤထီးမံၤဘျၢတဘျၢ ဘျၢတဘျၢနၤဧၢ မ့ၢ်ထံၣ်ပှၤကညီဟးထီၣ်ဖဲနူၢ်ထီပြးသးချၢန့ၣ်က့ၤလီၤတဲဝဲ ပှၤဘျၢ ဟးဟးယံာ်လီၤတဲဝဲ ပှၤက့ၤလီၤတလၢၤစီၤပၤန့ၣ် အပျဲၢ်ဒီးမၤတဘၣ်ယံာ်လၢၤဘၣ်နီၤ ထီးမံၤသ့ၣ်တဖၣ်ဒီးခးဒ့သံဒ့အါထီၣ်တဲဝဲ ခးဒ့သံဒ့အါထီၣ် ပှၤယံာ်အီၣ်ယံာ်အီၣ်လီၤမၤဝဲတပ့ၢ်လၢၤဘၣ်တဲဝဲ ပှၤဒူဖိတဝီဖိဒီးလဲၤဖံးလဲၤမၤတသ့လၢၤ လဲၤလၢသံလဲၤလၢကျိးတသ့လၢၤတဲဝဲ စီၤပၤန့ၣ် ယံာ်ထီၣ်ယံာ်အီၣ်လီၤန့ၣ် အပျဲၢ်န့ၣ်မၤဝဲတပ့ၢ်လၢၤဘၣ်နီၤ အပျဲၢ်ဒီးသံထီၣ်ယံာ် ဒုးဒီးထီးမံၤလီၤတဲဝဲ တၢ်လၢတလၢၤစီၤပၤတဂၤန့ၣ် ပှၤဒုးဒီးထီးမံၤယံာ်အီၣ်ယံာ်အီၣ် အပျဲၢ်လီၤစးထီၣ်ယံာ်နၤ ပှၤကနၣ်ဝဲတလိၤညါလၢၤဘၣ်နီၤ ရၤလီၤလံၤရၤလီၤလဲၣ် ကွဲးလီၤလံၤကွဲးလီၤလဲၣ်တဲဝဲ ကွဲးလီၤလံၤကွဲးလီၤလဲၣ်လီၤန့ၣ်နၤ တဲဝဲနီၤ အဝဲပှၤကညီလၢမၤသံလီၤတိာ်ဝဲထီးမံၤသ့ၣ်တဖၣ်မ့ၢ်န့ၢ်န့ၣ်နီၤ ကွၢ်လၢတၢ်ထူးတၢ်တီၤကျိၣ်ဖိစ့ဖိကွၢ်လၢကဟ့ၣ်န့ၣ်တဲဝဲ သးကဟ့ၣ်လီၤအီၤနီၤ ကွၢ်လၢကဃ့န့ၣ်နၤ တလၢၤစီၤပၤန့ၣ် ရၤလီၤလံၤရၤလီၤလဲၣ်ဒ်န့ၣ်ဘျီန့ၣ်တဲဝဲ နၢ်ဟူထီၣ်ဝဲလၢဖးသးထီ ဖးသးထီအနၢ်ကုာ်န့ၣ်တဲဝဲ သနာ်က့ဖးသးထီန့ၣ် ထီၣ်ဖိခံဂၤလံနီၤ အဖိမုၣ်ခံဂၤဒိၣ်ပိာ်မုၣ်ဂ့ၤမးတဲဝဲ နၢ်ဟူထီၣ်ဝဲလၢဖးသးထီအအိၣ်လီၤန့ၣ် ဖးသးထီန့ၣ်နီၤ စီၤပၤကွၢ်နီၣ်တဘၣ်လၢၤဘၣ်နီၤ စီၤပၤတထံၣ်ဘၣ်ကရီယံာ်ဘၣ်နီၤ ခဲန့ၣ်နၤ ဝဲခးဆူၣ်ဖးထီ ဒိၣ်ပိာ်ခွါဒုးမူနီၢ်နီၢ်လီၤ သနာ်က့ အချၢဃံအိၣ်ဒီးသီသံၣ်အမဲာ်တဘ့ၣ်န့ၣ် တပာ်ဖျါဝဲဘၣ်နီၤ အဝဲတဲကျၢၤဘၣ်ဝဲအမါမ့ၢ်နီၤ သနာ်က့န့ၣ် ဘၣ်ကိၢ်ဘၣ်ဂီၤတဂ့ၤနီၤ အဝဲ ဖိမုၣ်မိၢ်မ့ၢ်နီၤ ဒ်သိးနကျိၣ်ဖိစ့ဖိ နတၢ်ထူးတၢ်တီၤ နတၢ်စုလီၢ်ခီၣ်ခိၣ်ကဘၣ်က့ၤအလီၢ်န့ၣ် သးကကျဲၤန့ၢ်နၤနီၤ ခဲန့ၣ်ဘျီန့ၣ်နၤ အမါန့ၣ်တြီအီၤနီၤ အမါတြီနာ်က့တန့ၢ်ဘၣ် အဝဲဝံထီၣ်ဝဲဒၣ်အနးဖးထီတဘ့ၣ်နီၤ ကစၢ်ပိာ်ဝဲလီၤတဲဝဲ ဝံထီၣ်ဝဲနးဖးထီတဘ့ၣ်န့ၣ်နီၤ လဲၤလီၤဝဲဒၣ်လၢတလၢၤစီၤပၤအဝ့ၢ်န့ၣ်တဲဝဲ လဲၤတုၤဖဲတလၢၤစီၤပၤအဝ့ၢ်လီၤဒီး မ့ၢ်ဘၣ်တဲန့ၣ်နၤ အဝဲ တလၢၤစီၤပၤပျဲၢ်န့ၣ် သံကွၢ်သံဒိးနီၤ အဝဲကမ့ၢ်ပှၤကညီတဂၤလၢကဟဲမၤသံလီၤတိာ်က့ၤထီးမံၤလီၤန့ၣ် စီၤပၤန့ၣ်ကိးထံၣ်အီၤတဲဝဲ စီၤပၤန့ၣ် စံးဝဲအမံၤန့ၣ်နီၤ တကိးလီၤဝဲလၢဖးသးထီဘၣ်နီၤ တကိးလီၤဝဲ ကိးလီၤဝဲအမံၤကျါဒၣ်ဖျၢၣ်ယံၤနီၤ သနာ်က့ပှၤဆှၢထီၣ်န့ၢ်ယၤန့ၣ် တကိးပျးဝဲပှၤတဂၤန့ၣ်အမံၤဘၣ်မ့ၢ်နီၤ သနာ်က့ ဖးသးထီန့ၣ် တကိးပျးဝဲအမံၤဘၣ်တဲဝဲ ကိးပျးဝဲတလၢၤစီၤပၤအမံၤလၢဃၣ်ဃၢၤတဖျၢၣ်တဲဝဲ ခဲဘျီန့ၣ်နၤ တလၢၤစီၤပၤန့ၣ် တဲအီၤဒ်လဲၣ် ကဲ မ့မ့ၢ်ဒ်န့ၣ်ဂ့ၤဒ်နီၤ နမၤသံဝဲထီးမံၤသ့ၣ်တဖၣ်အံၤမ့ၢ်လၢာ်န့ၣ်နီၤ သနာ်က့သးခူသးဝ့ၢ်သးနူၢ်ထီပြးသးအံၤအိၣ်ဝဲမ့ၢ်မုာ်န့ၣ်နီၤ သနာ်က့န့ၣ် ကျိၣ်ဖိစ့ဖိတၢ်ထူးတၢ်တီၤလၢနလိၣ်ဘၣ်န့ၣ်သးကဟ့ၣ်နၤနီၤ ဂ့ၤလံ ကစၢ်စီၤပၤဧၢနီၤ နကဘၣ်တၢတီဒီးနတၢ်အၢၣ်လီၤနီၤ သနာ်က့အဝဲန့ၣ်နီၢ်ကီၢ်န့ၣ် တၢ်လၢအဝဲဖးသးထီန့ၣ် ကြၢးလၢစီၤပၤအလီၢ်ညါနီၤ အဝဲန့ၣ်ဘၣ်မနုၤအဃိလဲၣ်နီၤ တအဲၣ်ဒိး တၢ်လၢပယီၤတလၢၤမ့ၢ်အိၣ်ဒီးပှၤကညီန့ၣ် မၤသးတမုာ်ဒိၣ်ဒိၣ်ဘၣ်ညါန့ၣ်မ့ၢ်နီၤ ခံတဘျီဒီးအဝဲန့ၣ် အၢၣ်လီၤအီလီၤဝဲတၢ်ဒီးစီၤပၤ, စီၤပၤအၢၣ်လီၤအီလီၤဒီးအီၤဝံၤန့ၣ်နီၤ တလၢၤစီၤပၤန့ၣ် ဟ့ၣ်အီၤတၢ်စုကဝဲၤတမၤဝဲဘၣ် တဲဝဲ မၤဝဲဒၣ်နးတဘ့ၣ်လီၤနီၤ. ခဲန့ၣ်ဘျီန့ၣ်နၤ အဝဲတဲထီၣ်ဝဲဒၣ် ပကတဲမးနီၤ တလၢၤစီၤပၤ တဲဝဲ နထိးမံၤသ့ၣ်တဖၣ်အံၤနီၤ သနာ်က့န့ၣ်နၤ တသီတအိၣ်ဘၣ်မးနီၤ နကထံၣ်လၢအကၠိၣ်လီၤနီၤ. ဖါသးထီန့ၣ် တဲဝဲဒၣ် စးထီၣ်ဖဲအဝဲစံၣ်လီၤဝဲတလၢၤစီၤပၤအနူၢ်ထီပြးသးန့ၣ်နီၤ သနာ်က့ထိးမံၤဖါတံၢ်သ့ၣ်တဖၣ်န့ၣ် ကိးပသူနီၤ ပှၤတထံၣ်ဟဲလီၤတဝီပူၤနီတဒုလၢၤဘၣ် တဲဝဲ. ထိးမံၤကိးပသူဝဲန့ၣ်က့ၤမး ပှၤနၢ်ဒီဝ့ၢ်န့ၣ်နီၤ ကိးတကိး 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 တဲဝဲ ပှၤ တဲဝဲဖးယံၤညါ တုၤလၢမုၢ်လီၤယၢၤဘီဘီဘျီန့ၣ်နီၤ ဖါသးထီန့ၣ် ဟးက့ၤဝဲန့ၣ် တဲဝဲ တၢ်သွံၣ်တၢ်သွံၣ်လဲၣ်လဲၣ်နီၤ အဒီလိၤန့ၣ် အိၣ်န့ၣ်တၢ်သွံၣ်လီၤ တဲဝဲ. ဝ့ၢ်စီၤပၤထံၣ်ထီၣ်စီၤပၤဖုး ပှၤဆၢဖုးနီၤ တုၤလၢခံဘျီဒီး အဝဲက့ၤတုၤဖဲစီၤပၤဝ့ၢ်လီၤန့ၣ် တဲဝဲစီၤပၤဒ်လဲၣ် လဲၤကွၢ်က့ၤဖဲ နသုတဝီဃၢၤတဘိဒ်အံၤန့ၣ် နသုကထံၣ်က့ၤန့ၣ်အကၠိၣ်လီၤ တဲဝဲ. ခံန့ၣ်ဘျီဒီး အဝဲစီၤပၤန့ၣ် တနာ်အီၤဘၣ်အခိၣ်တီနီၤ တလၢၤစီၤပၤဒီးပျဲၢ်န့ၣ် ကိးသးလဲၤကွၢ်ဝဲန့ၣ် ထိးမံၤသံမးတဒုတဒုတဒုနီၤ သနာ်က့ပှၤကအီၣ်ဝဲနီၤ အဝဲဖါသးထီန့ၣ်အဲၣ်ဘၣ်မးနီၤ တလိၣ်အီၣ်ဘၣ်နီၤ သနာ်က့အနီၢ်ကီၢ်န့ၣ် တလၢၤစီၤပၤန့ၣ် တၢ်ဒဲးဘးအီၣ်မးနီၤ. ခံန့ၣ်ဘျီန့ၣ် တဲဝဲဒၣ် အဝဲဖါသးထီန့ၣ်နီၤ စီၤပၤဟ့ၣ်အီၤတၢ်ထူးတၢ်တီၤတၢ်စုလီၢ်ခီၣ်ခိၣ်ဒီဒူၣ်နီၤ ခံန့ၣ်ဘျီန့ၣ် တဲဝဲ က့ၤထီၣ်အိၣ်က့ၤဝဲလၢအကစၢ်တဝီန့ၣ်မးနီၤ ဖဲအမါအိၣ်သထ့ဖိမုၣ်အိၣ်ဝဲအလီၢ်န့ၣ် တဲဝဲ က့ၤထီၣ်အိၣ်ဝဲယံာ်ထီၣ်ယံာ်ထီၣ်လီၤန့ၣ်နီၤ သထ့ဖိမုၣ်န့ၣ် ဟဲက့ၤအိၣ်က့ၤဖဲအကစၢ်တဝီန့ၣ်မးနီၤ ယံာ်ထီၣ်ယံာ်ထီၣ်တုၤလၢပှၤသ့ၣ်ညါလီၤန့ၣ်နီၤ နီၢ်ကီၢ်န့ၣ်နၤ ဖါသးထီန့ၣ် မံမီၢ်တၢ်တမုာ်ဘၣ်နီၤ အဝဲမံမီၢ်တမုာ်လီၤဒီး တၢ်လၢတလၢၤစီၤပၤန့ၣ် အိၣ်ဒီးအဝံမးနီၤ အိၣ်ဒီးအဝံဒွးတၢ်တီမးတၢ်သ့ၣ်တဖၣ်န့ၣ်နီၤ အါတက့ၢ်လၢမၤအၢမၤသီတၢ်တပၤလီၤနီၤ ဝံသ့ၣ်တဖၣ်န့ၣ်တဲဝဲ ဒွးဝဲဒ်န့ၣ်ဘျီန့ၣ်နီၤ ဖါသးထီန့ၣ် မံမီၢ်တၢ်တမုာ်ဘၣ် တဲအမါဒီးကဘၣ်ပျီလီၤ မါဧၢ ပှၤမုၣ်ပှၢ်တဲဝဲ အိၣ်ကဲဒုးမံမီၢ်တၢ်တမုာ်ဘၣ်တဲဝဲ မံမီၢ်လၢပဟံၣ်ဖိဃီဖိဒီးမ့ၣ်အူအီၣ်မးမးလီၤမးနီၤ မံမီၢ်တၢ်တမုာ်နီတဘျီဘၣ် အမါန့ၣ်တဲထီၣ်ယံၤနီၤ ပှၤဖုပှၢ်ဧၢတဲဝဲ တၢ်မံမီၢ်န့ၣ်တတီဘၣ်နီၤ တဘျီတခီၣ်ဒီးမံဆူၣ်မံမုာ်အီၣ်ဝံၣ်ဒီးမံမီၢ်တၢ်ယဲလီၤနီၤ အဝဲမ့ၢ်ဒၣ်သထ့တဂၤလီၤမးနီၤ အိၣ်ဖဲအကစၢ်တဝီန့ၣ် စီၤပၤတလၢၤသ့ၣ်ညါယဲလီၤန့ၣ်နီၤ စီၤပၤတလၢၤအဝံန့ၣ် ဒွးဝဲပှၤဝဲအံၤနီၤ ပှၤပံပှၤကျၢၤလီၤ နမၤအီၤဒ်န့ၣ်တသ့ဘၣ်နီၤ နကဘၣ်မၤအီၤဒ်လဲၣ်န့ၣ် ကဘၣ်မၤအီၤဒီးပျံၤတၢ်အူတၢ်ပီနီၤ ခဲန့ၣ်ဘျီဒီး တလၢၤစီၤပၤန့ၣ်နၤ ခဲန့ၣ်ဖဲတလၢၤ အဝဲအကျါန့ၣ်မးနီၤ သနာ်က့နၤ ကိးန့ၢ်ဝဲသရၣ်ဒိၣ်သမါထီလၢ ပှၤတၢ်အူတၢ်ပီဖးဒိၣ်သ့ၣ်တဖၣ်န့ၣ်တဲဝဲ အဝဲအူဆိးတံၢ်ဃာ်ဝဲဒၣ်လုၢ်အူန့ၣ်မးနီၤ သနာ်က့နၤ အဝဲသ့ၣ်လဲၤလီၤန့ၣ်နၤ တၢ်လၢအဝဲ ပကတဲမး ဖါသးထီန့ၣ်သ့ၣ်ညါဝဲလီၤမးနီၤ ဖါသးထီသ့ၣ်ညါဝဲလီၤန့ၣ် တဲဝဲသနာ်က့နၤ အဝဲကစံၣ်လီၤအဝဲန့ၣ် ကစံၣ်လီၤဒီးအမါန့ၣ်နၤ တြီနီၤ အမါန့ၣ် တၢ်တဲအါလီၤဂာ်အ့ၣ်လိာ်သးတဲဝဲ လီၤဂာ်အ့ၣ်သးလီၤဒီး မ့ၢ်ဘၣ်တဲန့ၣ်နၤ ဒီးတလၢၤစီၤပၤအပျဲၢ်အဘီၣ်သ့ၣ်တဖၣ်န့ၣ် ပျၢ်အီၤတၢ်မဲာ်ချံတၢ်ခူသူၣ်အိၣ်ဒီးယံာ်တဲဝဲ ကဝီၤတံၢ်ဃာ်ဝဲဒၣ်ဟံၣ်န့ၢ်လီၤန့ၣ် ဖါသးထီန့ၣ်တဲဝဲ အမဲာ်အချၢဃံလၢအချၢဃံန့ၣ်နီၤ တၢ်စိတၢ်ကမီၤတအိၣ်လၢၤဘၣ်တဲဝဲ စးထီၣ်ဖဲန့ၣ်ဘျီန့ၣ် တဲဝဲ ပှၤမၤသံအီၤန့ၣ်လီၤ ဖါသးထီန့ၣ် ပှၤမၤသံဝဲဒီဒၢးန့ၣ်တဲဝဲ ပှၤ ဒီးဟံၣ်ဒီးဃီပျီတဲဝဲ တလၢၤစီၤပၤမၤသံဝဲယါန့ၣ်ဘျီန့ၣ်တဲဝဲ နွံနံၤနွံနၤန့ၣ်နီၤ ပှၤထံၣ်ဝဲသီသံၣ်ယူၤဝ့ၢ်ယူၤဝီၤဖဲတလၢၤစီၤပၤဝ့ၢ်တဘ့ၣ်မးနီၤ သနာ်က့န့ၣ်နၤ ပှၤထံၣ်ဝဲဒ်သိးတၢ်ကလၤန့ၣ်တဲဝဲ ယူၤဝ့ၢ်ယူၤဝီၤ ယူၤဝ့ၢ်ယူၤဝီၤ စီၤပၤတလၢၤစီၤပၤန့ၣ် ပျံၤထီၣ်လီၤမၤတၢ်ယံာ်လီၤနီၤ တလၢၤစီၤပၤန့ၣ် အဝဲလဲၤဒွးဝဲအဝံန့ၣ် အဝံန့ၣ်တဲဝဲနဘၣ်ကလီၤထီၣ်က့ၤဝဲဒၣ် ပကတဲမးဖါသးထီသွၣ်ခိၣ်မးနီၤ ဖဲသုလဲၤခူၣ်လီၤန့ၣ် ကလီၤထီၣ်က့ၤန့ၣ်ကပူၤလီၤနီၤ ခဲန့ၣ်ဘျီဒီး မ့ၢ်ဘၣ်တဲလၢဖုဒီးပှၤလဲၤ အဝဲတလၢၤစီၤပၤန့ၣ် နီၢ်ကီၢ်န့ၣ် တအဲၣ်ဒိးကလီၤဘၣ်မးနီၤ ဒီးဝံန့ၣ်တဲ နမ့ၢ်တကလီၤဘၣ်ဒုးဘၣ်သ့ၣ် နဝံဒုးကဘၣ်တၢ်ဆိၣ်အၢမးနီၤ ခဲန့ၣ်ဘျီဒီး စီၤပၤအဝံန့ၣ် မၤတဘၣ်ဘၣ်ကဘၣ် လဲၤကလီၤထီၣ်ဝဲန့ၣ်နီၤ တုၤလၢစီၤပၤအဝံန့ၣ် ကလီၤထီၣ်က့ၤဝဲဒၣ် ပကတဲမးနီၤ ဖါသးထီအသွၣ်ခိၣ်လီၤန့ၣ် တဲဝဲ သီသံၣ်ဝဲန့ၣ်တထံၣ်တယူၤလၢၤဘၣ်နီၤ မ့ၢ်လဲၤဖဲလဲၣ်က့ၤဖဲလဲၣ်တဲဝဲ သီသံၣ်တၢ်ကလၤမ့ၢ်န့ၣ် တဲဝဲလီၤမၢ်နီၤ တုၤလၢတလၢၤစီၤပၤန့ၣ် ကူၣ်အၢကူၣ်သီက့ၤဝဲ ပကတဲမးနီၤ ဖါသးထီသီသံၣ်မဲာ်နီၤ တဂၤန့ၣ်သံလီၤန့ၣ် တဲဝဲနီၤ ဒီပုၢ်ဝဲၢ်ဒါတဲလီၤန့ၣ် ပှၤဆှၢထီၣ်န့ၢ်ယၤဖဲလီၤနီၤ အဝဲပှၤကညီတၢ်စံၣ်စိၤတဲစိၤတၢ်လၢပျၢၤနီၢ်နီၢ်လီၤနီၤ ဘၣ်နီၤနီၤန့ၣ် ပကတဲမးနၤ ကွဲးနီၣ်ကွဲးဃါဘၣ်လံာ်ဒီးအိၣ်တနီၤ ဘၣ်နီၤနီၤန့ၣ် ခီဖျိလၢခံလၢပျၢၤန့ၣ်မးနီၤ ခီဖျိလၢ တၢ်လဲၤထီၣ်လဲၤထီတအိၣ်ဘၣ် ကွဲးနီၣ်ကွဲးဃါဘၣ်တအိၣ်အဃိန့ၣ်နီၤ ဘၣ်နီၤနီၤဒီးနၢ်ဟူတဲကၠိတဲဒိက့ၤဝဲအိၣ်လီၤ ဒီပုၢ်ဒီဝဲၢ်နီၤ အဝဲအံၤတၢ်လၢဖါသးထီနီၤ သီသံၣ်အိၣ်ဖျဲၣ်လီၤပၣ်ဃုာ်ဒီးမဲာ်န့ၣ်နီၤ သနာ်က့န့ၣ်နၤ မ့ၢ်ဝဲပှၤကညီတၢ်လၢပျၢၤလီၤမးနီၤ တၢ်လၢတလၢၤပယီၤသ့ၣ်တဖၣ်န့ၣ် ဘၣ်တဲန့ၣ်နၤ ခီဖျိလၢ အတၢ်ကူၣ်အၢကူၣ်သီလၢပှၤကညီအဖီခိၣ်န့ၣ် တလီၤတူာ်နီတဘျီဘၣ်မးနီၤ တုၤလၢဆၢကတီၢ်ခဲအံၤလီၤနီၤ အဃိန့ၣ် တမံၤတမံၤန့ၣ် တၢ်လၢပျၢၤဖျၢၣ်ကတၢၢ်ဝဲလီၤ ဒီပုၢ်ဒီဝဲၢ်နီၤ